တၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူ ဒီးယွၤ, တၢ်အရ့ဒိၣ်လံာ်စီဆှံယွၤတအိၣ်. ပှၤတနီၤလၢတၢ်လုၢ်အီၣ်သးသမူဂီၢ်, ဂုာ်ကျဲးစၢးကပၢၤယွၤခိၣ်တုၤခီ, ဘၣ်အူကီၢ်စှၤတဲထီၣ်ဝဲဒ်အံၤ, တၢ်အိၣ်မူဟီၣ်ခိၣ်ကီးနၢ်ဒိၣ်လဲၣ်. တမ့ၢ်တုၤဘၣ်လၢကီၢ်ဒ်အမဲရကၤ, တမ့ၢ်တုၤဘၣ်လၢကီၢ်မုၢ်အီစထြ့လယါ, တၢ်ကီခဲဒ်အံၤတမ့ၢ်ကအီၤ, ဆိကမိၣ်ခါထီၣ်ဆူထံဂုၤကီၢ်ဂၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်အရ့ဒိၣ်လံာ်စီဆှံယွၤတအိၣ်. တၢ်လီၢ်လၢတၢ်ကွၢ်ဆၢၣ်မဲာ်တအိၣ်အလီၢ်, တၢ်လီၢ်လၢတၢ်ကိၢ်တၢ်ဂီၤတအိၣ်အလီၢ်, တအိၣ်ဝဲနီတကူတံသကိး, တိၢ်နီၣ်ဟီၣ်ခိၣ်အံၤတမ့ၢ်တၢ်ညီ မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်လံာ်စီဆှံယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်လံာ်စီဆှံယွၤတအိၣ်. မၤန့ၢ်ယွၤလၢနတၢ်အိၣ်မူပူၤ, မၤန့ၢ်ယွၤလၢနတၢ်အိၣ်မူပူၤ, မၤလီၤတံၢ်နတၢ်အိၣ်မူဒီးယွၤ, တၢ်ရ့ဒိၣ်လံာ်စီဆှံယွၤတအိၣ်. ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢမုၢ်တဟါညါအံၤန့ၣ်လီၤ. ပန့ၢ်ဘၣ်ကဒီးတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. မ့ၢ်ဝဲဒၣ်တၢ်မၤလိကစၢ်ယွၤအကလုၢ်ကထါလၢတနွံညါအံၤတီၢ်ပူၤခံသီတသီလီၤ. ပကမၤလိဘၣ်ဝဲဒၣ်ကစၢ်အကလုၢ်ကထါဒ်မဟါကၢ ပဒ်သရၣ်တဲတ့ၢ်ဝဲအသိးလီၤ. ကမ့ၢ်ဝဲဒၣ်လံာ်လီၣ်ဖျါအဆၢဒိၣ် 1, 2, 3, အဆၢဒိၣ်သၢဆၢ လၢမုၢ်တဟါညါအံၤ, အဃိန့ၣ်ဒီး ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးလၢကတဲာ်ကတီၤန့ၢ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤ, ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် ပသရၣ်လၢက့ၤခီအံၤနီၤပှၤလၢကစၢ်ယွၤအကလုၢ်ကထါ, ဒီးလီၤဆီဒၣ်တၢ်ပစံးဘျုးဘၣ်က့ၤ ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်အါပူၤအါတီၤ ကမၤလိသကိးကစၢ်ယွၤအကလုၢ်ကထါဒီးပဝဲသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲအံၤတဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ် သ သုဝဲဒိၣ်မးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသး လၢနံၣ်လၢအဂ့ၤ, ဒီးဟါလၢအဂ့ၤတဂၤ, ဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒ်န့ၣ်အသိး တဟါညါအံၤ လၢတၢ်မၤလိကစၢ်ယွၤကလုၢ်ကထါန့ၣ်ဒီး ပတံၤသရၣ်နီၢ်စၢ်ဒၣ်ဝဲက့ၤခွဲးဒီးပှၤလၢကစၢ်ယွၤကလုၢ်ကထါ မ့ၢ်ဝံၤဒီးအဝဲကဘါထုကဖၣ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါလၢအဆိ, ဒ်န့ၣ်အသိး ခဲမုၢ်ဆ့ၣ်ဟါ လၢမုၢ် 3 နံၤဆၢကတီၢ်စ့ၢ်ကီး ညီနုၢ်အိၣ်တပိာ်ဒီးနွံဖးဖီတၢ်ဘါအဃိန့ၣ်ဒီး ပကလဲၤဒၣ်ဖဲ ပကလဲၤဒၣ်လၢနွံဖးဖီတၢ်ဘါလီၤ. တၢ်မၤလိကစၢ်ယွၤကလုၢ်ကထါန့ၣ် ပကပာ်ကတီၢ်ပကလဲၤက့ၤလၢ မုၢ် 4 နံၤတခီ န့ၣ်မ့ၢ်ဝဲဒၣ်ပတၢ်ဘိးဘၣ်သ့ၣ်ညါ ခဲမုၢ်ဆ့ၣ်တနံၤန့ၣ် မုၢ် 3 နံၤတၢ်ဘါ နွံဖးဖီတၢ်ဘါအိၣ်ဝဲဒၣ်လီၤ. န့ၣ်မ့ၢ်ဝဲဒၣ် တဟါဒီးဆၢကတီၢ်နၣ်ရံၣ်ခဲအံၤ ပတၢ်ဘိးဘၣ်သ့ၣ်ညါန့ၣ်လီၤ. အဆိ ခဲအံၤပကလဲၤလၢတၢ်မၤလိကစၢ်ယွၤကလုၢ်ကထါန့ၣ်လီၤ. လၢဆိန့ၣ် ယနီၢ်ကစၢ်ဒၣ်ယကဖးဒီးလံာ်စီဆှံတတီၤ မ့ၢ်ဝံၤဒီးယကဃ့ဘါထုကဖၣ်ကွဲမုာ်ကစၢ်န့ၣ်လီၤ. လံာ်လီၣ်ဖျါအဆၢဒိၣ် 3 အဆၢဖိ 21 ပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤဒီးယၤ လၢယလီၢ်ပစိာ်အဖီခိၣ်, ဒ်ယမၤနၢၤတၢ်ဒီးယဆ့ၣ်နီၤဒီးယပၢ် လၢအလီၢ်ပစိာ်အဖီခိၣ်အသိးန့ၣ်လီၤ. ဃ့ဘါထုကဖၣ်ကွဲမုာ်ကစၢ်. ပၢ်စီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. အဘူးကတၢၢ်ဒီတနံၤညါနဆှၢခီဖျိပှၤ စးထီၣ်လၢပပၢၢ်ထီၣ်, ဒီးတုၤလၢဆၢကတီၢ်နၣ်ရံၣ်ခဲအံၤန့ၣ် ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤ လၢပကလဲၤက့ၤဖံးမၤဘၣ် ပကအိၣ်မူသးဝးဘၣ်ဒ်အဃိန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မး လၢနဆှၢခီဖျိပှၤ ပျဲခီဖျိဘၣ်ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤ တကးဒံးဘၣ်ဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်စ့ၢ်ကီး န့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤလိဘၣ်နကလုၢ်ကထါ လီၤဆီဒၣ်တၢ်လၢလံာ်လီၣ်ဖျါအဃိန့ၣ်ဒီး ပစံးဘျုးဘၣ်နဘျုးနဖှိၣ်ဒိၣ်မး လၢနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်ဒ်အံၤန့ၣ်လီၤ. ဒ်န့ၣ်အသိးဟါဒီးဆၢကတီၢ်နၣ်ရံၣ်ခဲအံၤ ပၢ်စီဆှံယွၤဧၢ, ပအလီၢ်က့ၤ ပယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢကစၢ်ခီၣ်ထံးမဲာ်ညါန့ၣ်လီၤ. အဒိၣ်ကတၢၢ်တဟါညါအံၤ ပတံၤသရၣ်ခ့ခီအံၤနီၤ ပှၤလၢကစၢ်အကလုၢ်ကထါ နကဟ့ၣ်အီၤနီၢ်ခိဂံၢ်ဘါနီၢ်သးဂံၢ်ဘါလၢလၢပှဲၤပှဲၤ, တၢ်လၢစံးကတိၤဝဲတမံၤဒီးကိးအမံၤဒဲးန့ၣ်ဒီး ကမ့ၢ်ကစၢ်ယွၤအတၢ်ကတိၤ, မ့ၢ်ကစၢ်ယွၤအတၢ်အဲၣ်ဒိးတဲဖိလံၤသ့ၣ်တဖၣ်နီၢ်နီၢ်သ့အီၤန့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်စီဆှံယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တဟါညါအံၤပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး နကဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးလၢကမၤလိသကိးကစၢ်ယွၤကလုၢ်ကထါ အိၣ်လၢခုဂၤဝ့ၢ်ဂၤ, အိၣ်လၢထံဆၢကီၢ်ဆၢ, အိၣ်လၢထံဂုၤကီၢ်ဂၤ, တၢ်ဆၢကတီၢ်တဒ်သိးဘၣ်. ဘၣ်ဆၣ်န့ၣ် ဟါဒီးဆၢကတီၢ်န့ၣ် ပာ်ဖှိၣ်ထီၣ်ဘၣ်ပသး လၢတၢ်သးတဖျၢၣ်ဃီအပူၤ လၢကမၤလိသကိးကစၢ်ယွၤကလုၢ်ကထါအဃိန့ၣ်ဒီး နကဖှူပှၤလၢနသးမုၢ်စီဆှံ, တၢ်လၢဟါဒီးဆၢကတီၢ်န့ၣ် ပကနၢ်ဟူအီၤန့ၣ်ဒီး သးမုၢ်စီဆှံကသိၣ်လိနဲၣ်လိပှၤနီၢ်နီၢ်သ့အီၤန့ၣ် ဆိၣ်ဂ့ၤဒီးမၤစၢၤပှၤ အိၣ်ဒီးပှၤလၢပတၢ်မၤလိကစၢ်ကလုၢ်ကထါတကတီၢ်ညါအံၤ ကလဲၤသးလၢဂ့ၢ်ဝီဘၣ်လီၢ်ဘၣ်စးကသ့အဂီၢ်န့ၣ် ပအးလီၤဆိတၢ်ခဲလၢာ်လၢကစၢ်စုပူၤ, ဒ်န့ၣ်အသိးပအးလီၤစ့ၢ်ကီး ဆဲးဖီကၣ်တၢ်ပီးတၢ်လီလၢတၢ်ကသူအီၤစွဲအီၤမ့ၢ်ဂ့ၤ, တၢ်တမံၤဒီးကိးအမံၤဒဲး ပအးလီၤလၢဟါဒီးဆၢကတီၢ်နၣ်ရံၣ်ခဲအံၤ ခဲလၢာ်လၢကစၢ်စုပူၤန့ၣ်လီၤ. ကစၢ်ဧၢ, မၤတၢ်လၢဟါဒီးဆၢကတီၢ်နၣ်ရံၣ်ခဲအံၤ ပဝဲသ့ၣ်တဖၣ်တဂၤဘၣ်တဂၤပပူၤ, ဒီးပတၢ်မၤလိအခီၣ်ထံးဒီးတၢ်မၤလိအဝံၤန့ၣ် ကမ့ၢ်တၢ်လၢအဝဲလီၤဆီဝဲနီၢ်နီၢ်သ့အီၤန့ၣ် ဆိၣ်ဂ့ၤဒီးမၤစၢၤပှၤအိၣ်ဒီးပှၤလၢပတၢ်အိၣ်မူခါဆူညါပတၢ်လဲၤပူၤ, ဒ်န့ၣ်အသိးအိၣ်ဒီးပှၤလၢပတၢ်မၤလိကစၢ်ကလုၢ်ကထါတကတီၢ်ညါအံၤ အခီၣ်ထံးအခၢၣ်သးပအးလီၤဆိလၢကစၢ်စုပူၤန့ၣ်လီၤ. ပၢဒီးပၢပှၤန့ၣ်တက့ၢ် ပျၢ်ပတၢ်ကမၣ်ခဲလၢာ်, ဒီးဒိကနၣ်ပတၢ်ဃ့လၢဆၢကတီၢ်နၣ်ရံၣ်ခဲအံၤတက့ၢ် လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပကဟ့ၣ်လီၤက့ၤတၢ်ဆၢကတီၢ် လၢပတံၤသရၣ် Diamond လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မး လၢမုၢ်ဟါနၣ်ရံၣ်အံၤ ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ် လၢပကမၤလိကစၢ်ယွၤကလုၢ်ကထါ, ပကမၤလိသကိးကစၢ်ယွၤကလုၢ်ကထါလၢတၢ်အဲၣ်တၢ်ကွံ တၢ်အဲၣ်ဘၣ်ကစၢ်ယွၤအပူၤ, တမ့ၢ်လၢပသ့ပဘၣ်ဒီး ပသိၣ်လိလီၤပသးဘၣ်. လၢကစၢ်ယွၤအမဲာ်ညါပမ့ၢ်ဒီပုၢ်ဒီဝဲၢ်လီၤ. လၢကစၢ်ယွၤအမဲာ်ညါ ပဝဲပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးန့ၣ် ပမ့ၢ်ဒၣ် ခရံာ်အဖိအလံၤဒီပုၢ်ဒီဝဲၢ်, ဒီးပသရၣ်န့ၣ်မ့ၢ်ဝဲဒၣ် သးစီဆှံလၢကစၢ်ခရံာ်ပာ်တ့ၢ်န့ၢ်ပှၤလီၤ. ဒ်မၤနံၤကပမၤလိတ့ၢ်ဘၣ်ဃးဒီးတၢ်အုၣ်က့ၤခီၣ်က့ၤ, ကစၢ်ယ့ၣ်ၡူးခရံာ်ဟဲဒီးအုၣ်က့ၤခီၣ်က့ၤပှၤဝံၤဒီး အိၣ်သကိးအပျဲၢ်အဘီၣ်သ့ၣ်တဖၣ် အသီ 40 ဝံၤဒီးအဝဲ က့ၤထီၣ်ဆူမူခိၣ်ဒီးပာ်တီၢ်န့ၢ်ပှၤသးစီဆှံ, ဒ်သိးပကမၢသးစီဆှံပၢပၢဝါ, ဘၣ်ဆၣ်သနာ်က့ဒီး ဝဲပှၤစူၢ်က့ၤနာ်က့ၤတၢ်ဖိ ကအိၣ်စ့ၢ်ကီးဝဲဒၣ်တနီၤပၢပၢၤသးစီဆှံ, ဒီးတနီၤဒုးကမၢဝဲဒၣ်သးစီဆှံပၢပၢၤအီၤ, ဒီးပှၤလၢအဒိအးလီၤတၢ်အိၣ်မူဒီးမၢသးစီဆှံပၢပၢၤအီၤသ့ၣ်တဖၣ်အဂီၢ်ဒုး ကစၢ်ယွၤအတၢ်ထံၣ်, ကစၢ်ယွၤကအီၣ်ဃိဒီးန့ၢ်အီၤတၢ်တိာ်သ့ၣ်တဖၣ်, ဒီးကသ့ၣ်ညါဝဲန့ၣ်ပနၢ်ပၢၢ်သ့လီၤ. အဃိတနံၤညါအံၤ တုၤပတဲလၢလံာ်လီၣ်ဖျါဘီန့ၣ် မ့ၢ်ဝဲဒၣ်တၢ်တခါလၢ တၢ်ကမၤအသးခါဆူညါ လၢဟီၣ်ခိၣ်တဘ့ၣ်အံၤအလိၤ, ဒီးလၢဟီၣ်ခိၣ်တဘ့ၣ်အံၤအဖီလာ်, ဒီးလၢဟီၣ်ခိၣ်တဘ့ၣ်အံၤအဖီခိၣ်သ့ၣ်တဖၣ်, ဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဒုးထံၣ်ဝဲဒၣ်တၢ်ဂ့ၢ်ဝဲအံၤလၢ အပျဲၢ်အဘီၣ်စီၤယိၤဟၣ်, အဃိန့ၣ် အိၣ်ဝဲဒၣ်ခဲလၢာ်ခဲဆ့ဒ် 22 ဆၢ ဘၣ်ဆၣ်တဆၢဘၣ်တဆၢကိးညါပူၤန့ၣ် တၢ်ဒုးထံၣ်အပျဲၢ်အဘီၣ်စီၤယိၤဟၣ် အိၣ်ဝဲဒၣ် 16, တၢ်ဒုးထံၣ်အီၤအိၣ်ဝဲဒၣ် 16 ခါမး, အဃိန့ၣ် ပကမၤလိသကိးကယီကယီဖိ ဒ်တၢ်ဆၢကတီၢ်လၢအအိၣ်ဒီးပှၤအသိးန့ၣ်လီၤ. ပတလဲၤအါအါစ့ၢ်ကီးဘၣ်. မ့မ့ၢ်အဆၢဒိၣ် 1 အဆၢဖိ 1 တုၤလၢ 9 န့ၣ် မ့ၢ်ဝဲဒၣ်တၢ်ကတိၤဆှၢနုာ်လီၤ. တဲဝဲဒၣ်လၢ ဖဲစီၤယိၤဟၣ် အပျဲၢ်အဘီၣ်စီၤယိၤဟၣ် ခီဖျိလၢအမၤတၢ်သးခုကစီၣ် လၢာ်ဂံၢ်လၢာ်ဘါလ့ၤတုၤလ့ၤတီၤအခါဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဖီၣ်ဃာ်အီၤ ဒီးတၢ်ဆှၢအီၤလၢတၢ်လီၤသယုၢ်သညိအလီၢ်, ဘၣ်ဆၣ်သနာ်က့ဒီး တလီၤသယုၢ်သညိဝဲဘၣ်. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဟဲဒီးဒုးထံၣ်လီၣ်ဖျါထီၣ်အသးလၢအီၤ, အဲၣ်ဒိးပာ်ဖျါဝဲဒၣ်လၢ ကစၢ်ယ့ၣ်ၡူးခရံာ်လၢနတဲအဂ့ၢ်ခဲအံၤ, ဒီးကစၢ်ယ့ၣ်ၡူးခရံာ်လၢနနာ်အီၤဒ်နတၢ်အုၣ်က့ၤခီၣ်က့ၤကစၢ်ဝဲအံၤန့ၣ် အိၣ်မူဝဲနီၤ, အိၣ်ဒီးနၤနီၤ, ဖဲနဘၣ်ကီဘၣ်ခဲဒီးပှၤညိကွံာ်နၤဒီးပှၤလဲၤပာ်နၤလၢတၢ်လီၢ်ဖဲလဲၣ်ဖဲလဲၣ်အခါသနာ်က့ သ့ၣ်ညါ ဒီးသ့ၣ်နီၣ်ထီၣ်က့ၤ အဝဲအိၣ်လၢနကပၤထီဘိလီၤန့ၣ် အဝဲန့ၣ်မ့ၢ်ဝဲဒၣ်တၢ်လီၣ်ဖျါထီၣ်အဆိကတၢၢ်လၢ ပဝဲနၤယၤ ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးန့ၣ်လီၤမ့ၢ်နီၤ. ဒီးတၢ်ထံၣ်တၢန့ၣ် ကဖျါဝဲဒၣ်ဖဲလီၣ်ဖျါဆၢဒိၣ် 1 ဆၢဖိ 10 ဒီးတုၤလီၤလၢဆၢဒိၣ် 3 ဆၢဖိ 22 န့ၣ်လီၤ. မ့မ့ၢ်တၢ်ထံၣ်ခံန့ၣ် ကမ့ၢ်ဝဲဒၣ်ဖဲအဆၢဒိၣ် 4 ဆၢဖိ 1 ဒီးတုၤလီၤလၢ အဆၢဒိၣ် 5 ဆၢဖိ 14. မ့မ့ၢ်တၢ်ထံၣ်သၢခါတခါန့ၣ် အဆၢဒိၣ် 6 အဆၢဖိ 1 တုၤလၢ 17 မ့ၢ်ဝဲဒၣ်ဘၣ်ဃးဒီးတၢ်စဲပနီၣ်နွံခါအဂ့ၢ် ဘၣ်ဆၣ်တၢ်ကိးထီၣ်တၢ်စဲပနီၣ်ဖဲန့ၣ်ဃုခါနီၤ. တၢ်ကမၤအသးခါဆူညါအံၤအိၣ်ဒၣ်လၢတၢ်စဲပနီၣ်အပူၤလီၤ. တၢ်စဲပနီၣ်အဝဲအံၤန့ၣ် ပှၤလၢအအိးထီၣ်အခွဲးအယာ်အိၣ်ဒၣ်ထဲ ကစၢ်ယ့ၣ်ၡူးခရံာ်တဂၤလီၤ. အဃိတနံၤညါအံၤ ပမ့မ့ၢ်ပှၤလၢအတမၤန့ၢ်ဘၣ်ဒ်ကစၢ်ခရံာ်အဝဲအံၤဒီး လၢပတၢ်အိၣ်မူခါဆူညါပကဘၣ်ကွၢ်ဆၢၣ်မဲာ် မ့ၢ်တၢ်ကီတၢ်ခဲဖးဒိၣ်လီၤ. ဒ်န့ၣ်အသိး တၢ်ထံၣ်လွံၢ်ခါတခါ ကအိၣ်ဝဲဒၣ်ဖဲလီၣ်ဖျါအဆၢဒိၣ် 7 အဆၢဖိ 1 တုၤလၢ 17 အဝဲန့ၣ်လၢပှၤအံၣ်စရ့လးဖိလၢအိၣ်ဒီးတၢ်တိာ်လၢတၢ်ဃုထၢပာ်အီၤအဂီၢ်, မ့မ့ၢ်တၢ်ထံၣ်ယဲၢ်ခါတခါန့ၣ် ဖဲအဆၢဒိၣ် 8 အဆၢဖိ 1 တုၤလၢ 9 အဆၢဒိၣ် 8 အဆၢဖိ 1 ဒီးအဆၢဒိၣ် 9 တုၤလၢ 20 မ့ၢ်ဝဲဒၣ်လံာ်တၢ်စဲပနီၣ်နွံခါတခါလၢကဘၣ်တၢ်အိးထီၣ်အဂ့ၢ်အကျိၤသ့ၣ်တဖၣ်, ဒီးတၢ်ထံၣ်ဃု လီၣ်ဖျါအဆၢဒိၣ် 10 အဆၢဖိ 1 တုၤလီၤလၢအဆၢဒိၣ် 11 အဆၢဖိ 19 ဒီးတၢ်ထံၣ်နွံ လီၣ်ဖျါ 12 အဆၢဒိၣ် 1 တုၤလၢ 17 ဒီးတၢ်ထံၣ်ဃိး ကမ့ၢ်ဝဲဒၣ်လီၣ်ဖျါ 13 အဆၢဒိၣ် 1 အဆၢဖိ 1 တုၤလၢ 18 ဒီးတၢ်ထံၣ်ခွံန့ၣ် အဆၢဒိၣ် 14, တၢ်ထံၣ်အခါ 10 န့ၣ် အဆၢဒိၣ် 15 တုၤလီၤလၢအဆၢဒိၣ် 16, ဒီးတၢ်ထံၣ် 11 ခါန့ၣ် အဆၢဒိၣ် 17, ဒီးတၢ်ထံၣ် 12 ခါတခါန့ၣ် အဆၢဒိၣ် 18 တုၤလၢ 19, 10, ဒီး 13 ခါတခါန့ၣ် အဆၢဒိၣ် 19 အဆၢဖိ 11 တုၤလီၤလၢအဆၢဒိၣ် 21, ဒီးတၢ်ထံၣ် 14 န့ၣ် အဆၢဒိၣ် 20 အဆၢဖိ 1 တုၤလၢ 10, ဒီးတၢ်ထံၣ် 15 န့ၣ် လီၣ်ဖျါအဆၢဒိၣ် 20 11 တုၤလၢ 21 ဃိး, ဒီးတၢ်ထံၣ်အကတၢၢ်တခါန့ၣ်မ့ၢ်ဝဲဒၣ် အဆၢဒိၣ် 21 အဆၢဖိ 9 တုၤလၢအဆၢဒိၣ် 22 အဆၢဖိ 5, ဒီးမ့မ့ၢ်အဆၢဒိၣ် 22 အဆၢဖိ 6 တုၤလၢအကတၢၢ်န့ၣ် မ့ၢ်ဝဲဒၣ်တၢ်ကတိၤကျၢၤတံၢ်, တၢ်ကတိၤလၢခံ ဒီးမၤလီၤတ့ၢ်ဝဲဒၣ်လၢကစၢ်ယွၤအကလုၢ်ကထါဝဲအံၤန့ၣ် မ်ပှၤသုတထၢနုာ်အါထီၣ်အီၤတဂ့ၤ, ဒီးမ်ပှၤသုတပာ်စှၤလီၤအီၤတဂ့ၤ. အဝဲအံၤန့ၣ် မ့ၢ်ဝဲဒၣ်လီၣ်ဖျါအတၢ်ဖိန့ၣ်လီၤ. အဃိတနံၤညါအံၤ ပကမၤလိသကိး တၢ်ထံၣ် 1 လၢအမ့ၢ်ဝဲဒၣ် အဆၢဒိၣ် 1 အဆၢဖိ 10 တုၤလီၤလၢအဆၢဒိၣ် 3 အဆၢဖိ 22 အဂ့ၢ်အကျိၤဖိန့ၣ်လီၤ. ဖဲစီၤယိၤဟၣ်အိၣ်လၢကီၢ်ပူၤဒီး ကပှဲၤဒီးတၢ်ဆိကမိၣ်, ပနၢ်ပၢၢ်သ့လၢအဝဲကဆိကမိၣ်ဒၣ်ဝဲကစၢ်ယ့ၣ်ၡူးခရံာ်အဂ့ၢ်လီၤမး, တမ့ၢ်လၢကဆိကမိၣ်တၢ်နီတမံၤဘၣ်. ဖဲအသးစၢၢ်ဆၢဒီးဆိကမိၣ်ကစၢ်ယ့ၣ်ၡူးခရံာ်အဂ့ၢ်အခါန့ၣ်, ပထံၣ်ဘၣ်လၢတဲဝဲဒၣ် ထံၣ်ဝဲဒၣ်တၢ် နၢ်ဟူဝဲဒၣ်တၢ်အကလုၢ်တီၢ်, နၢ်ဟူဝဲဒၣ်တၢ်အကလုၢ်တီၢ် တဘျီဃီန့ၣ်, လၢတၢ်ကလုၢ်တီၢ်အလီၢ်န့ၣ် အဝဲ ဒ်သိးကထံၣ်ဘၣ်ဝဲဒၣ်တၢ်ကလုၢ်အဝဲန့ၣ်အကစၢ်အဂီၢ်န့ၣ် အဝဲကွၢ်ထီၣ်ဝဲဒၣ်တၢ် ဒီးဖဲအဝဲကွၢ်ထီၣ်ဝဲဒၣ်တၢ်အခါန့ၣ် ထံၣ်ဘၣ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ လီၣ်ဖျါထီၣ်အသးလၢအမဲာ်ညါ, ဒီးတၢ်စံးဝဲဒၣ်လၢ ပျံၤတၢ်ဖုးတၢ်တုၤဒၣ်လဲာ် လီၤဃံၣ်ဘၣ်ဝဲဒၣ်အသး, ဘၣ်ဆၣ်သနာ်က့ တၢ်အကလုၢ်တီၢ်ထီၣ်လၢပျံၤတၢ်တဂ့ၤ မ့ၢ်ဒၣ်ယၤလီၤ. အဃိသတးဒီးအဝဲ ဟံးက့ၤတၢ်ဂံၢ်တၢ်ဘါ ဒီးကစၢ်ခရံာ်လၢတနံၤညါအံၤပစူၢ်က့ၤနာ်က့ၤအီၤတဂၤ, အခဲအံၤ အိၣ်ဝဲဒၣ်လၢပၢ်အကပၤ ဒ်ပှၤလုၢ်တၢ်အဒိၣ်တဂၤအသိးန့ၣ် အက့ၢ်အဂီၤလၢပကထံၣ်ဘၣ်အီၤသ့န့ၣ် ပာ်ဖျါထီၣ်က့ၤဝဲဒၣ်အသးဖဲအံၤန့ၣ်လီၤ. တၢတဘီန့ၣ် ကူသိးဝဲဒၣ်တၢ်တုၤလီၤလၢအခီၣ်ထံး တတဲဝဲဒၣ်လၢအလွဲၢ်ဘၣ်. ဖဲအံၤဒ်ပာ်ဖျါဝဲလၢအံၤခါန့ၣ်မ့ၢ်ဒၣ်တၢ်ဂီၤလီၤ. မ့ၢ်ဒၣ်ပတဲတၢ်အဒိလီၤ. ဘၣ်ဆၣ်တပာ်ဖျါဝဲဒၣ်အတၢ်ကူတၢ်သိးအလွဲၢ်ဘၣ်. အိၣ်ဒၣ်တဲဝဲဒၣ်လၢကူသိးတၢ်တုၤလီၤလၢအခီၣ်ထံး မုၢ်မဆါတနံၤညါအံၤ ပမ့ၢ်တဲလၢကစၢ်ယ့ၣ်ၡူးခရံာ်တဘျီဃီန့ၣ် အါတက့ၢ် အါတက့ၢ် ပဆိကမိၣ်တဘျီဃီလီၤလၢ ကစၢ်ယ့ၣ်ၡူးခရံာ်ဒ်ကကၤဒၣ်တၢ်အဝါ. အဃိန့ၣ် ပမ့ၢ်တမၤလိဘၣ်ကစၢ်ယွၤအကလုၢ်ကထါလီၤတံၢ်လီၤဆဲးန့ၣ် ကစၢ်ခရံာ်အတူၢ်အိၣ်ဝဲဒၣ်တဂၤလၢ အဝဲကဟဲလီၣ်ဖျါထီၣ်အသးဒ်သိးပဆိကမိၣ်တ့ၢ်တၢ် ဒီးကဆှၢပှၤဆူကျဲအကမၣ်, ပသုတတုၤလၢကျဲကမၣ်အဂီၢ်န့ၣ် အလီၢ်ဒိၣ်မးလၢပကဘၣ်သ့ၣ်ညါဃာ်စ့ၢ်ကီး ကစၢ်ယ့ၣ်ၡူးခရံာ်လၢပကက့ၤထံၣ်အီၤတဂၤအက့ၢ်အဂီၤသ့ၣ်တဖၣ်န့ၣ် လီၣ်ဖျါဃာ်ဝဲဒၣ်လီၤ. ခံခါတခါန့ၣ် တဲဝဲဒၣ် ဒီးယီၤတကိးထူ စၢဃာ်ဝဲဒၣ်လၢအသးနါပှၢ်, ယီၤတကိးထူ ဘၣ်တၢ်စၢဃာ်လၢအသးနါပှၢ်. သၢခါတခါန့ၣ် အခိၣ်သူဝါဝဲဒ်သိအဆူၣ်, ဒီးတကးဒံးဘၣ် ဒ်ပစီၤထံအဝါသ့ၣ်တဖၣ်အသိးန့ၣ် ပထံၣ်ဘၣ်အီၤသ့ဝဲ. ဒီးလွံၢ်ခါတခါန့ၣ် အမဲာ်ချံ အမဲာ်သၣ်အတိၢ်န့ၣ် မၤသးဒ်မ့ၣ်အူလၣ်, ဒီးလၢယဲၢ်ခါတခါန့ၣ် အခီၣ်လၣ်န့ၣ် လီၤဂာ်ဒ်တိၢ်ဘီစီ လၢပှၤပှံၤဃာ်အီၤလၢမ့ၣ်အူ, အခီၣ်လၣ်န့ၣ် လီၤဂာ်ဒ်တိၢ်ဘီစီ လၢပှၤပှံၤဃာ်အီၤလၢမ့ၣ်အူ. ဒီးဃုဘီတဘီန့ၣ် အကလုၢ်တီၢ်န့ၣ် မၤသးဒ်ထံအါထီၣ်, မၤသးဒ်ပီၣ်လဲၣ်လၢာ်ပီတီၢ်, အကလုၢ်န့ၣ်မ့ၢ်ဝဲဒၣ်လီၤလီၤ ကဟုကညီၤဝဲဒၣ်ဒိၣ်မး. ဒီးနွံထံၣ်တထံၣ်န့ၣ် ဆၣ်နွံဖျၢၣ်အိၣ်ဝဲလၢအဝဲအစုပူၤ လၢအစုထွဲတခီ, ဆၣ်နွံဖျၢၣ် အိၣ်ဝဲဒၣ်လၢအစုထွဲတခီ, ဒီးဟးဝ့ၤဝီၤဝဲလၢ မ့ၣ်အူဒွဲနွံဖျၢၣ်တၢ်ကပီၤအကျါ. ဒီးဃိးထံၣ်တထံၣ်န့ၣ် နးကနၣ်အ့ၣ်ဂ့ၤ အိၣ်စ့ၢ်ကီးလၢအထးခိၣ်, နးကနၣ်အ့ၣ်ဂ့ၤ အိၣ်စ့ၢ်ကီးလၢအထးခိၣ်. ဒီးလၢခွံထံၣ်တထံၣ်န့ၣ် အမဲာ်အနါမၤသးဒ်မုၢ်ကပီၤထီၣ်, တၢ်ဂ့ၢ်ဖိသ့ၣ်တဖၣ်အံၤ ဒီပုၢ်ဝဲၢ်ယွၤပှၤဂီၢ်မုၢ်လၢအဘါသကိးတၢ် မၤလိသကိးတၢ်ဒီးပှၤ ပဆိကမိၣ်ဒ်လဲၣ်. အဝဲအံၤမ့ၢ်ဝဲဒၣ် တၢ်အမ့ၢ်အတီ လၢကစၢ်ခရံာ်လၢပဘါအီၤ, ကစၢ်ခရံာ်လၢအအုၣ်က့ၤခီၣ်က့ၤပှၤ, ဆၢကတီၢ်နၣ်ရံၣ်ခဲအံၤမူဝဲ, အိၣ်လၢပှဲၤကိးဂၤဒဲးအကပၤဒ်က့ၢ်ဂီၤဝဲအံၤလၢဆၢကတီၢ်နၣ်ရံၣ်ခဲအံၤန့ၣ် ပနၢ်ပၢၢ်အီၤသ့, ပထံၣ်အီၤတသ့ဘၣ်, ဘၣ်ဆၣ်အဝဲထံၣ်ပှၤကူၣ်ဘၣ်က့ၤအဘၢပှၤ, အဝဲအံၤ ပသမၢအီၤအလီၢ်တအိၣ်ဘၣ်, ပမ့ၢ်နာ်ဒ်ပနာ်အသိး, အဝဲအိၣ်ဒီးပှၤ ထီဘိဒီးတဘိယူၢ်ဃီ, ဘၣ်ဆၣ်ဖဲစီၤယိၤဟၣ်ဒုး အိၣ်ဒၣ်ထဲတဂၤဒီးဆိကမိၣ်လီၤအသးလၢမတၤမးတအိၣ်ဒီးယၤလၢၤဘၣ်လဲၣ်အခါဒုး သ့ၣ်ညါဝဲလၢကစၢ်ခရံာ်အိၣ်ဒီးအီၤဒုး အဝဲအံၤမ့ၢ်ဝဲဒၣ် သက်သေဖးဒိၣ်တခါလၢ ပဝဲသ့ၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လီၤမ့ၢ်နီၤ. အဃိန့ၣ် တၢတထံၣ်လၢအမ့ၢ်ဝဲဒၣ် အကူအသိးဝဲဒၣ်တၢ်လီၤဒုးလၢအခီၣ်န့ၣ် အခီပညီပက့ၤကွၢ်က့ၤအီၤဖျါဖဲ လံာ်ဧ့ၤဘြံၤ ဆၢဒိၣ် 4 ဆၢဖိ 14 န့ၣ်နီၤ တဲဝဲဒၣ် မၤသးဒ်န့ၣ်ဒီး မ့ၢ်ပအိၣ်ဒီးပှၤလုၢ်တၢ်အခိၣ်ဖးဒိၣ်လၢအလဲၤနုာ်ဆူမူခိၣ်, ယွၤအဖိခွါယ့ၣ်ၡူးတဂၤသတးဒီး, မ်ပဟံးဃာ်တၢ်အၢၣ်လီၤအီလီၤသပှၢ်တၢၢ်တက့ၢ်. အဝဲအတၢ်အၢၣ်လီၤအီလီၤသ့ၣ်တဖၣ်အံၤ အလီၢ်အိၣ်စဲဃဲၤလၢပကဘၣ်ဟံးဃာ်အီၤသပှၢ်ကတၢၢ်, ဘၣ်မနုၤအဃိလဲၣ်, အဝဲမ့ၢ်ပှၤတဂၤလၢအိၣ်လၢပၢ်စုထွဲ, ဒီးကျဲၤန့ၢ်ပတၢ်အိၣ်တၢ်ဆိးအလီၢ်, ဒီးဃ့ဘါထုကဖၣ်တၢ်လၢပဂီၢ်, ဒီးပာ်စီဆှံဃာ်ပသး ဒ်သိးပကစီဆှံလၢကစၢ်အမဲာ်ညါအဂီၢ်, အဝဲအံၤန့ၣ် တၢ်အၢၣ်လီၤအီလီၤသ့ၣ်တဖၣ်အံၤန့ၣ် အလီၢ်အိၣ်လၢပကဘၣ်နာ်အီၤ, ဒီးပကဘၣ်ဟံးဃာ်အီၤသပှၢ်ကတၢၢ်. အဝဲအံၤလၢတၢ်ဂ့ၢ်ဖိတၢတထံၣ်, မ့မ့ၢ်တၢ်ဂ့ၢ်ခံထံၣ်တထံၣ်လၢအယီၢ်တကိးထူလၢအသးနါပှၢ် ကထံၣ်ဘၣ်တၢ်ဂ့ၢ်တၢ်ကျိၤဖဲ 2 မိၤၡ့ ဆၢဒိၣ် 28 ဆၢဖိ 29 ဖဲန့ၣ်န့ၣ်, ဒီးတုၤစီၤအၤဟရိၣ်လဲၤနုာ်လၢတၢ်အလီၢ်စီဆှံပူၤဒီး, ကစိာ်ပှၤအံၣ်စရ့လးဖိအမံၤ လၢတၢ်စံၣ်ညီၣ်အသဟိးအပူၤလၢအသးလိၤ လၢတၢ်သ့ၣ်နီၣ်ထီၣ်က့ၤအဂ့ၢ်လၢယွၤအမဲာ်ညါတထံၣ်ဃီလီၤ. တနံၤညါအံၤ ကစၢ်ခရံာ်ပာ်ဃာ်ပမံၤလၢအဝဲအယီၢ်တကိးထူလၢအသးနါပှၢ်အပူၤ, ပမံၤမ့ၢ်တအိၣ်ဖဲန့ၣ် တၢ်တညီလၢပဂီၢ်ဘၣ်. ပမံၤန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲတဲဒၣ် သုမ့ၢ်အိၣ်လၢယစုပူၤန့ၣ် မတၤမးမၤဟးဂီၤသုတန့ၢ်ဘၣ်. ပကဘၣ်ကွၢ်ဆၢၣ်မဲာ်တၢ်ဟးဂီၤတခါတခါန့ၣ် ကစၢ်ခရံာ်မ့ၢ်တပျဲဝဲဒီး မ့ၢ်တဟ့ၣ်တၢ်ခွဲးတၢ်ယာ်န့ၣ် မတၤမးမၤပှၤတန့ၢ်ဘၣ်. ဘၣ်ဆၣ်အိၣ်တဘီလၢပမ့ၢ်ဃုပတၢ်ဟးဂီၤပကျဲဒၣ်ပကစၢ်ဒီး ပတဲတသ့ဘၣ်နီၤ, အနံၣ်ခါဒ်ပကဘၣ်တူၢ်လီၤ. ပမ့မ့ၢ်ပှၤနီၢ်နီၢ်လၢဒိးပၢဒိးဆှၢသးလၢယွၤသးစီဆှံပူၤ, ဖဲမုၢ်ဝါထီၣ်ဒီးပမ့ၢ်အးလီၤပတၢ်အိၣ်မူလၢာ်လၢာ်ဆ့ဆ့လၢအဝဲစုပူၤန့ၣ် ပမံၤအိၣ်လၢအယီၢ်တကိးထူအသးနါပှၢ်အပူၤ, ဖဲအဝဲလဲၤထံၣ်လိာ်သးဒီးအပၢ်ကစၢ်တဘျီလၢ်လၢ်န့ၣ် ဘၣ်တၢ်ပျၢ်ပတၢ်ဒဲးဘးဒီးတၢ်တထံၣ်ပတၢ်အၢတၢ်သီဘၣ်. ပတဂ့ၤတဝါဘၣ်, ပမၤကမၣ်တၢ်ကီၢ်ဆၢကတီၢ်ဒဲးဘၣ်ဆၣ် လၢပမံၤအိၣ်လၢအယီၢ်တကိးပူၤအဝဲနံၤန့ၣ် မ့ၢ်ဝဲဒၣ် ဒ်ပှၤလုၢ်တၢ်အဒိၣ်တဂၤအသိး အဝဲအတၢ်ကတဲာ်ကတီၤဃာ်လၢပဂီၢ်အံၤ မ့ၢ်ဝဲဒၣ်တၢ်လီၤဆီဒိၣ်မး. တနံၤညါအံၤ ပဟ့ၣ်ကစၢ်ခရံာ်တၢ်ဆၢကတီၢ်မ့ၢ်တကဲသနာ်က့ ကစၢ်ခရံာ်န့ၣ် တချုးလၢပဂီၢ်နီတစဲးဘၣ်. ကီၢ်ဆၢကတီၢ်ဒဲးကိၢ်တၢ်လၢပဂီၢ်, ကီၢ်ဆၢကတီၢ်ဒဲးဘၣ်ယိၣ်တၢ်လၢပဂီၢ်, ပဝဲပဘၣ်ယိၣ်လၢပကဘၣ်တၢ်မနုၤမနုၤ ထဲ ကစၢ်ခရံာ်န့ၣ် ဘၣ်ယိၣ်တၢ်လၢပဂီၢ်ဒိၣ်န့ၢ်အဝဲန့ၣ်, ပမ့ၢ်သ့ၣ်ညါ ကစၢ်လၢပဘါအီၤတဂၤ ဟံးပှၤမူဒါသပှၢ်ကတၢၢ်န့ၣ် တလိၣ်လၢပကိၢ်တၢ်နီတမံၤဘၣ်နီၤ, တလိၣ်လၢပဘၣ်ယိၣ်တၢ်နီတမံၤစ့ၢ်ကီးဘၣ်နီၤ. မ့မ့ၢ်သၢထံၣ်တထံၣ်ဒ်န့ၣ် အခိၣ်သူဝါဝဲဒ်သိအစူၣ်အသိး ဖဲကတိၤဒိ 16, 31 ပာ်ဖျါန့ၢ်ပှၤလၢ တၢ်လၢခိၣ်ဝါ သးပှၢ်ဒီးအခိၣ်ဝါန့ၣ်မ့ၢ်ဝဲဒၣ် ခိၣ်သလုးလၢအအိၣ်ဒီးအလၤကပီၤလီၤ. ခီပညီ တၢ်လၢပှၤကနုာ်လီၤလၢကစၢ်ယွၤအမဲာ်ညါတဂၤန့ၣ် ကဘၣ်ပှဲၤဒီးတၢ်လၤတၢ်ကပီၤလၢကစၢ်ယွၤတူၢ်လိာ်အီၤသ့, ဒီးတၢ်လၤတၢ်ကပီၤလၢကစၢ်ယွၤတူၢ်လိာ်အီၤသ့ဒီးပှၤလၢအလဲၤနုာ်သ့န့ၣ်မ့ၢ်ဒၣ်ထဲကစၢ်ခရံာ်လီၤ. ပဝဲသ့ၣ်တနံၤညါအံၤ မုၢ်တနံၤပကက့ၤထံၣ်လိာ်ဘၣ်ပသးဒီးကစၢ် လၢကတဲာ်ကတီၤဃာ်န့ၢ်ဝဲဒၣ်မူခိၣ်အဘီအမုၢ်အဂီၢ်န့ၣ် တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, မ့ၢ်လၢကစၢ်အမးခန့်န့ၢ်ပှၤအဃိလီၤ. မ့ၢ်ဒၣ်အဝဲအမး ပှၤအမးခန့်န့ၢ်ပှၤအဃိဒီး ပလဲၤမ့ၢ်သ့လၢတၢ်လီၢ်ဝဲန့ၣ်ဒ်န့ၣ် ပကြၢးဆိကမိၣ်လၢပှၤတဂၤလၢအမးခန့်န့ၢ်ပှၤအဂီၢ်ဒိၣ်ဒိၣ်ယိာ်ယိာ်မ့ၢ်နီၤ. တမ့ၢ်လၢပတၢ်ဂ့ၤတၢ်ဝါအဃိပလဲၤတုၤမူခိၣ်အဘီအမုၢ်ဘၣ်. မ့ၢ်လၢကစၢ်ခရံာ်အုၣ်ခီၣ်ပှၤအဃိပလဲၤတုၤအဃိန့ၣ် အလီၢ်အိၣ်ဒိၣ်မးလၢပကြၢးဆိကမိၣ်လီၤက့ၤပသးလၢတနံၤဘၣ်တနံၤလၢကစၢ်ခရံာ်အဂီၢ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးနီၤ. ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ်အမဲာ်သၣ်အတိၢ် ဒ်မ့ၣ်အူလၢ် ဖဲမးသဲ 17:2 န့ၣ်, ဒီးအက့ၢ်အဂီၤလဲလိာ်အသးလၢအဝဲသ့ၣ်အမဲာ်ညါ, ဒီးအမဲာ်ကဲၤကပီၤဒ်မုၢ်အသိး. ဖဲန့ၣ်န့ၣ် ပထံၣ်ဘၣ်လၢအပျဲၢ်အဘီၣ်အိၣ်ဝဲဒၣ် 12 ဂၤဘၣ်ဆၣ် ပှၤလၢအထံၣ်န့ၢ်တၢ်ခွဲးတၢ်ယာ်ဝဲအံၤန့ၣ် မ့ၢ်ဒၣ်ထဲတဂၤခံဂၤလီၤ. ပှၤဒ်လဲၣ်တဂၤခံဂၤလဲၣ်, ပှၤဒ်လဲၣ်လၢအဝဲကိးဝဲဒီးပိာ်ဘၣ်ဝဲဒၣ်ခံသ့ၣ်တဖၣ်လီၤ. အဃိသတးဒီးတနံၤညါအံၤ ပမ့မ့ၢ်အပျဲၢ်အဘီၣ် ပှဲၤဂၤပှဲၤဂၤအကျါ ဘၣ်ဆၣ်သနာ်က့ဒီး ပမ့ၢ်တပိာ်ကစၢ်ခရံာ်အခံ အက့ၢ်က့ၢ်အလိၤလိၤဒ်န့ၣ် တၢ်ခွဲးတၢ်ယာ်ဖးဒိၣ်ဒ်သ့ၣ်တဖၣ်န့ၣ် ကရှုံးလၢပဂီၢ်သ့ဝဲဒၣ်နီၤ. တဘျီတဘျီပကဟးပိာ်ဘၣ်တၢ်အဂုၤအဂၤအခံမ့ၢ်နီၤ. အဃိန့ၣ် လီၣ်ဖျါန့ၣ်ဟ့ၣ်ပလီၢ်ဃာ်ပှၤလၢ ဒ်သိးပကထံၣ်တၢ်တုၤလၢအကတၢၢ်အဂီၢ်န့ၣ် အလီၢ်အိၣ်ဒိၣ်မးလၢပကပိာ်ပခိၣ်သးဘိယ့ၣ်ၡူးခရံာ်အခံ လ့ၤတုၤလ့ၤတီၤနီၤ. မ့မ့ၢ်ယဲၢ်ခါတခါန့ၣ် တဲဝဲဒၣ်အခီၣ်လာ်န့ၣ် လီၤဂာ်ဒီးတိၢ်ဘီလၢဘၣ်တၢ်ပှံၤအီၤလၢမ့ၣ်အူဒံးထူစီ တိၢ်စီအသိးနီၤ. ပကထံၣ်ဘၣ်ဖဲဝံယၡါယၤအဆၢဒိၣ် 52 အဆၢဖိ 7, ပှၤလၢအစံၣ်တဲၤတဲလီၤတၢ်သးခုကစီၣ်, လၢအစံၣ်တဲၤတဲလီၤတၢ်ဃူတၢ်ဖိး, လၢအစံၣ်တဲၤတဲလီၤတၢ်အဂ့ၤ, လၢအဘိးဘၣ်သ့ၣ်ညါပှၤလၢတၢ်အုၣ်က့ၤခီၣ်က့ၤ, လၢအစံးဘၣ်စံယိၣ်နကစၢ်ကဲစီၤပၤန့ၣ် ဒီးတဲဝဲဒၣ်အခီၣ်အိၣ်လၢကစၢၢ်လိၤန့ၣ် မ့ၢ်အဃံအလၤဒိၣ်လဲၣ်. ခီၣ်လၢအဃံလၤန့ၣ်မ့ၢ်ဝဲဒၣ် ခီၣ်လၢအမၤတၢ်သးခုကစီၣ်, ခီပညီကစၢ်ခရံာ်အတၢ်ဟဲလီၤလၢဟီၣ်ခိၣ်န့ၣ် မၤတၢ်သးခုကစီၣ် ထဲတခါတုၤလၢအကတၢၢ်အဃိဒီး ဖျါဝဲဒၣ်သက်သေလၢအဝဲအခီၣ်သ့ၣ်တဖၣ်န့ၣ် ဃံလၤဝဲဒၣ်ဒ်တိၢ်ဘီစီနီၤ. ဒီးအခီပညီအဂုၤအဂၤဒုးအိၣ်ဝဲဒၣ်အါမံၤမ့ၢ်နီၤ. ကစၢ်ဒၣ်ယဖးလံာ်အါဘ့ၣ်ဒီးယထံၣ်ဘၣ်အခီပညီဒုးအါမံၤလီၤမး. ပမ့ၢ်ရှဲတၢ်ခဲလၢာ်ခဲဆ့ဒ်ဒီးတမ့ၢ်လၢတၢ်ခါန့ၣ်ဘၣ်နီၤ. ခီဖျိလၢပတၢ်ထံၣ်မ့ၢ်တဒ်သိးလိာ်အသး, ပတၢ်ထံၣ်မ့ၢ်လီၤပလိာ်လိာ်အသးအဃိဒီး မ်ပသုတပာ်ဒ့ၣ်ပာ်ကမၣ်လီၤပသးတဂ့ၤ. ယတၢ်ထံၣ်မ့ၢ်ကမၣ်ဒီးဘိးဘၣ်ယၤသ့, အဝဲပ ready လၢပှၤဘီဝါလီၤ. ပှၤမ့ၢ်တဘီဝါဒီးအိၣ်ဒၣ် ပကဟ့ၣ်ခီဟ့ၣ်နီၤလီၤမ့ၢ်နီၤ. တမ့ၢ်လၢပသ့ပဘၣ်အဃိဘၣ်, မ့ၢ်ဒၣ်လၢ ကစၢ်ယွၤအဲၣ်ပှၤ ဒီးပဒိးသူတၢ်ပသးလၢကစၢ်ယွၤအဂီၢ်လီၤ. တမ့ၢ်လၢတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်အိၣ်ဒီးပှၤဘၣ်. တၢ်လီၤတူာ်လီၤကာ်ဒုးကအိၣ်ဝဲမ့ၢ်နီၤ. ဘၣ်မနုၤ ပှၤလၢကမၤလိဂၤလီၣ်ဖျါအိၣ်ဝဲဒၣ်အါမံၤမ့ၢ်နီၤ, တၢ်ဂ့ၢ်တၢ်ကျိၤအိၣ်ဝဲဒၣ်အမျိုးမျိုးမ့ၢ်နီၤ. ဒီးဃုခါတခါန့ၣ် ပထံၣ်ဘၣ်လၢတဲဒၣ်အကလုၢ်သီၣ်န့ၣ် မၤအသးဒ်ဒီးထံအါန့ၣ်နီၤ. အခီပညီအဝဲန့ၣ်န့ၣ် ပာ်ဖျါဝဲဒၣ်ဖဲ မၤတၢ်အဆၢဒိၣ် 17 ဆၢဖိ 31 ဖဲန့ၣ်န့ၣ် မုၢ်စံၣ်ညီနံၤကအိၣ်ဝဲဒၣ်, ဒီးမုၢ်စံၣ်ညီနံၤအဝဲန့ၣ်န့ၣ် ကစံၣ်ညီတၢ်လၢအကလုၢ်ဝဲန့ၣ်လီၤနီၤ. ကစံၣ်ညီတၢ်လၢအကလုၢ်လီၤ. အကလုၢ်မ့ၢ်တဲဝဲဒၣ်အဝဲအံၤဒီးအဝဲအံၤလီၤ, ဝံၤဒီးဝံၤလီၤနီၤ, မတၤမးထီဒါအီၤအခွဲးအယာ်တအိၣ်ဘၣ်. မ့မ့ၢ်အတၢ်ဟဲလီၤတၢတဘျီလၢအုၣ်က့ၤခီၣ်က့ၤပှၤအခါဒုး တပာ်ဖျါအစိကမီၤတၢ်နီတမံၤဘၣ်. ဘၣ်ဆၣ်အတၢ်ဟဲခံဘျီတဘျီဒီးကစံၣ်ညီတၢ်ဒ်န့ၣ် အစိကမီၤဒီးအကလုၢ်န့ၣ် မ့ၢ်တၢ်တခါလၢဆၢတဲာ်တၢ်ဒီးဝံၤတဘျီဃီလီၤ. ပမၤတၢ်မနုၤမးတသ့လၢၤဘၣ်. အဃိန့ၣ်အလီၢ်အိၣ်ဒၣ်လၢ ပကဘၣ်မၤန့ၢ်ဃာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူအပူၤန့ၣ်လီၤနီၤ. ဒီးနွံဘျီတဘျီဒုးတဲဝဲဒၣ်လၢဆၣ်နွံဖျၢၣ်အိၣ်လၢအစုထွဲ ဒီးလၢ မ့ၣ်အူဒၢ, အဝဲန့ၣ်ပထံၣ်ဘၣ်က့ၤအခီပညီဖျါဖဲလီၣ်ဖျါအဆၢဒိၣ် 1 ဆၢဖိ 20 န့ၣ်လီၤ. တၢ်ခူသူၣ်ဘၣ်ဃးဒီးဆၣ်နွံဖျၢၣ်လၢနထံၣ်လၢယစုထွဲအပူၤ, ဒီးမ့ၣ်အူဒၢထူနွံဖျၢၣ်န့ၣ် မ့ၢ်အအံၤ, ဆၣ်နွံဖျၢၣ်မ့ၢ်တၢ်အိၣ်ဖှိၣ်အကလုာ်သ့ၣ်တဖၣ်, ဒီးမ့ၣ်အူဒၢန့ၣ်မ့ၢ်စ့ၢ်ကီးတၢ်အိၣ်ဖှိၣ်သ့ၣ်တဖၣ်အဃိန့ၣ်ဒီး တၢ်အိၣ်ဖှိၣ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အခိၣ်ကျၢၢ်န့ၣ် ပသ့ၣ်ညါလၢကစၢ်ယ့ၣ်ၡူးခရံာ်တဲလီၤတၢ်လၢ မ့ၢ်ဒၣ်သါလီၤ. သုတမ့ၢ်အခိၣ်ကျၢၢ်ဘၣ်. ခိၣ်ကျၢၢ်ခရံာ်အတၢ်အိၣ်ဖှိၣ် ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အခိၣ်ကျၢၢ်, ပှၤကွၢ်သိအခိၣ်ကျၢၢ်န့ၣ် မ့ၢ်ဒၣ်သါလီၤ. ကစၢ်ခရံာ်ဒီးပာ်ဖျါထီၣ်ဝဲတၢ်ဂ့ၢ်ဖိသ့ၣ်တဖၣ် ဒီးလီၣ်ဖျါထီၣ်ဝဲဒၣ်သးလၢစီၤယိၤဟၣ် ဒ်န့ၣ်အသိး ဃီထံၣ်တထံၣ်လၢအမ့ၢ်ဝဲဒၣ် နးအကနၣ်အ့ၣ် ဂ့ၤဝဲဒၣ်, ဂ့ၤဝဲဒၣ်လၢ အထးခိၣ်န့ၣ် ပက့ၤထံၣ်က့ၤအခီပညီလၢလီၣ်ဖျါ 19 ဆၢဖိ 15 တုၤ အဝဲဟဲလီၤဝဲဒၣ်ဒ်သိးကစံၣ်ညီၣ်တၢ်တဘျီဃီန့ၣ် အါထီၣ်အကိာ်ပူၤန့ၣ် မၤသးဒ်သိးနးအကနၣ်အ့ၣ်ဒီးပှၤဂီၢ်မုၢ်သ့ၣ်တဖၣ်န့ၣ် သံဝဲဒၣ်လီၤ. ပမ့ၢ်ပာ်သူၣ်ပာ်သးဖဲပှၤဟဲဖီၣ်အီၤအခါဒၣ်လဲာ် ပှၤသံကွၢ်အီၤ, အဝဲသံကွၢ်ဝဲဒၣ် သုဟဲဃုမတၤလဲၣ်, ပဟဲဃုယ့ၣ်ၡူး, ယၤန့ၣ်ယ့ၣ်ၡူးလီၤ. တဘျီဃီန့ၣ် ပှၤလီၤဃံၤဘၣ်ပှၤသးဒ်နီၤ. ဘၣ်ဆၣ်ဖဲန့ၣ်အစိကမီၤတအိၣ်ဘၣ်, ပာ်တ့ၢ်ဝဲဒၣ်အစိကမီၤ, ဘၣ်ဆၣ်တၢ်ကဲလီၤခံဘျီတဘျီအံၤပှဲၤဒီးအစိကမီၤဝဲအံၤန့ၣ် အါထီၣ်အကိာ်ပူၤဒီး ကဲထီၣ်တၢ်စံၣ်ညီၣ်, ကဲထီၣ်တၢ်စံၣ်ညီၣ်သ့ၣ်တဖၣ်ဝံၤလီၤနီၤ. ဒီးခွံထံၣ်တထံၣ်လၢအမ့ၢ်ဝဲဒၣ် အမဲာ်အနါမၤသးဒ်မုၢ်ကပီၤနီၤ. ပထံၣ်ဘၣ်စ့ၢ်ကီးလၢ 2 မိၤၡ့ ဆၢဒိၣ် 34 ဆၢဖိ 29 န့ၣ်, ဒီးတုၤစီၤမိၤၡ့ဟဲလီၤလၢကစၢၢ်စံနါအလိၤ, အိၣ်ဒီးတၢ်အၢၣ်လီၤအီလီၤအဘ့ၣ်ခံဘ့ၣ်, ဒီးစီၤမိၤၡ့စုပူၤဖဲအဟဲလီၤလၢကစၢၢ်အလိၤ, တၢ်မၤအသးလၢစီၤမိၤၡ့ တသ့ၣ်ညါဘၣ်လၢအကတိၤတၢ်ဒီးအီၤအဖၢမုၢ်ဒီး အမဲာ်ဖံးကပီၤကပြုၢ်နီၤ. အဝဲအံၤန့ၣ် အဲၣ်ဒိးပာ်ဖျါဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် မ့ၢ်ကစၢ်ယွၤ နီၢ်နီၢ်ဒၣ်ဝဲလၢစီၤမိၤၡ့အစိၤလၢအစိၤစိၤဃၣ်ဃၣ် ယွၤဝဲန့ၣ်လီၤနီၤ. တလိၣ်လၢပနာ်အီၤလၢတၢ်ကဒံကဒါအပူၤဘၣ်. မ့ၢ်ဒၣ်ယွၤသၢဂၤတဂၤဃီ, မ့ၢ်ဝဲဒၣ်တၢ်တမံၤဃီ, မ့ၢ်ဝဲဒၣ်ယွၤ, မ့ၢ်ဝဲဒၣ်ခရံာ်, ဒီးမ့ၢ်ဝဲဒၣ်သးစီဆှံ အဝဲအံၤန့ၣ် မ့ၢ်တၢ်ပာ်ဖျါထီၣ်ဝဲဒၣ်လၢတၢ်ဒုးထံၣ်, တၢ်ဒုးထံၣ်စီၤယိၤဟၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်စီၤယိၤဟၣ်အတၢ်ထံၣ်လၢဟီၣ်ခိၣ်, ဖဲအအိၣ်ဝဲဒၣ်လၢကီၢ်, ဖဲအအိၣ်ဝဲဒၣ်လၢပီၣ်လဲၣ်အကီၢ်အဖီခိၣ်နီၤ, တၢ်ထံၣ်. ပမ့ၢ်ကွၢ်လံာ်လီၣ်ဖျါန့ၣ် တၢ်ထံၣ်အီၤန့ၣ် အိၣ်ဝဲဒၣ်အမျိုးမျိုးလီၤ. ခဲကတၢၢ်ကကိးထီၣ်အီၤလၢမူခိၣ် ဝဲကထံၣ်တၢ်လၢမူခိၣ်, ခဲကကထံၣ်အတၢ်လၢပီၣ်လဲၣ်ကိညါ, ခဲကကထံၣ်တၢ်လၢဟီၣ်ခိၣ်အဖီလာ်, ခဲကကထံၣ်ဝဲဒၣ်တၢ်လၢဟီၣ်ခိၣ်အဖီခိၣ်တၢ်ကမၤအသးမ့ၢ်နီၤ. အဃိန့ၣ် တၢ်ဂ့ၢ်ဖိသ့ၣ်တဖၣ်ဒုးပကဘၣ်မၤလိအီၤ တစဲးဘၣ်တစဲးမ့ၢ်နီၤ, ဖဲတၢ်ဆၢကတီၢ်အိၣ်လီၤ, တၢ်ဆၢကတီၢ်အိၣ်သလောက်န့ၣ် ပမၤလိလီၤန့ၣ်နီၤ. အဃိန့ၣ် ကစၢ်ယ့ၣ်ၡူးခရံာ်လၢအထံၣ်ဝဲအဝဲနံၤန့ၣ် တဲဝဲဒၣ်, တၢ်လၢနထံၣ်အီၤသ့ၣ်တဖၣ်အံၤန့ၣ်, တၢ်လၢနထံၣ်အီၤသ့ၣ်တဖၣ်အံၤန့ၣ် ကွဲးလီၤကွဲးလီၤ ဒီးဆှၢလီၤဆူတၢ်အိၣ်ဖှိၣ်နွံပူၤ. ပမ့ၢ်ဆိကမိၣ်ဒ်သိးပှၤဟီၣ်ခိၣ်ဖိအကျိာ်ဒီး ပှၤလဲၤပာ်အီၤဖဲန့ၣ်မ့ၢ်အလံာ်အိၣ်ဧါ အစၢၤဘိအိၣ်ဧါ ပတသ့ၣ်ညါစ့ၢ်ကီးဘၣ်. ဒီးပှၤလဲၤပာ်အီၤထဲတဂၤဒ်န့ၣ်ဒီး ကကွဲးဝဲလံာ်ဝဲ တၢ်လံာ်အါဂီၢ်ဂီၢ်ဝဲအံၤ, ဖဲန့ၣ်အခါဒီးတမ့ၢ်ပှၤကွဲးလၢလံာ်ဖိဒ်အံၤ, ကမ့ၢ်လံာ်ဖးဒိၣ်ဖးလဲၢ်ပှၤကွဲး, မ့ၢ်ကကွဲးဝဲဒ်လဲၣ်. အဃိန့ၣ်တၢ်သ့ၣ်တဖၣ်ပနၢ်ပၢၢ်အီၤတသ့ဘၣ်. အိၣ်ဒၣ်ပဘၣ်နာ်လၢတၢ်ခဲလၢာ်အံၤမ့ၢ်ဒၣ်ကစၢ်ယွၤအတၢ်မၤ, တုၤကစၢ်ယွၤမၤန့ၣ်အိၣ်ဒၣ်ပဘၣ်အၢၣ်လီၤဒီး ပဘၣ်နာ်. ကစၢ်ယွၤအကလုၢ်ကထါအိၣ်ဝဲ တဲဝဲဒၣ်လၢ တၢ်မၤတၢ်လၢအဆၢကတီၢ်န့ၣ် မ့ၢ်ဒၣ်လၢအဃံအလၤခဲလၢာ်လီၤ. တၢ်လၢတၢ်မၤန့ၣ်ပှၤကညီနၢ်ပၢၢ်တသ့ဘၣ်. ပဘၣ်တူၢ်လိာ်တၢ်ဝဲန့ၣ်လီၤ. တလိၣ်လၢ ပမ့ၢ်ထံၣ်တၢ်အစၢဝဲအံၤမး ပကနာ်, နမ့ၢ်ခီၣ်လီၤလၢနမ့ၢ်ထံၣ်တၢ်တခါခါမး နကနာ်ကစၢ်ခရံာ်, နနာ်အီၤတသ့လၢၤဘၣ်. နာ်ဆိအီၤလ့ၤတံၢ်လ့ၤတီၤ နကထံၣ်တၢ်သ့ၣ်တဖၣ်န့ၣ် သပှၢ်ကတၢၢ်နီၤ. အဝဲကအီၣ်ဃိဒီး နသးအမဲာ်မး နထံၣ်တၢ်သ့ အလီၢ်အိၣ်ဒၣ်လၢနကဘၣ်နာ်ဆိအီၤလၢလၢပှဲၤပှဲၤန့ၣ်လီၤ. ဒီးတၢ်အိၣ်ဖှိၣ်နွံဖုအံၤ တဟါညါအံၤ ပကမၤလိသကိး တၢ်အိၣ်ဖှိၣ်တၢတဖု လၢအမ့ၢ်ဝဲဒၣ် အ့းဖ့းစူးအတၢ်အိၣ်ဖှိၣ်, အ့းဖ့းစူးအတၢ်အိၣ်ဖှိၣ်, ဒီးအ့းဖ့းစူးအတၢ်အိၣ်ဖှိၣ်န့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပကဘၣ်ပဲာ်ဖးနီၤဖးအီၤလၢ တၢ်လၢအလဲၤပူၤတ့ၢ်, ဒီးတၢ်လၢဆၢကတီၢ်အခဲအံၤ, ဒီးတၢ်လၢဆၢကတီၢ်လၢအခဲခါဆူညါမ့ၢ်နီၤ, မ့ၢ်တၢ်တခါလၢပနၢ်ပၢၢ်အီၤကီစ့ၢ်ကီးလီၤ. ဒီးမ့ၢ်တၢ်တခါလၢသရၣ်သမါ သရၣ်ဒိၣ်သမါထီအါဂၤ ထုးထီၣ်ဃာ်လံာ်အါဘ့ၣ်စ့ၢ်ကီး ကွဲးနီၣ်ဃာ်ဝဲဒၣ်အခီပညီသ့ၣ်တဖၣ်အိၣ်ဝဲဒၣ် မျိုးမျိုး လီၤနီၤ. လၢအဘၣ်ဃးဒီးပထဝီအိၣ်, ဘၣ်ဃးဒီးသမိုင်းဒီးအိၣ်, ဘၣ်ဃးဒီးတၢ်ဂ့ၢ် မ့မ့ၢ်ဝဲဒၣ် မ့ၢ်လၢတၢ်ကူၣ်ဘၣ်ကူၣ်သ့တတုၤလီၤထီၣ်ဘးထဲန့ၣ်အဃိ ပကမၤလိတၢ်ယိယိဖိ ဒ်သိးကစၢ်ယွၤအကလုၢ်ကထါနဲၣ်ပှၤအသိးလီၤမ့ၢ်နီၤ. ပကကွၢ်လၢ တၢ်အလဲၤပူၤလၢအ့းဖ့းစူးအတၢ်အိၣ်ဖှိၣ်အဂီၢ်န့ၣ် အဝဲအဲၣ်ဒိးဒိလီၤဝဲဒၣ်လၢ တၢ်မၢဖိအစိၤအတၢ်အိၣ်ဖှိၣ်, ပနၢ်ပၢၢ်သ့လၢခရံာ်နံၣ် 32 ဒီးတုၤလီၤလၢခရံာ်နံၣ် 100 ဘၢၣ်ကဝီၤ တၢ်ကမၤအသးအဆၢကတီၢ်သ့ၣ်တဖၣ်နီၤ. ဘၣ်ဆၣ်မ့မ့ၢ်လၢ ပဝဲပဂီၢ်ခဲအံၤဒီး ကမ့ၢ်ဝဲဒၣ်လၢတၢ်လဲၤပူၤကွံာ်ဘၣ်ဆၣ် ဖဲအကတိၤတၢ်ဒီး စီၤယိၤဟၣ်အဆၢကတီၢ်ဒီး လၢအဝဲအဂီၢ်တၢ်အိၣ်ဖှိၣ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်ကတဲာ်ကတီၤဒီးဝ့ၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ဝ့ၢ်ဒိၣ်ဝ့ၢ်သွါဖးဒိၣ်, ဝ့ၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ဝ့ၢ်လၢအဘါတၢ်နါစံၣ်နါစိၤ, ဒီးဝ့ၢ်သ့ၣ်တဖၣ်အံၤ မ့ၢ်စ့ၢ်ကီးဝ့ၢ်ထဲပှၤလၢအကဲဒိၣ်ခိၣ်ဒိၣ်နၢ်လဲၢ်သ့ၣ်တဖၣ် အိၣ်လၢနကတိၤတၢ်ဒီးအီၤကီအိၣ်ထဲတဂၤတဂၤအစိကမီၤဒိၣ်သ့ၣ်တဖၣ်လီၤမ့ၢ်နီၤ. ဘၣ်ဆၣ် တၢ်သးခုကစီၣ်လဲၤတုၤဝဲဒၣ် ခီဖျိလၢစီၤပီလူး ဒီးခီဖျိလၢတၢ်သ့ၣ်တဖၣ်အံၤ ကဲထီၣ်ဒၣ်တၢ်အိၣ်ဖှိၣ်တခါဘၣ်တခါ, ဘၣ်ဆၣ် အဲၣ်ဒိးတဲဝဲဒၣ်အ့းဖ့းစူးတၢ်အိၣ်ဖှိၣ်ဝဲဒ်န့ၣ် အဲၣ်ဒိးဒိလီၤဝဲဒၣ်လၢ တၢ်အိၣ်ဖှိၣ်လၢအဆိကတၢၢ်အဂီၢ်လီၤမ့ၢ်နီၤ. ဘၣ်ဆၣ်တနံၤညါအံၤ စိၤဆၢကတီၢ်ခဲအံၤအီၤဒ်န့ၣ် ပကဘၣ်သ့ၣ်ညါလၢအဝဲအတၢ်ကွဲးလၢပဂီၢ်န့ၣ် အဲၣ်ဒိးဒိလီၤဝဲဒၣ်လၢ ယွၤအဖိအလံၤလၢ ကဘၣ်ပီၢ်ယၢ်လီၤက့ၤအသးလၢတၢ်အဲၣ်ကစၢ်ယွၤအဂီၢ်ဒီး ပဘၣ်ပီၢ်ယၢ်လီၤက့ၤပသးလၢ တၢ်အဲၣ်ကစၢ်ယွၤ တၢ်အဲၣ်ပုၢ်အဲၣ်ဝဲၢ်အဂီၢ် တနံၤညါအံၤလၢစိၤခဲကနံၣ်အံၤအဂီၢ်န့ၣ် မ့ၢ်ဝဲဒၣ်တၢ်ဟ့ၣ်ပလီၢ်ဃာ်ပှၤမ့ၢ်နီၤ. ဒီးလၢခါဆူညါအဂီၢ်န့ၣ် ပမ့ၢ်ပီၢ်ယၢ်လီၤက့ၤပသးဒ်န့ၣ် ပကမ့ၢ်ပှၤလၢအမၤနၢၤတၢ်, ဒီးပမ့ၢ်တပီၢ်ယၢ်လီၤက့ၤပသးဒ်န့ၣ် ပကမ့ၢ်ပှၤလၢအရှုံး, ဒီးပမ့ၢ်တပီၢ်ယၢ်လီၤက့ၤပသးလၢ တၢ်အဲၣ်ကစၢ်ယွၤဒီးတၢ်အဲၣ်ပုၢ်အဲၣ်ဝဲၢ်ဘၣ်န့ၣ်ဒီး တၢ်မ့ၢ်ဟဲလီၤခဲကနံၣ်န့ၣ် တဲဝဲဒၣ် တၢ်ကစိာ်ကွံာ်ပမ့ၣ်အူဒၢလၢအလီၢ်အဂီၢ်, အဝဲအံၤ ကီဒိၣ်မး, ကီဒိၣ်မး, တဲဃာ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲဃာ်ဝဲဒၣ် သုမ့ၢ်တၢ်ကပီၤ, ဘၣ်ဆၣ်သနာ်က့ တၢ်ကပီၤဝဲအံၤန့ၣ် တၢ်အဲၣ်ကစၢ်ဒီးတၢ်အဲၣ်ပုၢ်အဲၣ်ဝဲၢ်မ့ၢ်တအိၣ်န့ၣ် လီၤမၢ်ဝဲဒၣ်သ့နီၤ. ဘၣ်ဆၣ်ပမ့ၢ်မၤနၢၤတၢ်ဒ်န့ၣ် ပဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢသ့ၣ်မူအသးလီၤ. အဃိန့ၣ်ဘၣ်ဃးဒီးတၢ်ဂ့ၢ်ဖိအံၤဒ် ပကဆိကမိၣ် တၢ်အိၣ်ဖှိၣ်တဖုဘၣ်တဖုန့ၣ် အဝဲပထံၣ်ဘၣ်တၢ်ဂ့ၢ်ဖိအိၣ်ဝဲဒၣ်ယဲၢ်ခါ, တၢတခါန့ၣ် ပှၤလၢအကွဲးဒၣ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လီၣ်ဖျါထီၣ်သးလၢတၢ်မ့ၢ်မတၤမတၤ, ဒီးခံခါတခါန့ၣ် ကတိၤဆၢဂ့ၤဆၢဝါဝဲ, ဒီးသၢခါတခါန့ၣ် ပာ်ဖျါဝဲဒၣ်အတၢ်ကမၣ်ဒ်သိးကပီၢ်ယၢ်လီၤက့ၤအသး, ဒီးလွံၢ်ခါတခါန့ၣ် မ့ၢ်ပီၢ်ယၢ်လီၤက့ၤအသးဒီး တၢ်ဒ်လဲၣ်, ဒီးယဲၢ်ခါတခါန့ၣ် မ့ၢ်တပီၢ်ယၢ်လီၤက့ၤအသးဒီး အဘူးအလဲအိၣ်ဝဲဒၣ်ဒ်လဲၣ်မ့ၢ်နီၤ. တၢ်အိၣ်ဖှိၣ်ကိးဖုဒဲးန့ၣ်ပာ်ဖျါ. အဃိတနံၤညါအံၤ ခီဖျိလၢအ့းဖ့းစူးတၢ်အိၣ်ဖှိၣ်န့ၣ် ပနၢ်ပၢၢ်သ့လၢအဲၣ်ဒိးဒိလီၤဝဲဒၣ် နၤယၤခရံာ်ဖိတဂၤလၢ်လၢ်လၢ ပတၢ်အဲၣ်ကစၢ်ယွၤစှၤလီၤသ့ၣ်တဖၣ်အဂီၢ်, ပမ့မ့ၢ်ပှၤလၢအအဲၣ်ကစၢ်ယွၤစှၤလီၤန့ၣ်, ပမ့မ့ၢ်ပှၤလၢအအဲၣ်ကစၢ်ယွၤစှၤလီၤ ခီပညီပအဲၣ်တၢ်အဂၤအါထီၣ်န့ၣ် တၢ်ကီတၢ်ခဲအိၣ်သ့ၣ်တဖၣ်ဒ်အံၤန့ၣ် ပကဘၣ်ကွၢ်ဆၢၣ်မဲာ်အီၤသ့မ့ၢ်နီၤ. အဃိန့ၣ် အဆိကတၢၢ်ဖဲလီၣ်ဖျါအဆၢဒိၣ် 2 အဆၢဖိ 1 ပှၤကွဲးတၢ်န့ၣ် ပာ်ဖျါလီၤဝဲသးဒ်လဲၣ်န့ၣ် တဲဝဲဒၣ်နီၤ, ကွဲးန့ၢ်အ့းဖ့းစူးအတၢ်အိၣ်ဖှိၣ်အကလုၢ်, ပှၤလၢအဟံးဃာ်ဆၣ်နွံဖျၢၣ်လၢအစုထွဲ ဒီးဟးလၢမ့ၣ်အူဒၢထူနွံဖျၢၣ်အကျါတဂၤ, ခီပညီအဝဲပာ်ဖျါထီၣ်ဝဲဒၣ်အသး, ပာ်ဖျါထီၣ်ဝဲဒၣ်အသးလၢ တဘျီတဘျီ ပှၤလၢအစူၢ်က့ၤနာ်က့ၤတၢ် လၢအတၢ်အဲၣ်ကစၢ်ယွၤစှၤလီၤဒီး အတၢ်အဲၣ်တၢ်အဂုၤအဂၤအါထီၣ်ဒီး ပာ်ထီၣ်ထီသးသ့ၣ်တဖၣ်အဂီၢ်န့ၣ် အဲၣ်ဒိးတဲဝဲဒၣ်, တဘၣ်ပာ်ထီၣ်ထီသုသးတဂ့ၤနီၤ. ယၤယမ့ၢ်ပှၤလၢအပၢသု အပၢသုလီၤနီၤ. မ့ၢ်ဝဲဒၣ် တၢ်ဒုးသ့ၣ်နီၣ်, တၢ်ဒုးသ့ၣ်နီၣ်ဝဲ အဝဲသ့ၣ်အဃိန့ၣ် တနံၤညါအံၤ အလီၢ်လၢပကဆိကမိၣ်က့ၤလီၤ ပတၢ်အိၣ်မူလီၤနီၤ. ပတဂ့ၤတဝါတလၢတပှဲၤဘၣ်. အဃိန့ၣ် အလီၢ်လၢပကဘၣ်သ့စီပသးလၢကစၢ်ယွၤအကလုၢ်ကထါ တဆၢကတီၢ်ဘၣ်တဆၢကတီၢ်နီၤ. ပမ့ၢ်တနၢ်ဟူကစၢ်ယွၤအကလုၢ်ကထါဒီး အိၣ်ဒၣ်ပကနၢ်ဟူတၢ်အဂုၤအဂၤ, ပမ့ၢ်နၢ်ဟူတၢ်အဂုၤအဂၤဒီး ပသးန့ၣ်လဲၤတၢ်လၢတၢ်အဂုၤအဂၤလီၤနီၤ. အဃိန့ၣ် ပကဘၣ်ဂုာ်ကျဲးစၢးဟ့ၣ်တၢ်ဆၢကတီၢ်, ဒီးပကဘၣ်ဂုာ်ကျဲးစၢးဟ့ၣ်တၢ်လီၢ်လၢပကစၢ်န့ၣ်လီၤ. ဒီးတၢ်ကတိၤဆၢဂ့ၤ ဖဲလီၣ်ဖျါအဆၢဒိၣ် 2 အဆၢဖိ 2 န့ၣ် တဲဝဲဒၣ်, ယသ့ၣ်ညါနတၢ်ဖံးတၢ်မၤ ဒီးနမၤတၢ်တုၤတၢ်ဘှံးနသးန့ၣ်, ပှၤသ့ၣ်တဖၣ်အံၤနီၤ မၤကစၢ်ယွၤအတၢ်မၤတုၤလၢတၢ်ဘှံးအသး ဝဲတနံၤညါအံၤ ပမၤကစၢ်ယွၤ တုၤလၢတၢ်ဘှံးပသးကစီဒီဧါ. မ့မ့ၢ်ယဲ ယတမၤဘၣ်, ယတမၤဘၣ်, ယမၤလီၤဖဲ ယမၤမုာ်အလီၢ်လီၤ, ယမၤတမုာ်အလီၢ်မး ယတလဲၤဘၣ်နီၤ. အဝဲအံၤမ့ၢ်ပတၢ်လီၤတူာ်လီၤကာ်လီၤ. ဒီးတကးဒံးဘၣ်တဲဝဲဒၣ်, ဒီးနတၢ်ဝံသးစူၤ, ဒီးလၢ နအိၣ်ဘၣ်လိာ်ဒီးပှၤအၢသီတကဲဘၣ်, တၢ်ဝံသးစူၤစ့ၢ်ကီးအိၣ်အိၣ်ထီၣ်ဘးနီၤ, ဒီးပှၤလၢအစံးလီၤအသးလၢပှၤတၢ်မၢဖိ, ဒီးတမ့ၢ်ဘၣ်ဝဲတဖၣ်န့ၣ် နမၤကွၢ်အီၤ, ဒီးနထံၣ်န့ၢ်အီၤလၢအမ့ၢ်ပှၤကတိၤကဘျံးကဘျၣ်, ဒီးလၢနအိၣ်ဒီးနတၢ်ဝံသးစူၤ, ဒီးနဒိးတၢ်လၢယမံၤအဃိ, ဒီးတၢ်တဘှံးဘၣ်နသးဘၣ်. တၢ်အိၣ်ဖှိၣ်အ့းဖ့းစူး ခရံာ်ဖိအဝဲအံၤန့ၣ် ကစၢ်ယ့ၣ်ၡူးခရံာ်ပတြၢၤအီၤ, ကစၢ်ယ့ၣ်ၡူးခရံာ်ပတြၢၤအီၤထဲအံၤညီနီၤ, ကစၢ်ယ့ၣ်ၡူးခရံာ်ပတြၢၤအီၤထဲအံၤညီ, ထဲအံၤညီနီၤ, ဆိကမိၣ်ကွၢ်, ဆိကမိၣ်ကွၢ်နီၤ. ဒီးကစၢ်ယ့ၣ်ၡူးခရံာ်ပတြၢၤအီၤထဲအံၤဘၣ်ဆၣ်, လၢကစၢ်ယ့ၣ်ၡူးခရံာ်အဂီၢ်မ့ၢ်တၢ်လၢပှဲၤလံဧါ. ဘၣ်ဆၣ်ပကကွၢ်အသီဖိတစဲးလၢတဲဝဲဒၣ် တၢ်ပာ်ကမၣ်အိၣ်စ့ၢ်ကီး, ဖဲလီၣ်ဖျါအဆၢဒိၣ် 2 အဆၢဖိ 4 န့ၣ် တဲဝဲဒၣ်, ဘၣ်ဆၣ်ဒီး ယပာ်တၢ်ကမၣ်လၢနလိၤဒီး, အဂ့ၢ်ဒ်အံၤ, နလဲၤသဒၣ်တၢ်အဲၣ်အခီၣ်ထံးတမံၤ, တၢ်အဲၣ်အခီၣ်ထံးန့ၣ် အဝဲသ့ၣ်ဖဲအမၤန့ၢ်ကစၢ်ယွၤဒီးဆီတလဲသးအခါန့ၣ်, လၢကစၢ်ယွၤအမဲာ်ညါန့ၣ် တၢ်အဂၤအံၤတအဲၣ်တၢ်နီတမံၤဘၣ်. အဝဲသ့ၣ်ပှ့ၤဒီးအကလုၢ်, ဘၣ်ဆၣ်ဘၣ်ဆိၣ်ဂ့ၤအါထီၣ်အါထီၣ်အါထီၣ်ဘၣ်န့ၣ်, အတၢ်အဲၣ်တၢ်ဆိၣ်ဂ့ၤသ့ၣ်တဖၣ်အါထီၣ်န့ၣ် ကစၢ်ယွၤအဃိန့ၣ်, တနံၤညါအံၤ ဒ်ကစၢ်ယ့ၣ်ၡူးခရံာ် ဘိးဘၣ်သ့ၣ်ညါစီၤယိၤဟၣ်ဒီးဒုးသ့ၣ်နီၣ်ဝဲဒၣ်အ့းဖ့းစူးအတၢ်အိၣ်ဖှိၣ်အဖိန့ၣ်, တနံၤညါအံၤ ယမ့မ့ၢ် ပမ့မ့ၢ် ပှၤလၢအတၢ်အဲၣ်ကစၢ်ယွၤစှၤလီၤဒီး မ်ပကပာ်သူၣ်ပာ်သးဒီး ပီၢ်ယၢ်လီၤက့ၤပသးတက့ၢ်. ဒီးမ့ၢ်ပီၢ်ယၢ်လီၤက့ၤအသး, မ့ၢ်တပီၢ်ယၢ်လီၤက့ၤအသးန့ၣ် အဆၢဖိ 5 ဖဲန့ၣ်န့ၣ်တဲဝဲဒၣ်, မၤသးဒ်န့ၣ်ဒီး မ့ၢ်နလီၤတဲာ်ကွံာ်လၢလဲၣ်လၢလဲၣ်န့ၣ် သ့ၣ်နီၣ်ထီၣ်က့ၤပီၢ်ယၢ်လီၤက့ၤနသး, ဒီးမၤက့ၤတၢ်လၢနမၤလၢသီ, လၢသီ, လၢနစးထီၣ်သ့ၣ်ညါဒီးနာ်ကစၢ်ခရံာ်အနံၣ်အသိးန့ၣ် တနံၤညါအံၤနာ်အီၤဒ်နံၤ, တနံၤညါအံၤနာ်အီၤဒ်နံၤနီၤ. နမ့ၢ်တပီၢ်ယၢ်လီၤက့ၤနသးဘၣ်ဖုးန့ၣ်ဒီး ယကစိာ်ကွံာ်နမ့ၣ်အူဒၢလၢအလီၢ်နီၤ. ကကဲထီၣ် ပတကပီၤထီၣ်လၢပှၤဟီၣ်ခိၣ်ဖိလၢၤဘၣ်, ပှၤတထံၣ်ကစၢ်ခရံာ်လၢပတၢ်အိၣ်မူအပူၤလၢၤဘၣ်နီၤ. အဝဲန့ၣ်န့ၣ် မ့ၢ်ဝဲဒၣ် တၢ်တခါလၢပကဘၣ်မၤလိန့ၣ်, ဒီးပမ့ၢ်ပီၢ်ယၢ်လီၤက့ၤပသးဒ်န့ၣ် တဲဝဲဒၣ် ဖဲအဆၢဒိၣ် 2 အဆၢဖိ 7, ပှၤအိၣ်ဒီးအနၢ် မ်အနၢ်ဟူတၢ်တက့ၢ်. ကစၢ်ယွၤအကလုၢ်ကထါလၢအတဲလီၤဝဲတၢ်အိၣ်ဖှိၣ် ပဝဲပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပမ့ၢ်တၢ်အိၣ်ဖှိၣ်လီၤနီၤ. ပမ့ၢ်ခရံာ်တၢ်အိၣ်ဖှိၣ်ဖိ, ပမ့ၢ်ခရံာ်တၢ်အိၣ်ဖှိၣ်လီၤ. ပမ့ၢ်အိၣ်ထဲတဂၤလၢတၢ်လီၢ်တတီၤလၢပှၤခရံာ်ဖိမ့ၢ်တအိၣ်နီတဂၤန့ၣ် အဝဲန့ၣ်ပမ့ၢ်တၢ်အိၣ်ဖှိၣ်လီၤ. ဘၣ်ဆၣ်ခီဖျိလၢအခဲအံၤပအိၣ်လၢပှၤအါဂၤဒီးပပာ်ဖှိၣ်ဒီးပသးဃီဒီးတၢ်အိၣ်ဖှိၣ်ဖိ, ဒီးပအိၣ်လၢခရံာ်တၢ်အိၣ်ဖှိၣ်အပူၤ, အဝဲတဲဝဲဒၣ် ပှၤအိၣ်ဒီးအနၢ် မ်အနၢ်ဟူတၢ်, မ်အနၢ်ဟူတၢ် လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်, ဖဲအံၤတတဲလၢၤဝဲလၢ အ့းဖ့းစူးအတၢ်အိၣ်ဖှိၣ်လၢၤဘၣ်နီၤ, တဲဝဲဒၣ်သူက့ၤဝဲတၢ်တၢ်ကတိၤလၢ သးန့ၣ်စံးဘၣ်တၢ်အိၣ်ဖှိၣ်တဖၣ်, သးတၢ်အိၣ်ဖှိၣ်တဖၣ်, သးတၢ်အိၣ်ဖှိၣ်ခဲလၢာ် ပှၤလၢအအိၣ်ဒီးအနၢ် မ်အနၢ်ဟူတၢ်, အခီပညီအဲၣ်ဒိးတဲဝဲဒၣ် ပှၤနၢ်အိၣ်ဒၣ် ပှၤတနၢ်ဟူကစၢ်ယွၤအကလုၢ်ကထါဘၣ်. ပှၤနၢ်အိၣ်ဒၣ် ပှၤတနၢ်ဟူကစၢ်ယွၤအကလုၢ်ကထါဘၣ်. အဃိန့ၣ်ဒုးသ့ၣ်နီၣ်ဝဲဒၣ် ပှၤလၢအနၢ်အိၣ်နီၤ နၢ်ဟူသးန့ၣ်စံးဘၣ်တၢ်အိၣ်ဖှိၣ်တက့ၢ်နီၤ. ပှၤလၢအမၤနၢၤတၢ်န့ၣ် ယကဟ့ၣ်လီၤအီၤ, ယကဟ့ၣ်လီၤအီၤလၢပၤရဒံသူး သ့ၣ်မူအသး, တၢ်ခွဲးတၢ်ယာ်ဖးဒိၣ်န့ၣ် ပထံၣ်ဘၣ်စ့ၢ်ကီး လၢလံာ်စီဆှံအဆၢဖိလၢပနဲၣ်ဖျါအဝဲအံၤသ့နီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်တၢတဖု လၢအမ့ၢ်ဝဲဒၣ် အ့းဖ့းစူးအတၢ်အိၣ်ဖှိၣ်အဂီၢ်, ဒီးလၢမုၢ်မဆါတနံၤ ပှၤစူၢ်က့ၤနာ်က့ၤတၢ်ဖိလၢ အတၢ်အဲၣ်ကစၢ်ယွၤကၢ်လီၤသ့ၣ်တဖၣ်အဂီၢ်, အဝဲအံၤန့ၣ်မ့ၢ်တၢ်အိၣ်ဖှိၣ်တၢတခါလၢပကဟံးန့ၢ်သကိးတၢ်မၤလိ, ပကဟံးန့ၢ်သကိးတၢ်မၤလိလၢတၢ်ဂ့ၢ်ဖိဝဲအံၤ, ဒီး တၢ်အိၣ်ဖှိၣ်ခံခါတခါန့ၣ် မ့ၢ်ဝဲဒၣ် စမူရနၤအတၢ်အိၣ်ဖှိၣ်, စမူရနၤအတၢ်အိၣ်ဖှိၣ်န့ၣ် အဝဲတဲစ့ၢ်ကီးဝဲတၢ်မနုၤလဲၣ်နီၤ. မ့မ့ၢ်လၢတၢ်အလဲၤပူၤကတီၢ်န့ၣ် တဲဝဲဒၣ်လၢ ပာ်ဖျါဝဲဒၣ်လၢခရံာ်ဖိလၢအတူၢ်တၢ်သ့ၣ်တဖၣ်အစိၤ, ဖဲခရံာ်အနံၣ် 100 ဒီးတုၤလီၤလၢ 312 အကတီၢ်နီၤ, ဖဲန့ၣ်အခါန့ၣ် တုၤနစံးလီၤနသးလၢ နနာ်ကစၢ်ခရံာ်, တုၤနစံးလီၤနသးလၢ နဟးလၢကျဲပှၤသံကွၢ် နကစၢ်မတၤလဲၣ်န့ၣ် နမ့ၢ်တဲလၢကစၢ်ယ့ၣ်ၡူးခရံာ်န့ၣ် ပှၤမၤသံနၤ, ပှၤမၤနးမၤဖှီၣ်နၤအဆၢကတီၢ်, မ့ၢ်တၢ်အိၣ်ဖှိၣ်လၢဘၣ်ကွၢ်ဆၢၣ်မဲာ်တၢ်နးနးသ့ၣ်တဖၣ်နီၤ. အဃိန့ၣ်လၢပစိၤခဲအံၤအီၤဒုး အဝဲမ့ၢ်ဝဲဒၣ် ခရံာ်ဖိလၢအဟ့ၣ်လီၤအသးလၢ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အဂီၢ်မ့ၢ်နီၤ. အဝဲသ့ၣ် ခီဖျိလၢကလၢၤဘၣ်ဝဲဒၣ်ကစၢ်ခရံာ်အတၢ်အဲၣ် ဒီးသ့ၣ်ညါဝဲဒၣ်ကစၢ်ခရံာ်အတၢ်အဲၣ်အီၤဘီန့ၣ် လၢတမ့ၢ်လၢမတၤမးမၢအီၤဘၣ်, လၢအသးဒၣ်ဝဲ လၢအတၢ်အဲၣ်ဘၣ်ကစၢ်ယွၤအပူၤ အဟ့ၣ်လီၤအသး ဒီးတူၢ်တၢ်လၢကစၢ်အဂီၢ်သ့ၣ်တဖၣ်အဂီၢ်မ့ၢ်နီၤ. အဝဲအံၤန့ၣ် အလီၢ်အိၣ်ဒိၣ်မးလၢပကဘၣ်ဆိကမိၣ်အီၤ, ဒီးလၢတၢ်သ့ၣ်တဖၣ်အံၤအဂီၢ် ခါဆူညါ ပှၤလၢအမၤနၢၤတၢ်န့ၣ် တဲဝဲဒၣ် တၢ်မူအခိၣ်သလုး, တၢ်မူအခိၣ်သလုး, ကပကဆိကမိၣ်က့ၤအဂ့ၢ်ဖိသ့ၣ်တဖၣ်, ဖဲန့ၣ်န့ၣ် ကစၢ်ခရံာ်စံးလီၤအသးလၢတၢ်ဂ့ၢ်ဒ်လဲၣ်. ဖဲလီၣ်ဖျါအဆၢဒိၣ် 2 အဆၢဖိ 8 ဒီး တၢ်ကွဲးစမူရနၤအတၢ်အိၣ်ဖှိၣ်အကလုၢ်ဒီး ပှၤလၢအမ့ၢ်တၢ်အခီၣ်ထံးဒီးတၢ်အကတၢၢ်, ပှၤလၢအသံတ့ၢ်ဒီးမူထီၣ်က့ၤတဂၤန့ၣ် စံးတၢ်ဒ်အံၤ, အဝဲပာ်ဖျါထီၣ်သးလၢ သးမ့ၢ်ပှၤတဂၤလၢအမၤနၢၤတၢ်သံ, တၢ်သံခဲလၢာ်ခဲလၢာ်န့ၣ် ပှၤလၢအမၤန့ၢ်ဃာ်သးန့ၣ်ကထူၣ်ဖျဲး, အဝဲန့ၣ်မ့ၢ်ဝဲဒၣ် တၢ်ပာ်ဖျါထီၣ်အသး, အဃိသတးဒီး အလီၢ်အိၣ်ဒိၣ်မး, အလီၢ်အိၣ်ဒိၣ်မးလၢ တနံၤညါအံၤ မ်ပသုတသံလၢတၢ်နာ်အပူၤတဂ့ၤ, ဒီးပကမူထီၣ်လၢတၢ်နာ်အပူၤ, ဒီးပက ဒ်ကစၢ်ယွၤ, ဒ်ယွၤသးစီဆှံထိးဘၣ်ပှၤအသိးမ့ၢ်နီၤ, ပကလဲၤတၢ်ဒ်တၢ်ဘၣ်ဝဲအသး. အဃိန့ၣ် ကတိၤဆၢဂ့ၤဆၢဝါဝဲဒၣ်, ယသ့ၣ်ညါဒီး နတၢ်နးတၢ်ဖှီၣ်, ဒီးနတၢ်ဖှီၣ်တၢ်ယာ်, ဘၣ်ဆၣ်ဒီးနထူးနတီၤ, လီၤဆီ, လီၤဆီနီၤ, တၢ်ထူးတီၤလၢကစၢ်ယွၤအမဲာ်ညါန့ၣ် တၢ်တုၤတၢ်လၢဟီၣ်ခိၣ် ဖဲပာ်ဖျါဝဲဒၣ်နီၤ. အဝဲတုၤတၢ်နးတၢ်ဖှီၣ်လၢကစၢ်အဂီၢ်နီၤ, တုၤတၢ်နးတၢ်ဖှီၣ်လၢကစၢ်အဂီၢ်, တမ့ၢ်လၢ အဝဲမ့ၢ်ဝဲဒၣ်ခရံာ်ဖိတဂၤလၢ အိၣ်မူဖဲတၢ်ဘၣ်အသးဒီးဘၣ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ဘၣ်. မ့မ့ၢ်တခီ အဝဲမ့ၢ်ပှၤတဂၤလၢကလၢၢ်ဘၣ်ကစၢ်အတၢ်အဲၣ်ဒိၣ်မးဒီး တူၢ်ဆါသး, တနံၤညါအံၤလၢတရူးကီၢ်, တနံၤညါအံၤလၢ Iran, ဝဲပဆိကမိၣ်လၢတၢ်သးခုကစီၣ်လဲၤတတုၤဧါ, တုၤ ပှၤဟ့ၣ်လီၤပှၤသးအိၣ်အါမး, ကိးဝဲဒၣ်လၢ underground အခီပညီမၤတၢ်ပှၤတသ့ၣ်ညါဘၣ်. အဝဲသ့ၣ်သံဒၣ်လဲာ်မး ပှၤတသ့ၣ်ညါဘၣ်နီၤ, ပှၤဒ်နံၤသ့ၣ်တဖၣ်န့ၣ်နီၤ. ကစၢ်ယ့ၣ်ၡူးခရံာ်ကိးလၢပှၤထူးပှၤတီၤ, ဒီးယသ့ၣ်ညါပှၤအတၢ်ဒုၣ်ဒွဲၣ်လၢအစံးအသးလၢပှၤယူဒၤဖိ, ဒီးတမ့ၢ်ဘၣ်, မ့ၢ်လၢမုၣ်ကီၤလံၢ်တၢ်အိၣ်ဖှိၣ်, တၢ်အိၣ်ဖှိၣ်ဖဲလဲၣ်ဖဲလဲၣ်တခါအပူၤန့ၣ် ပှၤလၢအထီဒုၣ်ထီဒါဝဲသ့ၣ်တဖၣ်အိၣ်ဝဲလီၤ. ပှၤလၢအဃုတၢ်ကမၣ်လၢပပူၤသ့ၣ်တဖၣ်န့ၣ်အိၣ်ဝဲဒၣ်လီၤနီၤ. အဃိန့ၣ် ကစၢ်ယ့ၣ်ၡူးခရံာ်တၢ်ကတိၤသးဝဲဒၣ်, ပမ့ၢ်သးတဟးဂီၤဘၣ်လၢအဝဲအပူၤတဂၤလၢ်လၢ်န့ၣ်ဒီး ပမ့ၢ်ပှၤလၢအဘၣ်ဆိၣ်ဂ့ၤလီၤ. မ့မ့ၢ်ခရံာ်ဖိ, မ့မ့ၢ်တၢ်အိၣ်ဖှိၣ်ဖိလၢ တုၤတၢ်လၢကစၢ်အဂီၢ်သ့ၣ်တဖၣ်န့ၣ် တၢ်ပာ်တၢ်ကမၣ်အလီၢ်တအိၣ်လၢၤဘၣ်နီၤ. ပထံၣ်ဘၣ်ဖဲအံၤနီၤ, တၢ်အိၣ်ဖှိၣ်နွံဖုအခါန့ၣ် တပာ်ဝဲတၢ်ကမၣ်အိၣ်ဝဲဒၣ်ခံခါနီၤ, ခံဒီးဃုဖဲန့ၣ်နီၤ, တပာ်ဝဲဒၣ်တၢ်ကမၣ်ဘၣ်နီၤ. အဝဲအံၤစမူရနၤစ့ၢ်ကီး တပာ်ဝဲတၢ်ကမၣ်ဘၣ်, တပာ်ဝဲတၢ်ကမၣ်, တလိၣ်စ့ၢ်ကီးပီၢ်ယၢ်လီၤက့ၤသးဘၣ်နီၤ, တလိၣ်ပီၢ်ယၢ်လီၤက့ၤသးဘၣ်. လီၣ်ဖျါအဆၢဒိၣ် 2 အဆၢဖိ 10 န့ၣ်တဲဝဲဒၣ်, တၢ်နးတၢ်ဖှီၣ်လၢအကဘၣ်နၤန့ၣ် သုတပျံၤအီၤနီတမံၤတဂ့ၤ. ကွၢ်ကွၢ်, ဒ်သိးကလ့ပစီသုဒီး မုၣ်ကီၤလံၢ် ကဒၢနုာ်သုလၢဃိာ်ပူၤတနီၤ, ဒီးသုကဘၣ်တၢ်နးတၢ်ဖှီၣ် 18 သီ, အိၣ်နဲဆိးနဲလၢနကလုၢ်တီတုၤနသံတက့ၢ်. ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. မၤဝဲဒၣ်တၢ်ထဲအံၤ, တူၢ်တၢ်လၢကစၢ်ခရံာ်အဂီၢ်ထဲအံၤလံဒီး, ကစၢ်ခရံာ်တတဲအီၤလၢ ဘၣ်လံဒံးဘၣ်နီၤ. ကစၢ်ခရံာ်တဲအီၤလၢ ယကဟ့ၣ်ဒံးနၤ တၢ်ကီတၢ်ခဲဖိအသီတစဲးနီၤ, တူၢ်အီၤတုၤလၢအကတၢၢ်နီၤ. အခီပညီပှၤတဂၤဘၣ်တဂၤ, တုၤပဒိးအးလီၤပသးလၢကစၢ်အစုပူၤဘၣ်န့ၣ်, ဒ်သိးပကမၤန့ၢ် တၢ်လၢကစၢ်ယွၤကတဲာ်ကတီၤန့ၢ်ပှၤအဂီၢ်န့ၣ်, တၢ်လၢအကြၢးဒီးအီၤန့ၣ် ပကဘၣ်တူၢ်အီၤတုၤလၢအဝံၤမးနီၤ. ဒ်သိး တၢ်ခွဲးတၢ်ယာ်လၢအမ့ၢ်ဝဲဒၣ် မ့ၢ်ကသ့ၣ်မူအသၣ်သ့ၣ်တဖၣ်မ့ၢ်ဂ့ၤ, ခိၣ်သလုးသ့ၣ်တဖၣ်အဂီၢ်မ့ၢ်ဂ့ၤ, မ်တခါဘၣ်တခါအဂီၢ်န့ၣ်, တၢ်လၢပကဘၣ်တူၢ်အီၤသ့ၣ်တဖၣ်န့ၣ် အိၣ်ဝဲဒၣ်လၢအဆၢကတီၢ်ဒီးအဆၢကတီၢ်မးနီၤ. လၢတၢ်လၢပကဘၣ်တူၢ်အီၤလၢဝဲဒၣ်လၢအဆၢကတီၢ်ဒီးအဆၢကတီၢ်အဝဲန့ၣ်န့ၣ် မ်ပကဘၣ်တူၢ်အီၤတုၤလၢအကတၢၢ်နီၤ. တၢ်နးတၢ်ဖှီၣ် 18 သီဒီးနီၤ, 18 သီစံးတၢ်န့ၣ် ပကဘၣ်တူၢ်တၢ်ဝဲန့ၣ်တုၤလၢအကတၢၢ်မးနီၤ. ဘၣ်ဆၣ် ကစၢ်ယွၤအကလုၢ်ကထါတဲဝဲဒၣ်နီၤ, တၢ်လၢပတူၢ်အီၤတကဲန့ၣ် သးတဒုးတူၢ်ဘၣ်ဘၣ်နီၤ. အဃိန့ၣ် ကဒုးတူၢ်ဒၣ်ပှၤဖဲတၢ်လၢပတူၢ်အီၤကဲလီၤနီၤ, တလိၣ်လၢပသးဟးဂီၤဘၣ်, တလိၣ်လၢပသးဟးဂီၤဘၣ်နီၤ. ဒ်န့ၣ်အသိးလီၤ, တလိၣ်စ့ၢ်ကီးလၢအဝဲပီၢ်ယၢ်လီၤက့ၤအသးဘၣ်. ဘၣ်ဆၣ်ဖဲလီၣ်ဖျါအဆၢဒိၣ် 2 အဆၢဖိ 11 န့ၣ် တဲဝဲဒၣ်လၢ ပှၤအိၣ်ဒီးအနၢ် မ်အနၢ်ဟူသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် တၢ်သံပှဲၤထီၣ်ခံစုတစုတမၤအၢဘၣ်အီၤဘၣ်. တၢ်သံပှဲၤထီၣ်ခံစုတစုအံၤ တမၤအၢဘၣ်ပှၤလၢအတူၢ်တၢ်ဒ်အံၤသ့ၣ်တဖၣ်ဘၣ်. အခီပညီ မုၢ်တနံၤ တုၤကစၢ်ခရံာ်ဟဲကိးက့ၤအတၢ်အိၣ်ဖှိၣ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ်လၢမူခိၣ်ဒီး လၢဟီၣ်ခိၣ်ပှၤလၢအအိၣ်တ့ၢ်သ့ၣ်တဖၣ်န့ၣ် တၢ်ကစံၣ်ညီၣ်အီၤ, တၢ်ဟ့ၣ်လီၤတၢ်ခွဲးတၢ်ယာ်လၢမုၣ်ကီၤလံၢ်အသိးန့ၣ် လၢမူခိၣ်စ့ၢ်ကီး ဒ်သိးပကမၤန့ၢ်တၢ်သ့ၣ်တဖၣ်အဂီၢ်န့ၣ် တၢ်ဆဲးက့ၤပှၤအိၣ်လီၤ. ဘၣ်ဆၣ်မ့မ့ၢ်ပှၤဒ်အံၤသ့ၣ်တဖၣ်ဒ်မ့ၢ်ဝဲဒၣ် မၤထူရၤ အဃိဒီးအဝဲသ့ၣ်အသးသမူန့ၣ် ကစၢ်ယွၤပာ်အီၤလၢမူခိၣ်အလီၢ်ပစိာ်အဖီလာ် လီၤလီၤဆီဆီ ဒီးတၢ်သံခံစုတစုအတၢ်ဒိးစဲးန့ၣ် အဝဲသ့ၣ်တဘၣ်ကွၢ်ဆၢၣ်မဲာ်ဘၣ်ဝဲဘၣ်နီၤ. အဝဲအံၤန့ၣ် မ့ၢ်တၢ်ခွဲးတၢ်ယာ်ဖးဒိၣ်လၢပဂီၢ် လၢပအိၣ်ကတဲာ်ကတီၤဃာ်ပသးခဲအံၤသ့ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်ခံဖုတဖု ဒီးပကကွၢ်ကဒီးတၢ်အိၣ်ဖှိၣ်အသီတဖုနီၤ လၢအမ့ၢ်ဝဲဒၣ် ပ့ၤကမုာ်အတၢ်အိၣ်ဖှိၣ်ဒီးနီၤ ဖဲန့ၣ်စ့ၢ်ကီး အဝဲဒီးပာ်ဖျါဝဲဒၣ်လၢ ခရံာ်နံၣ် 312 ဒီး 500 ဘၢၣ်စၢၤ မ့ၢ်ဘၣ်တဲစိၤဖဲန့ၣ်အခါန့ၣ် ခရံာ်ဖိသ့ၣ်တဖၣ်န့ၣ် အိၣ်ဒၣ်မံၤခရံာ်ဖိလီၤနီၤ. မ့ၢ်ဒၣ်ပှၤလၢအပာ်ဒိၣ်ဝဲဒၣ် အသရၣ်သမါသ့ၣ်တဖၣ် အတၢ်အိၣ်ဖှိၣ်အခိၣ်နၢ်သ့ၣ်တဖၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်လၢစိၤဖဲန့ၣ်တခါန့ၣ် ဘၣ်တၢ်ဒိလီၤလၢ ပ့ၤကမုာ်အတၢ်အိၣ်ဖှိၣ်မ့ၢ်နီၤ. အဃိသတးဒီးတနံၤညါအံၤ ပဝဲစ့ၢ်ကီး အလီၢ်အိၣ်လၢပကပီၢ်ယၢ်လီၤက့ၤပသး လၢပကသ့ၣ်ညါက့ၤကစၢ်ယွၤအမ့ၢ်အတီ, ဒီးအလီၢ်အိၣ်ဒိၣ်မးစ့ၢ်ကီးလၢ ပကပာ်ဒိၣ်ကစၢ်ယွၤလၢပတၢ်အိၣ်မူအဂီၢ်န့ၣ်မ့ၢ်တၢ်ဟ့ၣ်ဒုးပလီၢ်ပှၤ ဒီးပှၤလၢအမၤနၢၤတၢ်သ့ၣ်တဖၣ်အဂီၢ်စ့ၢ်ကီးအိၣ်ဝဲဒၣ်ဒီး မၤနၢၤခူသူၣ်သ့ၣ်တဖၣ်မ့ၢ်ဂ့ၤ, မံၤခူသူၣ်သ့ၣ်တဖၣ်မ့ၢ်ဂ့ၤ, တၢ်တခါဘၣ်တခါ, ဒီးပှၤလၢအတမၤနၢၤတၢ်သ့ၣ်တဖၣ်အံၤဒ်န့ၣ် တဲဝဲဒၣ်လၢ နးလၢအထးခိၣ်, နးလၢအထးခိၣ်န့ၣ် ကဘၣ်ကွၢ်ဆၢၣ်မဲာ်ဒီး ပကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤ. အဃိန့ၣ် ဖဲလီၣ်ဖျါအဆၢဒိၣ် 2 အဆၢဖိ 12 န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲတဲလီၤအသးဖဲအံၤလၢ ပှၤအိၣ်ဒီးအနးအ့ၣ်ဂ့ၤလၢအကနၣ်အိၣ်ခံခၢတဂၤန့ၣ် စံးတၢ်ဒ်အံၤ, အဝဲအံၤလီၤပျံၤ, အဝဲအံၤလီၤပျံၤနီၤ. ပှၤလၢအမၤတၢ်သးခုကစီၣ်ဘၣ်ဆၣ် တတူၢ်လိာ်ကစၢ်ခရံာ်အိၣ်သ့ၣ်အိၣ်ဝဲဒၣ်အါကံနီၤ. ပှၤလၢအသ့ၣ်ညါကစၢ်ခရံာ်အဂ့ၢ်နီၤ, ပှၤတနီၤနီၤ ပဟးဒီးပထံၣ်ဝဲဒၣ် ဟးဟ့ၣ်ဝဲဒၣ်ဝံၣ်စၢ် ဟးဟီသရၣ်တၢ်လၢကျဲ, ပဆိကမိၣ်ပှၤသ့ၣ်တဖၣ်အံၤ မၤတၢ်သးခုကစီၣ် တမ့ၢ်ဘၣ်, တနီၤနီၤပှၤငါအီၤလၢန့ၢ်စၢ်, ပှၤငါအီၤ နဝ့ၢ်တၢ်ဝဲအံၤမ့ၢ်န့ၢ်ပှဲၤဘ့ၣ်န့ၣ် ပှၤကဟ့ၣ်နၤထဲလဲၣ်, ဟးဝ့ၢ်ဝဲ, ဟးတဲတၢ်ကတိၤဝဲအံၤလၢကျဲခိၣ်, နတဲမ့ၢ်လီၤထဲလဲၣ်န့ၣ် ပှၤကဟ့ၣ်နၤထဲလဲၣ်, ဒ်န့ၣ်အိၣ်အါကံနီၤ, ဒ်န့ၣ်အိၣ်အါကံနီၤ. အဃိသတးဒီးတနံၤညါအံၤ မ်ပသုတမ့ၢ်ပှၤဒ်န့ၣ်တဂ့ၤအဂီၢ် တၢ်ဒုးပလီၢ်ဃာ်ပှၤနီၤ. အဝဲန့ၣ်ဒ်န့ၣ် နးလၢအကနၣ်အ့ၣ်ခံခီ ပပူၤဒီးတသ့ဘၣ်မ့ၢ်နီၤ. မ့မ့ၢ်လၢတၢ်ကတိၤဆၢဂ့ၤန့ၣ် ပကထံၣ်ဘၣ်ဖဲလီၣ်ဖျါအဆၢဒိၣ် 2 အဆၢဖိ 13 န့ၣ် တဲဝဲဒၣ်, ယသ့ၣ်ညါနအိၣ်နဆိးဖဲမုၣ်ကီၤလံၢ်အလီၢ်ပစိာ်အိၣ်ဝဲအလီၢ်, ဒီးနဟံးဃာ်ယမံၤ, ဒီးလၢယပှၤအုၣ်အသးအကလုၢ်တီ, စီၤအၤတံပၣ်, ဒီးသံအသးလၢယဃိလၢသုကျါ, ဖဲမုၣ်ကီၤလံၢ်အိၣ်ဝဲအလီၢ် အမုၢ်နံၤတဖၣ်ဒၣ်လဲာ်န့ၣ်, နတသမၢဘၣ်ယတၢ်နာ်ဘၣ်. ပှၤတနီၤအဂီၢ်, ပှၤတနီၤအဂီၢ်ဒ်န့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲသူၣ်ခုသးခုဘၣ်ဆၣ် အသူၣ်အုးသးအုးစ့ၢ်ကီးဝဲလၢပှၤအါဂၤ လၢအနာ်ကမၣ်တၢ်လၢတၢ်အိၣ်ဖှိၣ်ဒ်သိးအံၤအပူၤစ့ၢ်ကီးန့ၣ်လီၤ. ဖဲအံၤန့ၣ် ပာ်ကမၣ်ဝဲဒၣ်တၢ်ဒ်လဲၣ်. ဖဲလီၣ်ဖျါအဆၢဒိၣ် 2 အဆၢဖိ 14 န့ၣ် တဲဝဲဒၣ် ဘၣ်ဆၣ်ဒီးဒီး ကပာ်တၢ်ကမၣ်အဆံးအစှၤလၢနလိၤ. အဂ့ၢ်ဒ်အံၤ, နအိၣ်ဒီးပှၤဖဲန့ၣ် လၢအဟံးဃာ်စီၤဘံလးအတၢ်သိၣ်တၢ်သီ, လၢအသိၣ်က့ၤသီက့ၤစီၤဘၤလး, ဒ်သိးအကပာ်တၢ်လီၤဃံၤအလီၢ် လၢပှၤအံၣ်စရ့လးဖိအမဲာ်ညါ, ဒ်သိးပှၤကအိၣ်လၢ ပှၤလုၢ်လၢတၢ်ဂီၤ တၢ်မၤကမၣ်မုၣ်ကမၣ်ခွါ, ဒ်န့ၣ်အသိး နအိၣ်ဒီးပှၤလၢအဟံးဃာ် စီၤနံၤတလါအတၢ်သိၣ်တၢ်သီ ဒ်န့ၣ်အသိးစ့ၢ်ကီးလီၤ. ပာ်ဒ့ၣ်ပာ်ကမၣ်ဝဲ ပှၤသ့ၣ်တဖၣ်အံၤ, တၢ်အိၣ်ဖှိၣ်စိၤဆၢကတီၢ်ဖဲန့ၣ်အခါန့ၣ် မ့ၢ်ဝဲဒၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ရၤလီၤဝဲဒၣ်တၢ်ကစီၣ်လၢ ပှၤကဘၣ်မ့ၢ်ပှၤခရံာ်ဖိကိးဂၤဒဲးအဃိဒီး ပှၤကဲထီၣ်ဒၣ်ပှၤခရံာ်ဖိလီၤ. ဘၣ်ဆၣ်သနာ်က့န့ၣ် တမၤန့ၢ်ခရံာ်ဘၣ်, တသ့ၣ်ညါခရံာ်ဘၣ်. အဃိတနံၤညါအံၤ လၢတၢ်အိၣ်ဖှိၣ်အပူၤစ့ၢ်ကီး ပှၤကဲထီၣ်ခရံာ်ဖိအိၣ်မျိုးမျိုးလၢ တသ့ၣ်ညါခရံာ်ဒီးတနၢ်ပၢၢ်ခရံာ်အဃိန့ၣ် ဒ်သိးဖဲအံၤလၢအတဲဝဲဒၣ် စီၤဘံလးအဂ့ၢ်မ့ၢ်ဂ့ၤ, ဒ်သိးလၢအတဲဝဲဒၣ် စီၤဘၤလးအဂ့ၢ်သ့ၣ်တဖၣ်မ့ၢ်ဂ့ၤ, ဒီး တၢ်လီၤဆီ စီၤနံၤတလါအတၢ်သိၣ်တၢ်သီသ့ၣ်တဖၣ်မ့ၢ်ဂ့ၤ, ဘၣ်ဃးဒီးတၢ်သ့ၣ်တဖၣ်အံၤ ပှၤထုးထီၣ်က့ၤအခီပညီလၢလံာ်စီဆှံအဆၢအါမံၤဒီးအိၣ်ဝဲဒၣ်မျိုးမျိုးလီၤ. ဘၣ်ဆၣ် ပကဟံးန့ၢ်လီၤယိ ဒ်သိးဖဲအံၤလၢအတဲဝဲဒၣ်လီၤ. အဆိး အဆိးန့ၣ်မ့ၢ်ဒၣ်ပှၤလၢအမၤလီၤဖးတၢ်အိၣ်ဖှိၣ်လီၤ. ဆိး ပှၤသ့ၣ်တဖၣ်အံၤန့ၣ် တမၤဒိၣ်ထီၣ်တၢ်အိၣ်ဖှိၣ်ဘၣ်. မ့မ့ၢ်တခီမ့ၢ်ပှၤလၢအမၤလီၤဖးတၢ်အိၣ်ဖှိၣ်သ့ၣ်တဖၣ်နီၤ. အဃိတနံၤညါအံၤ ပအိၣ်လၢတၢ်အိၣ်ဖှိၣ်အပူၤ မ်ပသုတမ့ၢ်ပှၤလၢအမၤလီၤဖးတၢ်အိၣ်ဖှိၣ်တဂ့ၤ. ပမၤဒိၣ်ထီၣ်တၢ်အိၣ်ဖှိၣ်မ့ၢ်တန့ၢ်သနာ်က့ဒီး မ်ပသုတမ့ၢ်ပှၤလၢအမၤလီၤဖးတၢ်အိၣ်ဖှိၣ်တဂ့ၤ. ပမ့မ့ၢ်ပှၤလၢအမၤလီၤဖးတၢ်အိၣ်ဖှိၣ်ဒ်န့ၣ် တၢ်ပာ်ကမၣ်ပှၤအိၣ် ဒီး ပမ့ၢ်တပီၢ်ယၢ်လီၤက့ၤပသးဘၣ်န့ၣ် ယကဟဲလၢနအိၣ်ချ့ချ့, ဒီးယဒုးတၢ်ဒီးပှၤတဖၣ်န့ၣ်လၢယထးခိၣ်အနးလီၤ. အထးခိၣ်အနးန့ၣ် ကသူဝဲဒၣ်လၢမုၢ်စံၣ်ညီၣ်နံၤခဲလၢာ်လီၤ. မုၢ်စံၣ်ညီၣ်နံၤ အဲၣ်ဒိးတဲဝဲဒၣ်လၢ တၢ်အုၣ်က့ၤခီၣ်က့ၤတလီၤတံၢ်လၢပှၤဒ်အံၤသ့ၣ်တဖၣ်အဂီၢ်ဘၣ်. အဝဲအံၤန့ၣ် ပကဟံးန့ၢ် ဒီးဆိကမိၣ် ဒီးပာ်သူၣ်ပာ်သးလၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. ဘၣ်ဆၣ်မ့ၢ်ပီၢ်ယၢ်လီၤက့ၤအသး ဖဲလီၣ်ဖျါအဆၢဒိၣ် 2 ဆၢဖိ 17 တဲဝဲဒၣ်, ပှၤအိၣ်ဒီးအနၢ်, မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်အီၤလၢမၤနၢၤခူသူၣ်, ဒီးယကဟ့ၣ်အီၤလၢလၢၢ်ဝါတဖျၢၣ်, ဒီးအမံၤသီကွဲးအသးလၢလၢၢ်အလိၤ, လၢပှၤတသ့ၣ်ညါဘၣ်နီတဂၤဘၣ်, သ့ၣ်ညါထဲပှၤလၢအဒိးန့ၢ်အီၤတဂၤလီၤ. တၢ်ဂ့ၢ်အဝဲအံၤသ့ၣ်တဖၣ်အံၤန့ၣ် ပလဲၤမ့ၢ်တုၤလၢမူခိၣ်ဘီမုၢ်မး တၢ်မၤအသးဒ်လဲၣ်န့ၣ် ပကသ့ၣ်ညါလီၤတံၢ်လီၤဆဲး. ဘၣ်ဆၣ်ဆၢကတီၢ်နၣ်ရံၣ်ခဲအံၤန့ၣ် ထဲလီၤလၢပသ့ၣ်ညါတၢ်လီၤဆီဒ်အံၤသ့ၣ်တဖၣ်, ခီပညီတၢ်လီၤဆီသ့ၣ်တဖၣ်, မၤနၢၤခူသူၣ်, မၤနၢၤခူသူၣ်န့ၣ် ခီပညီ မ့ၢ်တၢ်တခါလၢ ပှၤကိးဂၤဒဲးတမၤန့ၢ်ဝဲဘၣ်. ခီပညီလၢမူခိၣ်အဘီမုၢ်အပူၤ တမ့ၢ်ကစၢ်ယွၤကဒုးထံၣ်နၤဒီးဒုးသ့ၣ်ညါနၤတၢ်ဂ့ၢ်တၢ်ကျိၤခဲလၢာ်ဘၣ်. ကမ့ၢ်ဒၣ်ပှၤတနီၤနီၤလၢအမၤနၢၤတၢ်အဝဲအံၤသ့ၣ်တဖၣ် ကလဲၤတၢ်ဒီးကစၢ် ကထံၣ်တၢ်ဒီးကစၢ်, ကစၢ်ကဒုးထံၣ်အီၤ တၢ်လီၤလိၢ်လီၤလး တၢ်လီၤဆီသ့ၣ်တဖၣ်မ့ၢ်နီၤ, အထူအခွင့်အရေးသ့ၣ်တဖၣ်ကိးဝဲဒၣ်နီၤ, လၢတၢ်ပီၢ်ယၢ်လီၤက့ၤသးလၢ မ်ပသုတမ့ၢ်ပှၤသ့ၣ်တဖၣ်လၢမၤလီၤမုၢ်လီၤဖးတၢ်အိၣ်ဖှိၣ်တဂ့ၤအဂီၢ်မ့ၢ်နီၤ. တနံၤညါအံၤ မ့ၢ်ဝဲဒၣ် ပဒုးသ့ၣ်နီၣ်လီၤက့ၤပသးလၢတၢ်အိၣ်ဖှိၣ်သ့ၣ်တဖၣ်အံၤလီၤမ့ၢ်နီၤ. ဒီးပကကွၢ်တၢ်အိၣ်ဖှိၣ်အသီတခါမ့ၢ်နီၤ. တၢ်အိၣ်ဖှိၣ်အသီတခါန့ၣ် ကိးဝဲဒၣ်တၢ်အိၣ်ဖှိၣ်အမံၤလၢသူၣ်အတံရၣ် သူၣ်အတံရၣ်အတၢ်အိၣ်ဖှိၣ်န့ၣ် မ့မ့ၢ်လၢတၢ်အလဲၤပူၤဒ်န့ၣ် မ့ၢ်ဝဲဒၣ်လၢခရံာ်အနံၣ် 500 ဒီးတုၤလီၤလၢ 1517 မ့ၢ်တၢ်အိၣ်ဖှိၣ်လၢသန့ၤသးလၢခိၣ်နၢ်, ပမ့ၢ်တဲ အဝဲဒ်န့ၣ် ကဘၣ်ထွဲစ့ၢ်ကီးဒီးတၢ်ဘူၣ်တၢ်ဘါတနီၤလၢစိၤဖဲန့ၣ်အခါ, ဖဲန့ၣ်အခါဒ်မ့ၢ်ဝဲဒၣ် ပှၤခရံာ်ဖိဖဲန့ၣ်သ့ၣ်တဖၣ်န့ၣ် တမ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်ဘၣ်. မ့မ့ၢ်တခီဒ် မ့ၢ်ဒၣ်လၢ တၢ်သးလီလီၢ်လၤ ဒီးတၢ်သးလီတၢ်ခွဲးတၢ်ယာ်သ့ၣ်တဖၣ်အဃိဒီး အဝဲသ့ၣ်ကဲထီၣ်ဝဲဒၣ်ပှၤခရံာ်ဖိ, အဝဲအံၤန့ၣ်ဒိလီၤဝဲဒၣ်လၢသူၣ်တံရၣ်အတၢ်အိၣ်ဖှိၣ်မ့ၢ်နီၤ. အဝဲအံၤစ့ၢ်ကီး မ့ၢ်မၤနၢၤတၢ်ဒ်န့ၣ်ဒီး ကမၤန့ၢ်ဝဲဒၣ်တၢ်ခွဲးတၢ်ယာ် လၢတၢ်စိကမီၤလၢပၢဘၣ်ဝဲဒၣ်ပှၤကလုာ်, ဘၣ်ဆၣ် မ့ၢ်တမၤနၢၤတၢ်န့ၣ် တၢ်နးတၢ်ဖှီၣ်ဖးဒိၣ်န့ၣ် ကလီၤဘၣ်လၢအလိၤမးတကးဒံးဘၣ် တုၤလၢဖိစိၤလံၤစိၤ, တၢ်တခါအံၤလီၤပျံၤနီၤ, တၢ်တခါအံၤန့ၣ် လီၤပျံၤဝဲဒၣ်နီၤ. ဘၣ်မနုၤအဃိလဲၣ်န့ၣ် မ့ၢ်ဝဲဒၣ် သူၣ်အတံရၣ်န့ၣ် အဲၣ်ဒိးဒိလီၤဝဲဒၣ်လၢတၢ်အိၣ်ဖှိၣ်ဖိလၢ ခရံာ်ဖိဘၣ်ဆၣ်ဟးနးတၢ်အဂုၤအဂၤနီၤ, ဟးဘါတၢ်အဂုၤအဂၤ, မ့ၢ်ဘၣ်ကွၢ်ဆၢၣ်မဲာ်တၢ်တခါခါန့ၣ် ဟးသံကွၢ်တၢ်လၢအတမ့ၢ်ယွၤသ့ၣ်တဖၣ်အကျဲနီၤ. အဝဲအံၤလီၤဘၣ်ယိၣ်စ့ၢ်ကီးလၢပတၢ်အိၣ်မူအပူၤနီၤ. အဃိန့ၣ် ပှၤကွဲးလံာ်အီၤန့ၣ် ပာ်ဖျါဝဲဒၣ်အသးအက့ၢ်အဂီၤလၢတဲဝဲဒၣ်ဒ်လဲၣ်န့ၣ်နီၤ. သူၣ်အတံရၣ်အကလုၢ်ဒီး ပှၤအိၣ်ဒီးအမဲာ်သၣ်တိၣ်ဒ်မ့ၣ်အူလၢ်, ဒီးအခီၣ်ဒ်တိၢ်ဘီစီ, ယွၤအဖိခွါတဂၤစံးတၢ်ဒ်အံၤ, အခီပညီ သးထံၣ်တၢ်ခဲလၢာ်, နမ့ၢ်မၤတၢ်ဒ်လဲၣ်ဒ်လဲၣ်ဘၣ်ဆၣ် လၢတၢ်အိၣ်ဖှိၣ်အပူၤ နမ့ၢ်ပာ်ဖျါထီၣ်နသးဒ်တၢ်အိၣ်ဖှိၣ်ဖိအနၢ်လိၤဒ်လဲၣ်ဒ်လဲၣ်ဘၣ်ဆၣ်, လၢပှၤတထံၣ်တၢ်အလီၢ် နမ့ၢ်ပှၤတဂၤလၢအဘူၣ်တၢ်ဘါတၢ်ဒ်လဲၣ်, နမ့ၢ်ပှၤတဂၤလၢအနာ်တၢ်ဒ်လဲၣ်, နလီအီၣ်ယၤတန့ၢ်ဘၣ်နီၤ, ယမဲာ်တိၢ်ဒ်မ့ၣ်အူန့ၣ်ထံၣ်တၢ်လၢနသူၣ်ကံၢ်သးလဲပူၤခဲလၢာ်နီၤ. အဃိန့ၣ် တနံၤညါအံၤ မ်ပသုတပာ်မၤပသးလၢတၢ်နာ်ခရံာ်အဃိန့ၣ်တဂ့ၤ. မ်ပကနာ်ခရံာ်ဒ်ပနာ်အီၤအသိးဒီး ပကနာ်အီၤလၢလၢပှဲၤပှဲၤ မျးကယၤပှဲၤပှဲၤန့ၣ်မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်က့ၤပှၤလီၤမ့ၢ်နီၤ. မ့မ့ၢ်တၢ်ကတိၤဆၢဂ့ၤလၢအဝဲသ့ၣ်အဂီၢ်န့ၣ် လီၣ်ဖျါအဆၢဒိၣ် 2 အဆၢဖိ 19 န့ၣ်တဲဝဲဒၣ်, ယသ့ၣ်ညါနတၢ်ဖံးတၢ်မၤ ဒီးနတၢ်အဲၣ်တၢ်ကွံ, ဒီးနမၤတၢ်အခ့အပှၤတၢ်မၤ, ဒီးနတၢ်စူၢ်တၢ်နာ်, ဒီးနတၢ်ဝံသးစူၤ, ဒီးနတၢ်မၤလၢခံကတၢၢ်န့ၣ် အါန့ၢ်လၢသီ, မၤတၢ်ဒုးဆူၣ်, မၤတၢ်ဒုးဆူၣ်. ဘၣ်ဆၣ်သနာ်က့န့ၣ် တၢ်ပာ်ကမၣ်အီၤဒ်လဲၣ်. ဘၣ်ဆၣ်ဒီး ယပာ်တၢ်ကမၣ်လၢနလိၤအဂ့ၢ်ဒ်အံၤ, နတူၢ်လိာ်ပိာ်မုၣ် နီၢ်အံၣ်စ့ဘ့လး လၢအစံးလီၤအသးလၢဝံမုၣ်တဂၤ, ဒီးအဝဲဒၣ်သူၣ်က့ၣ်သီက့ၤတၢ်လၢအတၢ်ကမၣ်မုၣ်ကမၣ်ခွါ, ဒီးလီန့ၢ်ယခ့ယပှၤ ဒ်သိးအကမၤကမၣ်မုၣ်ကမၣ်ခွါ, ဒီးအိၣ်တၢ်လၢပှၤလုၢ်လၢတၢ်အီၣ်သ့ၣ်တဖၣ်, အီၣ်တၢ်လၢပှၤလုၢ်လၢတၢ်အီၣ်နီၤ. ဘၣ်မနုၤဒီးတဲဝဲဒၣ်, ပစူၢ်က့ၤနာ်က့ၤခရံာ်ဝံၤလံ, ပှၤနအဲၣ်ဒိးအိၣ်မူနအိၣ်မူသ့, နအဲၣ်ဒိးမၤကမၣ်မုၣ်ကမၣ်ခွါ နမၤကမၣ်မုၣ်သ့, နအဲၣ်ဒိးဘါတၢ်ဂီၤနဘါသ့, ဘၣ်မနုၤလဲၣ် ကစၢ်န့ၣ်မ့ၢ်ဝဲဒၣ်ကစၢ်လၢတၢ်အဲၣ်တၢ်ကွံကစၢ်, အဃိန့ၣ်ကစၢ်န့ၣ်ပျၢ်နၤ. ဒီးတနံၤညါအံၤ ပှၤလၢအတအဲၣ်ဒိးဃုမၤလိကစၢ်ယွၤအကလုၢ်ကထါအတၢ်မ့ၢ်တၢ်, ဒီးပှၤအါဂၤန့ၣ် အဲၣ်ဒိးနၢ်ဟူဝဲဒၣ်ကစၢ်ယွၤအကလုၢ်ကထါလၢအဘၣ်ဝဲအသး, မ့မ့ၢ်တခီန့ၣ် တၢ်လၢကစၢ်ယွၤအကလုၢ်ကထါနီၢ်နီၢ်န့ၣ် ပဘၣ်နၢ်ပၢၢ်လၢတဘၣ်ပသးနီတခါဘၣ်. ဘၣ်ကစၢ်ယွၤအသးန့ၣ် တဘၣ်ပသးနီတခါဘၣ်. ဘၣ်ဆၣ်ပှၤအါဂၤ ခရံာ်ဖိအါဂၤန့ၣ် ဟးလူၤဃုဝဲဒၣ်သရၣ်လၢအတၢ်ကဟ့ၣ်အီၤတၢ်ကစီၣ်လၢဘၣ်အသး, အနံၤဘီန့ၣ် အဲၣ်ဒိးကဲဝဲဒၣ်သရၣ်အပျဲၢ်, တၢ်သ့ၣ်တဖၣ်အံၤ တနံၤညါအံၤ တၢ်ဟ့ၣ်နၤပလီၢ် တၢ်ဟ့ၣ်ပလီၢ်နၤနီၤ, တၢ်ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ပာ်ဒ့ၣ်ပာ်ကမၣ်နၤနီၤ, ပာ်ဒ့ၣ်ပာ်ကမၣ်နၤ. ခဲက တဘၣ်ဆိကမိၣ်လၢ သရၣ်ဝဲအံၤ ဟ့ၣ်တၢ်ကစီၣ်ဒ်အံၤဒ်အံၤအဃိ, ယဲဒုးယအိၣ်မူဒ်အံၤလီၤ. ဘၣ်ဆၣ်သနာ်က့န့ၣ် ပကတုၤလၢတၢ်ဟးဂီၤခဲလၢာ်ဒ်သိးသိးနီၤ. အဃိန့ၣ်တနံၤညါအံၤ လီၣ်ဖျါ လံာ်လီၣ်ဖျါတဘ့ၣ်အံၤန့ၣ် ဟ့ၣ်ပလီၢ်ဘၣ်တၢ်တခါဘၣ်တခါနီၤ, ဟ့ၣ်ပလီၢ်ဘၣ်နီၤ. တၢ်ဒ်မၤနံၤကပတဲတ့ၢ်အသိးလီၤ. တုၤပကူထီၣ်ကၤထီၣ်ကစၢ်ခရံာ်ဝံၤလံ, တုၤပသ့ဆီလီၤပသးလၢကစၢ်ခရံာ်အသွံၣ်ဝံၤလံန့ၣ် ပသ့ၣ်ညါလီၤတၢ်ဟီပသးလၢပမ့ၢ်မတၤလဲၣ်, ပမ့ၢ်ယွၤအဖိ, ပမ့ၢ်မတၤလဲၣ်, ပမ့ၢ်ပှၤတီပှၤလိၤလၢကစၢ်ယွၤအမဲာ်ညါ. ဘၣ်ဆၣ်ပတတီတလိၤဘၣ်. ဘၣ်ဆၣ်ကစၢ်ယွၤပာ်ပှၤလၢပှၤတီပှၤလိၤ ခီဖျိလၢကစၢ်ခရံာ်အမၤခန့်န့ၢ်ပှၤအဃိဝဲအံၤန့ၣ် ပကဘၣ်ဆိကမိၣ်, ပကဘၣ်ဆိကမိၣ်ဒၣ်ကစၢ်ယွၤအဂ့ၢ်လီၤတံၢ်လီၤဆဲးနီၤ. အဃိန့ၣ် တနံၤညါအံၤန့ၣ် အဝဲဟ့ၣ်ပလီၢ်ဃာ်ဝဲဒၣ်နီၤ, ပှၤလၢအတၢ်မုာ်ဖံးမုာ်ညါ ပှၤဒ်လဲၣ်ဒ်လဲၣ်သ့ၣ်တဖၣ်အဂီၢ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်နီၤ. ဒီးဖဲလီၣ်ဖျါအဆၢဒိၣ် 2 အဆၢဖိ 21 န့ၣ် တဲဝဲဒၣ်နီၤ, ဒီးယဟ့ၣ်အဝဲဒၣ်အဆၢကတီၢ်ဒ်သိးအကပီၢ်ယၢ်လီၤက့ၤအသးလီၤ. ဒီးပီၢ်ယၢ်လီၤက့ၤအသးလၢအတၢ်မၤကမၣ်မုၣ်ကမၣ်ခွါန့ၣ် အသးတအိၣ်ဘၣ်. ကွၢ်ကွၢ်, ယတ့ၢ်လီၤအီၤဆူလီၢ်မံပူၤ, ဒီးပှၤလၢအမၤကမၣ်တၢ်ဒီးအီၤတဖၣ်န့ၣ် မ့ၢ်တပီၢ်ယၢ်လီၤက့ၤအသးလၢအတၢ်မၤတဖၣ်ဘၣ်ဒီး, ယကတ့ၢ်လီၤအီၤလၢတၢ်နးတၢ်ဖှီၣ်ဖးဒိၣ်အပူၤလီၤ. အဝဲအံၤ ကစၢ်ယွၤကလုၢ်ကထါအတၢ်မ့ၢ်တၢ်နီၤ. တုၤနမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလံဘီန့ၣ်, မ်နကဆိကမိၣ်တၢ်ထံထံဆးဆးနီၤ. မ်နကဆိကမိၣ်တၢ်, နကသၣ်ထီၣ်, ပှၤကထံၣ်နသၣ်ဒီးပှၤကသ့ၣ်ညါနထူၣ်ကသ့အဂီၢ်န့ၣ် မ့ၢ်တၢ်ကါဒိၣ်. လၢပဂံၢ်ပဘါဒၣ်ဝဲပမၤအီၤမ့ၢ်တန့ၢ်န့ၣ်, ဃ့ယွၤအသးစီဆှံကမၤပှၤ, မၤန့ၢ်ပှၤန့ၢ်ခဲလၢာ်နီၤ. ယွၤအသးစီဆှံ ကမၤစီဆှံထီၣ်ပှၤကယီကယီန့ၢ်ဝဲဒၣ်ခဲလၢာ်လီၤ. ပမ့မ့ၢ်ပှၤလၢအတစူၢ်က့ၤနာ်က့ၤဒံးကစၢ်ခရံာ်ဘၣ်ဒ်န့ၣ်, ပယူဟးထီၣ်ပသးတန့ၢ်ဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်ပၢပၢဃာ်ပှၤ, မုၣ်ကီၤလံၢ်ပၢပၢဃာ်, ပအိၣ်လၢမုၣ်ကီၤလံၢ်အတၢ်ပၢဖးလၢ်, ပယူဟးထီၣ်ပသးတန့ၢ်ဘၣ်. ဘၣ်ဆၣ်တုၤပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလံဘီန့ၣ်, ခီဖျိလၢခရံာ်အသွံၣ်အဃိန့ၣ်, မုၣ်ကီၤလံၢ်မၤပှၤတဘူၣ်လၢၤဘၣ်, တဘၣ်ဃးဒီးပှၤလၢၤဘၣ်. မုၣ်ကီၤလံၢ်အကစၢ်ဒၣ်ဝဲတဟဲမၤဘၣ်ဃးသးဒီးပှၤလၢၤဘၣ်. ဘၣ်ဆၣ်ပဝဲတခီဒီး ပသးတၢ်လၢ ပအိၣ်တ့ၢ်ဒီးမုၣ်ကီၤလံၢ် လၢတၢ်အိၣ်မူအလီၢ်လံၤပူၤအနံၣ်တဖၣ်အနံၣ်သ့ၣ်တဖၣ်, သးကတၢထီၣ်လၢသွံၣ်ထံတၢ်မၤသ့ၣ်တဖၣ်, အဝဲန့ၣ်တမ့ၢ်လၢမုၣ်ကီၤလံၢ်ကွဲန့ၢ်လွဲန့ၢ်ပှၤလၢၤဘၣ်. မ့ၢ်ဒၣ်လၢပသးအခီၣ်ရှ့ၣ်ဒၣ်ဝဲလီၤ. အဃိန့ၣ်တၢ်ဂ့ၢ်ဝဲအံၤန့ၣ် ပပၢၤပသးသ့, ပပၢၤန့ၢ်, ပှၤမၢဆူၣ်ပှၤမုၣ်ကီၤလံၢ်တအိၣ်လၢၤဘၣ်. မ့ၢ်ဒၣ်ပသးမၢဆူၣ်ပှၤလီၤအဃိ ပမ့ၢ်ပၢၤပသးပပၢၤန့ၢ်, ပပၢၤမ့ၢ်တန့ၢ်ဘၣ်ဖုးအီၤဒ်ဒီး ပဃ့ယွၤသးစီဆှံကပၢၤပှၤ. နမ့ၢ်အိၣ်လၢမုၣ်ကီၤလံၢ်တၢ်ပၢဖးလၢ်ဒ် နဃ့ယွၤသးစီဆှံန့ၣ် တမၤစၢၤနၤဘၣ်. ဘၣ်ဆၣ်နမ့မ့ၢ်ပှၤလၢအစူၢ်က့ၤနာ်က့ၤတၢ်ဝံၤလီၢ်ခံ နကွဲမုာ်ယွၤသးစီဆှံဒီးကပၢၤပၢၤနၤန့ၣ် အဝဲကမၤကဆှီနၤသပှၢ်ကတၢၢ်လီၤ. အဃိန့ၣ် အလီၢ်အိၣ်လၢ ပကဘၣ်ပီၢ်ယၢ်လီၤက့ၤပသးလၢတၢ်ဂ့ၢ်ဒ်အံၤသ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ပီၢ်ယၢ်လီၤက့ၤသးဒ်န့ၣ် တၢ်လီၤဆီ, တၢ်လီၤဆီလၢအဝဲသ့ၣ်အဂီၢ်ဒိၣ်မးစ့ၢ်ကီးနီၤ. ပှၤလၢအမၤနၢၤတၢ် ဒီးဟံးဃာ်ယတၢ်မၤတုၤအကတၢၢ်န့ၣ်, ယကဟ့ၣ်အီၤလၢအစိကမီၤလၢပှၤကလုာ်တဖၣ်အဖီခိၣ်, ဒီးကပၢဘၣ်အီၤ, ဒီးနီၣ်တီၢ်ထး, ဒီးကမၤသဘှံးအီၤ, ဒ်ပှၤမၤသဘှံးသပၢၤအသိး, ဒ်ယဒိးန့ၢ်တၢ်လၢယပၢ်အသိးန့ၣ်လီၤ. ဒီးကဟ့ၣ်စ့ၢ်ကီးဝဲဆၣ်တူၢ်အဂီၢ်န့ၣ်, ပမ့ၢ်ကွၢ်လၢလံာ်လီၣ်ဖျါအပူၤ ကစၢ်ယ့ၣ်ၡူးခရံာ်ကတိၤတၢ်ဒ်အံၤသ့ၣ်တဖၣ်န့ၣ်, တမ့ၢ်လၢမူခိၣ်အဘီအမုၢ်န့ၣ် အဝဲခွဲးခြားဃာ်ဝဲဒၣ်အဆင့်အတန်းမးနီၤ. ပှၤကိးဂၤဒဲးအဂီၢ်န့ၣ် အဆင့်အတန်းလၢကတဲာ်ကတီၤဃာ်ဝဲန့ၣ် တချုးလၢအတ့လီၤဘၣ်ကတည်းက ပာ်ဃာ်ဝဲဒၣ်ဝံၤလံ. ဘၣ်ဆၣ်ခီဖျိလၢပတနၢ်ပၢၢ်အကလုၢ်ကထါဒီး ခီဖျိလၢ တၢ်လၢပကမၤန့ၢ်တၢ်ဝဲနံၤအဂီၢ် ပကြၢးအိၣ်မူလၢဟီၣ်ခိၣ် ပတအိၣ်မူဘၣ်အဃိ မ့ၢ်ဝဲဒၣ်တၢ်ရှူလၢပဂီၢ်လီၤ. တမ့ၢ်လၢဟ့ၣ်လီၤဆီတၢ်အဲၣ်လီၤဆီတၢ်ဘၣ်. မ့ၢ်လၢပဝဲဂိၤဂၤပအိၣ်မူလီၤဆီ, ပတအိၣ်မူဒ်အဝဲအတၢ်နဲၣ်ကျဲအဃိ ပတၢ်သ့ၣ်တဖၣ်ဆူရှူဒီး တဘၣ်ဆိကမိၣ်လၢ မ့ၢ်စံးတနံၤမူခိၣ်အဘီအမုၢ်နာ်က့န့ၣ် ပှၤခွဲးခြားဃာ်အဆင့်အတန်း တၢ်သံကွၢ်အိၣ်ဒ်န့ၣ်သ့စ့ၢ်ကီး တမ့ၢ်ဘၣ်. မ့ၢ်ဒၣ်လၢပဝဲပနီၢ်ကစၢ်ဒၣ်ဝဲ တၢ်လၢပကဘၣ်န့ၢ်ဘၣ်အိၣ်ဂၤ ပတဟံးဘၣ် ပတသးလီဘၣ်အဃိဒီး ပတန့ၢ်ဘၣ်ဝဲန့ၣ်လီၤမ့ၢ်နီၤ. ဒီးပကကွၢ်ကဒီးတၢ်အိၣ်ဖှိၣ်အသီတခါ လၢအမ့ၢ်ဝဲဒၣ် စၤဒံတၢ်အိၣ်ဖှိၣ် မ့မ့ၢ်စၤဒံတၢ်အိၣ်ဖှိၣ်န့ၣ် အဲၣ်ဒိးဒိလီၤဝဲဒၣ်ဒ်လဲၣ်. အဝဲတဲဝဲဒၣ် တၢ်ဆီတလဲအစိၤ ခရံာ်အနံၣ် 1517 ဒီးတုၤလီၤလၢ 1750 အဲၣ်ဒိးတဲဝဲဒၣ်လၢ Martin Luther အဆၢကတီၢ်မ့ၢ်နီၤ. ဖဲန့ၣ်အဆၢကတီၢ်ဒ်န့ၣ် မ့ၢ်ဝဲဒၣ်တၢ်ဆီတလဲဒီး ပှၤသ့ၣ်ညါက့ၤတၢ်ဘျုးတၢ်ဖှိၣ်, ပှၤသ့ၣ်ညါက့ၤကစၢ်ခရံာ် လၢကစၢ်ခရံာ်အတၢ်မၤအဃိဒီး ပှၤမၤန့ၢ်တၢ်အုၣ်က့ၤခီၣ်က့ၤန့ၣ် ပှၤစးထီၣ်သ့ၣ်ညါက့ၤလံ. ဘၣ်ဆၣ်သနာ်က့ဒီး တၢ်ဒိးဘျၢသးလၢ ပၢ်ကစၢ်ဖိကစၢ် သးစီဆှံကစၢ်ဒီး တအိၣ်ဒံးဘၣ်, တအိၣ်ဒံးဘၣ်နီၤ. တၢ်မူထီၣ်ဂဲၤထီၣ် တၢ်ဆီတလဲဒ်မ့ၢ်လံဘၣ်ဆၣ် တၢ်မူထီၣ်ဂဲၤထီၣ်ဒီး တမၤအသးဒံးဘၣ်, တမၤအသးဒံးဘၣ်. တၢ်ကတိၤတၢ်လၢပျ့ၤကျိာ်သ့ၣ်တဖၣ်မ့ၢ်ဂ့ၤ, တၢ်ဟီထီၣ်တၢ်နါသ့ၣ်တဖၣ်မ့ၢ်ဂ့ၤ, တၢ်ဘါထုကဖၣ်ဒီးတၢ်ဆါဟါမၢ်သ့ၣ်တဖၣ်မ့ၢ်ဂ့ၤ, ဘၣ်မနုၤလဲၣ်န့ၣ် တၢ်ဒိးဘျၢလၢဖိကစၢ်ပၢ်ကစၢ်သးစီဆှံမ့ၢ်တအိၣ်ဒံးဘၣ်အဃိဒီး တၢ်မူထီၣ်ဂဲၤထီၣ်တမၤဘၣ်. ဘၣ်ဆၣ်တၢ်ဆီတလဲသးအီၤဒ်န့ၣ် စးထီၣ်ဝဲဒၣ်လံမ့ၢ်နီၤ. အဃိန့ၣ်တနံၤညါအံၤ ခရံာ်ဖိကဘၣ်ပီၢ်ယၢ်လီၤက့ၤသးလၢတၢ်မူထီၣ်ဂဲၤထီၣ်သ့ၣ်တဖၣ်အဂီၢ် အဝဲန့ၣ်မ့ၢ်ဝဲဒၣ် တၢ်ဒုးပလီၢ်သး, မ့ၢ်စ့ၢ်ကီး တၢ်အၢၣ်လီၤဒီးတူၢ်လိာ်ကစၢ်ခရံာ်လၢဖိကစၢ်ပၢ်ကစၢ်သးစီဆှံ ယွၤသၢဂၤတဂၤဃီအမံၤ အဝဲအံၤန့ၣ်နီၤ. အဝဲန့ၣ်စ့ၢ်ကီး မ့ၢ်လၢအမၤနၢၤတၢ် ပှၤလၢအမၤနၢၤတၢ်နီၤ ကဟးဝဲဒီးကစၢ် ဒီးကဒိးန့ၢ်ဘၣ်တၢ်ကူတၢ်သိးအဝါ. မ့မ့ၢ်ပှၤလၢအတမၤနၢၤတၢ်, မ့မ့ၢ်ပှၤလၢအတမၤနၢၤတၢ် ဒ်န့ၣ်တဲဝဲဒၣ် သးကဟဲဒ်သိးတၢ်ဟုၣ်တၢ်ဘျၣ်အသိး, တၢ်လၢတၢ်ဟုၣ်တၢ်ဘျၣ်ဟဲတၢ်န့ၣ် ပသ့ၣ်ညါလီၤ. တၢ်လၢတၢ်ဟုၣ်တၢ်ဘျၣ်ဟဲလံဘီန့ၣ် ပှၤတသ့ၣ်ညါလၢၤဘၣ်. ပှၤတသ့ၣ်ညါဘၣ်အဃိဒ်န့ၣ် သးကဟဲဒ်တၢ်ဟုၣ်တၢ်ဘျၣ်အသိးန့ၣ် အလီၢ်အိၣ်ဒိၣ်မးလၢပကဘၣ်ဆိကမိၣ်ထံထံဆးဆး အတၢ်ဟဲခံဘျီတဘျီ ကဟဲဝဲဒ်သိး ပတသ့ၣ်ညါဘၣ်ဒီး တၢ်ကီတၢ်ခဲဖးဒိၣ်လီၤနီၤ. တၢ်ကီတၢ်ခဲဖးဒိၣ်နီၤ. ဖဲအံၤန့ၣ် ပှၤကွဲးဒၣ်ပာ်ဖျါလီၤအသးနီၤ. ကွဲးန့ၢ်တၢ်အိၣ်ဖှိၣ်လၢစၤဒံအကလူး ဒီးပှၤအိၣ်ဒီးယွၤသးနွံဖျၢၣ် ဒီးဆၣ်နွံဖျၢၣ်တဂၤန့ၣ် စံးတၢ်ဒ်အံၤ, ဖဲအံၤန့ၣ်အဲၣ်ဒိးပာ်ဖျါဝဲဒၣ်လၢ ယွၤအသးနွံဖျၢၣ်, ယွၤအသးနွံဖျၢၣ်, ခီပညီ ယွၤအသးစီဆှံ မ့ၢ်မၤစၢၤနၤန့ၣ် တၢ်လၢနမၤအီၤတန့ၢ် တၢ်လၢနမၤအီၤတသ့န့ၣ် တအိၣ်ဝဲဒၣ်ဘၣ်. အဝဲကမၤစၢၤနၤ, အဝဲကမၤစၢၤနၤအဂီၢ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ် ဟ့ၣ်တ့ၢ်ပှၤဝံၤလံ, ဟ့ၣ်တ့ၢ်ပှၤဝံၤလံ ဘၣ်ဆၣ် ပကဘၣ်တူၢ်လိာ်အီၤလၢ ပၢ်ကစၢ် ဖိကစၢ် သးစီဆှံကစၢ် ယွၤသၢဂၤတဂၤဃီအမံၤအဃိ ပကဘၣ်တူၢ်လိာ်အီၤ လၢယွၤဒီးပှၤကညီအမဲာ်ညါဒီး မ့ၢ်တၢ်အကါဒိၣ်. အဝဲအံၤမး တၢ်မူထီၣ်ဂဲၤထီၣ်တၢ်သးခုကစီၣ်န့ၣ် ကမၤအသးနီၤ. ဒီးလၢ တၢ်ကတိၤဆၢဂ့ၤဒ်တဲဝဲဒၣ်, ယသ့ၣ်ညါနတၢ်ဖံးတၢ်မၤ, ဒီးနမံၤအိၣ်လၢနမူ, ဒီးနသံလီၤ. တလီၤတံၢ်ဘၣ်နီၤ, တလီၤတံၢ်ဘၣ်. အမံၤန့ၣ် အမံၤန့ၣ်အခီပညီ တၢ်ကထုးကွံာ်အီၤဘူးထီၣ်လံ. အမံၤန့ၣ်အခီပညီ တၢ်ကထုးကွံာ်အီၤဘူးထီၣ်လံနီၤ, တၢ်ကထုးကွံာ်အီၤဘူးထီၣ်လံနီၤ. အဂ့ၢ်ဒ်အံၤ, ယထံၣ်န့ၢ်, အဂ့ၢ်ဒ်အံၤ, ယတထံၣ်န့ၢ် နတၢ်ဖံးတၢ်မၤလၢထီၣ်ပှဲၤထီၣ်လၢယွၤအမဲာ်ညါဘၣ်. မၤတၢ်နီၤ, မၤသးခုကစီၣ်ဖးဒိၣ်ကံလီၤနီၤ. ဘၣ်ဆၣ်ခီဖျိလၢအတအၢၣ်လီၤဝဲဒၣ်, တၢ်အၢၣ်လီၤလၢအမ့ၢ်ဝဲဒၣ် တၢ်တူၢ်လိာ်ဖိကစၢ်ပၢ်ကစၢ်သးစီဆှံတဂၤအမံၤ, ဒီးတဟံးန့ၢ်ဝဲတၢ်ဝဲန့ၣ်အဃိဒီး, ယတထံၣ်နတၢ်ဖံးတၢ်မၤလၢထီၣ်ပှဲၤထီၣ်လၢယွၤအမဲာ်ညါဘၣ်နီၤ. ဝဲအံၤမ့ၢ်တၢ်ဟ့ၣ်ပလီၢ်ပှၤနီၤ, မ့ၢ်တၢ်ဟ့ၣ်ပလီၢ်ပှၤ, ဒီးတၢ်ပာ်ဒ့ၣ်ပာ်ကမၣ်စ့ၢ်ကီးန့ၣ်လီၤနီၤ. အဃိန့ၣ် တၢ်ဖိတကးဟါမၢ်ကွံာ်စဲးဖိနီၤ ဝံသးစူၤ. အၤမ့ၣ်. မ့ၢ်တပိာ်ယၤလီၤက့ၤသးဘၣ်န့ၣ်, ဖဲလီၣ်ဖျါ ဆၢဒိၣ် 3 ဆၢဖိ 3 န့ၣ်တဲဝဲဒၣ်, ဒီးပိာ်ယၤလီၤက့ၤနသးတက့ၢ်. နမ့ၢ်တဆိၣ်သီဘၣ်ဒီး ယကဟဲဆူနအိၣ်ဒ်တၢ်ဘျၣ်အသိး, ဒီးယကဟဲဆူနအိၣ်နၣ်ရံၣ်ဖဲလဲၣ်ဖဲလဲၣ်န့ၣ် နတသ့ၣ်ညါဘၣ်. တၢ်ဝဲအံၤမ့ၢ်တၢ်ကါဒိၣ်ဒိၣ်မး လၢတၢ်အိၣ်ဖှိၣ်ဒ်အံၤ, လၢသ့ၣ်ညါကစၢ်လံ, အဲၣ်ကစၢ်လံ, မၤကစၢ်တၢ်သးခုကစီၣ်အတၢ်မၤလံ, ဘၣ်ဆၣ်တတူၢ်လိာ်တအၢၣ်လီၤဝဲလၢယွၤဒီးပှၤကညီအမဲာ်ညါဘၣ်အံၤ မ့ၢ်တၢ်ဘၣ်ယိၣ်ဖးဒိၣ်နီၤ, မ့ၢ်တၢ်ဘၣ်ယိၣ်ဖးဒိၣ်နီၤ. အဃိန့ၣ် မ့ၢ်ပိာ်ယၤလီၤက့ၤသးဘၣ်ဖုဒ်န့ၣ် တဲဝဲဒၣ် ပှၤလၢအမၤနၢၤတၢ်န့ၣ် ကကူကသိးဝဲတၢ်ဝါ, ဒီးယတတြူာ်ကွံာ်ဘၣ်အမံၤလၢလံာ်မူအပူၤဘၣ်နီၤ. ကဘၣ်တူၢ်လိာ်ဝဲန့ၣ်မး အမံၤကွံာ်ဝဲဒၣ်လၢလံာ်မူအပူၤ လီၤတံၢ်လီၤဆဲးနီၤ. ဝဲအံၤ မ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်အီၤလီၤတံၢ်လီၤဆဲး. အခီပညီဟ့ၣ်ဒိလီၤဝဲဒၣ် တၢ်အိၣ်ဖှိၣ်နွံဖုအံၤန့ၣ် အဲၣ်ဒိးတဲဝဲဒၣ်လၢ မုၢ်မဆါတနံၤအံၤ ပဝဲသ့ၣ်နာ်ယၤပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ် တဂၤလၢ်လၢ် ပကကွၢ်က့ၤပသးလီၤမ့ၢ်နီၤ, ပကကွၢ်က့ၤဒီးထံၣ်လီၤက့ၤပတၢ်ဂံၢ်စၢ်ဘါစၢ် ဒီးအလီၢ်အိၣ်လၢပမ့ၢ်ဘၣ်ဘှီဘၣ်ဒီး ပကဘှီဘၣ်အီၤသ့ၣ်တဖၣ်အဂီၢ်လီၤနီၤ. လံာ်လီၣ်ဖျါ တမ့ၢ်ဝဲဒၣ်လၢ စီၤယိၤဟၣ်အဂီၢ်ဘၣ်, တမ့ၢ်တၢ်အိၣ်ဖှိၣ်သ့ၣ်တဖၣ်နွံခါအံၤ လၢတၢ်အိၣ်ဖှိၣ်လၢအပူၤကွံာ်အလဲၤပူၤတ့ၢ်လံ, တဘၣ်ဃးဒီးပှၤတနံၤညါအံၤလၢၤဘၣ်နီၤ, တဘၣ်ဆိကမိၣ်ဒ်န့ၣ်တဂ့ၤ. တၢ်အိၣ်ဖှိၣ်နွံဖုဝဲအံၤန့ၣ် အဲၣ်ဒိးဒိလီၤဝဲဒၣ် တနံၤညါအံၤ နာ်ယၤပှၤလၢအစူၢ်က့ၤနာ်က့ၤတၢ်ဖိလၢ ပတၢ်ဂံၢ်စၢ်ဘါစၢ်ဖဲလဲၣ်တခါလဲၣ်. ပတၢ်ဂံၢ်စၢ်ဘါစၢ် ပတလိၣ်ဒ်တလိၣ်ဘၣ် တခါခါဒ်ကအိၣ်ဝဲဒၣ်ဒီး အဃိန့ၣ်အလီၢ်လၢပကဘၣ် အိၣ်ကျဲးစၢးကစၢ်ယွၤအဲၣ်ပှၤ ဟ့ၣ်ပှၤတၢ်ဆၢကတီၢ်နီၤ. ဒီးတၢ်အိၣ်ဖှိၣ်ဃုဖုတဖုလၢအမ့ၢ်ဝဲဒၣ် Philadelphia တၢ်အိၣ်ဖှိၣ်န့ၣ်နီၤ. မ့မ့ၢ်အဝဲအံၤဒ်မ့ၢ်ဝဲဒၣ်တၢ်အိၣ်ဖှိၣ်လၢမူထီၣ်ဂဲၤထီၣ် ဖဲခရံာ်အနံၣ် 1750 ဒီးတုၤလၢခဲအံၤလီၤ. တုၤလၢခဲကနံၣ်အံၤန့ၣ် တၢ်အိၣ်ဖှိၣ်အမူထီၣ်ဂဲၤထီၣ်န့ၣ်အိၣ် ဒီးတၢ်အိၣ်ဖှိၣ်လၢအလဲၤတၢ်လၢအတမူထီၣ်ဂဲၤထီၣ်အိၣ်လီၤ. တၢ်အိၣ်ဖှိၣ်ခံဖုန့ၣ်လဲၤတဃဲၤတဃဲၤလီၤ. တၢ်အိၣ်ဖှိၣ်ဃုဒီးတၢ်အိၣ်ဖှိၣ်နွံန့ၣ် Philadelphia ဒီး Laodicea န့ၣ် အဝဲလဲၤတဃဲၤတဃဲၤလီၤ. လၢခရံာ်တၢ်အိၣ်ဖှိၣ်ဖဲလဲၣ်တဖုအပူၤန့ၣ် အိၣ်ခံမျိုးလီၤ, အိၣ်ခံမျိုးလီၤ. ခရံာ်မုၢ်ဟဲကိးက့ၤတၢ်အိၣ်ဖှိၣ်ဒ်န့ၣ် မ့မ့ၢ် Philadelphia တၢ်အိၣ်ဖှိၣ်ဖိသ့ၣ်တဖၣ်ဒ်န့ၣ် ကပာ်လီၤ. မ့မ့ၢ် Laodicea တၢ်အိၣ်ဖှိၣ်ဖိသ့ၣ်တဖၣ်ဒ်န့ၣ် ကအိၣ်တ့ၢ်ဝဲလီၤနီၤ. ဘၣ်မနုၤအဃိလဲၣ်န့ၣ် တၢ်သးခုကစီၣ် အတၢ်မူထီၣ်ဂဲၤထီၣ် တဒ်သိးဘၣ်နီၤ. မ့မ့ၢ် Philadelphia တၢ်အိၣ်ဖှိၣ်န့ၣ် ဒိလီၤဝဲဒၣ်လၢ မ့ၢ်တၢ်အိၣ်ဖှိၣ်လၢအမၤတၢ်သးခုကစီၣ်လၢအမူထီၣ်ဂဲၤထီၣ်, မ့ၢ်တၢ်သးခုကစီၣ်လၢပှၤလၢအတူၢ်လိာ် ဖိကစၢ်ပၢ်ကစၢ်သးစီဆှံယွၤသၢဂၤတဂၤဃီအမံၤလၢယွၤဒီးပှၤကညီအမဲာ်ညါ, ဒီးဟံးန့ၢ်ဝဲဒၣ်တၢ်လၤတၢ်ကပီၤ. အဃိန့ၣ် ပမ့တမ့ၢ်ဘၣ်ဖုဒ်န့ၣ်ဒီး အလီၢ်အိၣ်လၢပကဘၣ်ဆိကမိၣ်, ဒီးအလီၢ်အိၣ်စ့ၢ်ကီးလၢပကဘၣ် ပာ်သူၣ်ပာ်သးလၢတၢ်ဂ့ၢ်ဝဲအံၤအဖီခိၣ်နီၤ. ဒီးပမ့ၢ်မၤနၢၤတၢ်န့ၣ် ပကထံၣ်ဘၣ်တၢ်လၢခါဆူညါအဂီၢ်ဒ်လဲၣ်နီၤ. အဝဲတဲဝဲဒၣ် ပှၤလၢအမၤနၢၤတၢ်န့ၣ် ဒီးယကကွဲးယကစၢ်အမံၤ, ကမၤန့ၢ်မံၤလီၤဆီ, ဒီးမံၤအသီ, မံၤလၢအလီၤလးသ့ၣ်တဖၣ် ကစၢ်ယွၤကဟ့ၣ်ဝဲဒၣ်လၢတၢ်လီၤဆီနီၤ. အဝဲအံၤန့ၣ် ပမ့ၢ်ကွၢ် ပှၤကွဲးတၢ်န့ၣ် ပာ်ဖျါလီၤသးဒ်လဲၣ်. ဖဲလီၣ်ဖျါဆၢဒိၣ် 3 ဆၢဖိ 7 န့ၣ်တဲဝဲဒၣ်, ဒီးကွဲးန့ၢ်တၢ်အိၣ်ဖှိၣ်လၢ ဖံးဒဲလဖံ အကလူးတၢ်စီဆှံ, တၢ်မ့ၢ်တၢ်တီ, ပှၤအိၣ်ဒီးစီၤဒၤဝံးအနီၣ်ဝံၢ်, ဒီးအိးထီၣ်တၢ်ဒီးပှၤ တကးတံာ်ဃာ်ဘၣ်နီတဂၤဘၣ်, ဒီးကးတံာ်ဃာ်တၢ်, ဒီးပှၤတအိးထီၣ်ဘၣ်နီတဂၤဘၣ်တဂၤန့ၣ် စံးတၢ် တၢ်မူခိၣ်အဘီအမုၢ်အပဲတြီမ့ၢ်ဂ့ၤ, လရာ်အပဲတြီမ့ၢ်ဂ့ၤ, တၢ်ကအိးထီၣ်အီၤအခွဲး, တၢ်ကကးတံာ်အခွဲး, ဒီးတၢ်အိးထီၣ်အီၤတသ့အခွဲး, တၢ်လဲၤနုာ်တသ့အခွဲးန့ၣ် အိၣ်ဒၣ်နီၣ်ဝံၢ်ဝဲန့ၣ် အိၣ်ဒၣ်လၢကစၢ်ခရံာ်အစုပူၤလီၤ. အဃိန့ၣ် အလီၢ်အိၣ်ဒၣ်ထဲတခါလၢ ဒ်ကစၢ်ခရံာ်အနီၢ်ကစၢ်ဒၣ်ဝဲ မၢပှၤဒီးတၢ်အၢၣ်လီၤသ့ၣ်တဖၣ်န့ၣ် ပကဘၣ်ဟံးဃာ်အီၤကျၢၤကျၢၤ, အဝဲန့ၣ်ဒီးပာ်ဖျါဝဲဒၣ် တၢ်ဂ့ၢ်ဖိဝဲအံၤန့ၣ်လီၤနီၤ. ဒီးတၢ်ကတိၤဆၢဂ့ၤ ဖဲလီၣ်ဖျါဆၢဒိၣ် 3 ဆၢဖိ 8 န့ၣ် တဲဝဲဒၣ် နတၢ်ဖံးတၢ်မၤယသ့ၣ်ညါလီၤ. ကွၢ်ကွၢ်, ယဟ့ၣ်လံတြၢၤ အိၣ်အိးထီၣ်အသးလၢ ပှၤကးတံာ်ဃာ်အီၤတသ့ဘၣ်နီတဂၤလၢနမဲာ်ညါလီၤ. အဂ့ၢ်ဒ်အံၤ, နအိၣ်ဒီးနဂံၢ်နဘါတဆံးတက့ၢ်, ဒီးနတိၢ်န့ၢ်ယကလုၢ်ကထါ, ဒီးနတသမၢဘၣ်ယမံၤဘၣ်. တၢ်ကါဒိၣ်, မုၢ်တနံၤအံၤန့ၣ်တၢ်မၤကွၢ် ပတၢ်နာ်အဆၢကတီၢ်လီၤ. မုၢ်တနံၤညါအံၤန့ၣ် ပှၤကသမၢဝဲ, ပှၤကသမၢကစၢ်ယ့ၣ်ၡူးခရံာ်န့ၣ် မ့ၢ်ကအိၣ်ပှဲၤဂၤလဲၣ်, မ်အကျါနသုတပာ်တဂ့ၤနီၤ. တၢ်ကီတၢ်ခဲ ခဲအံၤတၢ်ကီတၢ်ခဲ ဝးတရံးဘၣ်နီၤ, ဝးတရံးဝဲလံ ဝးတရံးဝဲလံ, ပှၤကီပှၤခဲထီၣ်လံ. နမ့တမ့ၢ်ပှၤလၢအသ့ၣ်ညါကစၢ်ခရံာ်လၢနဘါဒီးဟံးနၤမူဒါဒ်န့ၣ်ဘၣ်တဘၣ်, မုၢ်တနံၤနကသမၢအီၤသ့ညီညီလီၤ. တနံၤညါအံၤ ဒီပုၢ်ဝဲၢ်, ဒ်ပတဲတ့ၢ်တၢ်အိၣ်ဖှိၣ်တခါဘၣ်တခါအသိးန့ၣ်, ကစၢ်ယ့ၣ်ၡူးခရံာ်မ့ၢ်ပှၤလၢအဟံးပှၤမူဒါလၢလၢပှဲၤပှဲၤလီၤ. ပဝဲပမ့ၢ်သ့ၣ်ညါကစၢ်ခရံာ်ဟံးပှၤမူဒါန့ၣ် တလိၣ်ပကိၢ်တၢ်လၢပဂီၢ်တၢ်နီတမံၤဘၣ်. ထဲအဝဲကိၢ်တၢ်လၢပဂီၢ်န့ၣ် လၢပှဲၤလံ လၢပှဲၤလံနီၤ. ဘၣ်ဆၣ်ပဝဲ ပတသ့ၣ်ညါတၢ်ဂ့ၢ်ဝဲန့ၣ်အဃိန့ၣ် ပဟံးပမူဒါဒီးပကစၢ်ဘၣ် ပဘၣ်ကိၢ်တၢ်, ပဘၣ်ကိၢ်တၢ်နီၤ. မ်ပသုတမ့ၢ်ပှၤဒ်န့ၣ်တဂ့ၤ. ပမ့မ့ၢ်ပှၤဒ်န့ၣ်န့ၣ် မုၢ်တနံၤပသမၢဘၣ်ကစၢ်ခရံာ်ကသ့ဝဲဒၣ်နီၤ. အဃိန့ၣ်တနံၤညါအံၤ အလီၢ်အိၣ်ဒိၣ်မးလၢပကဘၣ်ဆိကမိၣ်လီၤက့ၤပသးနီၤ. အဃိန့ၣ်ကစၢ်ယ့ၣ်ၡူးခရံာ်နီၤ ကစၢ်ဒၣ်ဝဲပာ်ကမၣ်တၢ်အိၣ်ဖှိၣ်ဝဲအံၤ ဖိဒုအိၣ်ဝဲဒၣ်တစဲးနီၤ. ပာ်ကမၣ်ဝဲတအိၣ်ဘၣ်နီၤ. တၢ်အိၣ်ဖှိၣ်ဃုဖုတဖုအံၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်လၢအဂုၤထီၣ်ပသီထီၣ်ဝဲန့ၣ် ကစၢ်ယ့ၣ်ၡူးခရံာ်တပာ်ကမၣ်အီၤတၢ်နီတမံၤဘၣ်. အိၣ်ဒၣ်ဟ့ၣ်အါထီၣ်ဝဲတၢ်မၤထီၣ် မၢအဟံးဃာ်တၢ်လၢအအိၣ်ဒီးကျၢၤကျၢၤလီၤနီၤ. လီၣ်ဖျါအဆၢဒိၣ် 3 အဆၢဖိ 9 န့ၣ်တဲဝဲဒၣ်, ကွၢ်ကွၢ်, ဒီးပှၤဘၣ်ဃးဒီးမုၣ်ကီၤလံၢ်အတၢ်အိၣ်ဖှိၣ်လၢအစံးလီၤအသးလၢပှၤယူဒၤဖိဒီးတမ့ၢ်ဘၣ်, မ့ၢ်ပှၤလၢအကတိၤကဘျံးကဘျၣ်တၢ်တဖၣ်, ယဟ့ၣ်လီၤလၢနစုပူၤ, ကွၢ်ကွၢ်, ယကဒုးဟဲဆူနအိၣ် ဒ်သိးအဘါတၢ်လၢနခီၣ်ထံး ဒီးကသ့ၣ်ညါဝဲလၢယအဲၣ်နၤလီၤ. တနံၤညါအံၤ, တနံၤညါအံၤ နမ့မ့ၢ်ပှၤတဂၤလၢ တၢ်သးအိၣ်ဒီးနာ်ယွၤနီၢ်နီၢ်လၢတၢ်ဂုၤထီၣ်ပသီထီၣ်အဂီၢ်န့ၣ်, ပှၤလၢအတသ့ၣ်ညါယွၤလၢမုၣ်ကီၤလံၢ်အပှၤသ့ၣ်တဖၣ်န့ၣ် ကစၢ်ယွၤကဟ့ၣ်တၢ်ခွဲးတၢ်ယာ်လၢအဝဲကဟဲလၢနမဲာ်ညါဒီး အဝဲကဟဲအီၤဆူနအိၣ် ဒ်သိးကဘါသကိးတၢ်ဒီးနၤနီၤ. ပထံၣ်ဘၣ် စီၤဒၤနံးယ့လးသ့ၣ်တဖၣ် တဟီသရၣ်တၢ်အါအါဘၣ်, တၢ်နာ် တဘျီဃီစီၤပၤသ့ၣ်တဖၣ်တဲဝဲဒၣ် စီၤဒၤနံးယ့လးအကစၢ်ယွၤန့ၣ်မ့ၢ်ကစၢ်ယွၤလီၤ. ဘါအီၤတက့ၢ် ဒ်န့ၣ်စ့ၢ်မ့ၢ်. အဃိန့ၣ် ပကအိၣ်ဒီးတၢ်နာ်ဂၢၢ်ဂၢၢ်ဒီး ပသုတသမၢကစၢ်ယ့ၣ်ၡူးခရံာ်လၢတၢ်နာ်တဂ့ၤအဂီၢ် မ့ၢ်စ့ၢ်ကီးတၢ်ဒုးပလီၢ်ဘၣ်. စိၤခဲအံၤကီထီၣ်လံနီၤ, ပကဘၣ်သမၢတၢ်ဘူးထီၣ်လံ, ပမ့တမ့ၢ် ပမ့ၢ်တ စိတ်ချ ကစၢ်ယ့ၣ်ၡူးခရံာ်န့ၣ်နီၤ. အဃိန့ၣ် အဝဲအံၤမ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤပှၤလီၤနီၤ. အဃိန့ၣ် တၢ်ပီၢ်ယၢ်လီၤက့ၤသးဒ်အဝဲအလီၢ်တအိၣ်ဘၣ်, မ့ၢ်ဝဲဒၣ်တၢ်အိၣ်ဖှိၣ်လၢအဂုၤထီၣ်ပသီထီၣ်အဃိလီၤ. လီၣ်ဖျါ 3:11 တဲဝဲဒၣ် ယကဟဲချ့ချ့, ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး ဟံးဃာ်တၢ်အိၣ်ဒီးနၤတက့ၢ်. ဟံးဃာ်တၢ်အိၣ်ဒီးနၤတက့ၢ်. နတၢ်နာ်ဝဲအံၤဟံးဃာ်အီၤကျၢၤကျၢၤတက့ၢ်နီၤ. မ်နတၢ်နာ်ဝဲန့ၣ် သုတဟးလဲလီၤအီၤလၢ တၢ်ဖိတခါခါတဂ့ၤ. ဟံးဃာ်အီၤကျၢၤ ယကဟဲချ့ချ့လီၤ. ယကဟဲချ့ချ့လီၤနီၤ. ကစၢ်ယ့ၣ်ၡူးခရံာ်တၢ်ကဟဲချ့ချ့န့ၣ် ကဟဲချ့ချ့လီၤ. တၢ်လၢပတူၢ်အီၤတကဲတဒုတူၢ်ပှၤဘၣ် တဘၣ်ကိၢ်တဂ့ၤနီၤ. အိၣ်ဒီးတၢ်နာ်လၢလၢပှဲၤပှဲၤတက့ၢ်န့ၣ် မ့ၢ်ဝဲဒၣ်ဟ့ၣ်ပလီၢ်ပှၤလၢတၢ်အိၣ်ဖှိၣ်ဝဲအံၤလီၤနီၤ. ဒီး လီၣ်ဖျါ 3:12 န့ၣ်တဲဝဲဒၣ်, ပှၤလၢအမၤနၢၤတၢ်န့ၣ် ယကမၤအီၤလၢဟံၣ်ထူၣ်လၢယကစၢ်အတၢ်လုၢ်ဟံၣ်ပူၤ, ဒီးတဟးထီၣ်လၢၤဘၣ်ဆူခိဘၣ်, ဒီးယကကွဲးကစၢ်အမံၤ, ဒီးယကစၢ်အဝ့ၢ်ယရူၤၡလ့ၣ် အသီလၢအဟဲလီၤလၢမူခိၣ်, လၢယကစၢ်အအိၣ်အမံၤ, ဒီးယမံၤသီဒၣ်ယဲလၢအလိၤန့ၣ်လီၤ. ဒိးန့ၢ်ဘၣ်တၢ်ခွဲးတၢ်ယာ်လီၤဆီလၢ မူခိၣ်ဒီးဟီၣ်ခိၣ်အသီန့ၣ် ပှၤတပၢဝဲလၢဟီၣ်ခိၣ်ခိၣ်နၢ်လၢၤဘၣ်နီၤ. ပှၤကပၢဝဲလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဒီး ကပၢဝဲဒၣ်ယဲလၢမူခိၣ်လၢဝ့ၢ်ယရူၤၡလ့ၣ်, control ကဟဲလီၤဒၣ်ဝဲဒၣ်လၢဝ့ၢ်ယရူၤၡလ့ၣ်လီၤ. ဒီးဝ့ၢ်ယရူၤၡလ့ၣ်လၢအမ့ၢ်ဝဲဒၣ်မူခိၣ်ဒီးဟီၣ်ခိၣ်အသီအဝ့ၢ်ခိၣ်ဝဲအံၤန့ၣ် ပှၤဒ်အံၤအသိးသ့ၣ်တဖၣ် ပှၤလၢအအိၣ်ဒီးတၢ်မူထီၣ်ဂဲၤထီၣ်ဒ်အံၤအသိးသ့ၣ်တဖၣ်န့ၣ် ဒိးန့ၢ်ဘၣ်မံၤလၢအိၣ်ဘၣ်လၢတၢ်လီၢ်ဖဲန့ၣ်အပူၤ, လဲၤဘၣ်က့ၤဘၣ်တၢ်လံ ဒ်တၢ်လုၢ်ဟံၣ်အတၢၢ်, အခီပညီ မ့ၢ်တၢ်ခွဲးတၢ်ယာ်ဖးဒိၣ်, မ့ၢ်တၢ်တခါလၢ ကြၢးလၢပဆိကမိၣ်အီၤ, ဒီးမ့ၢ်တၢ်တခါလၢကြၢးလၢပကဘၣ်ကွၢ်ကဒါက့ၤပတၢ်အိၣ်မူလီၤတံၢ်လီၤဆဲး လၢကကြၢးဒီးပှၤ တကြၢးဒီးပှၤန့ၣ်လီၤနီၤ. ကဲ တၢ်အိၣ်ဖှိၣ်အကတၢၢ်တဖု လၢအမ့ၢ်ဝဲဒၣ်လီၤတကံ ဒ်မုၢ်ကပစံးတ့ၢ်အသိးလီၤ. အဝဲတၢ်လဲၤသဃဲၤသဃဲၤသးလီၤနီၤ. အဝဲအံၤန့ၣ်စးထီၣ်လၢခရံာ်နံၣ် 1900 ဒီးတုၤလၢခဲအံၤလီၤ. အဝဲမ့ၢ်တၢ်အိၣ်ဖှိၣ်လၢ မၤသးခုကစီၣ်ကစီဒီ, ဘၣ်ဆၣ်သနာ်က့န့ၣ် သိၣ်ကမၣ်သီကမၣ်တၢ်, ဒီးတတူၢ်လိာ်ခရံာ်လၢလၢပှဲၤပှဲၤစ့ၢ်ကီးဘၣ်. ခီပညီ ဟံးန့ၢ်ဒၣ်ဝဲဒၣ်လံာ်စီဆှံအဆၢဖဲအသးလီဝဲသ့ၣ်တဖၣ်, တကွၢ်ဝဲလံာ်စီဆှံဒီတဘ့ၣ်အတၢ်လဲၤတၢ်ဘၣ်သ့ၣ်တဖၣ်အံၤန့ၣ် တနံၤညါအံၤ အိၣ်လၢတၢ်အိၣ်ဖှိၣ်အပူၤလီၤ. မုၢ်ကတၢ်အိၣ်ဖှိၣ်ဃုခါတခါဒီး အခဲအံၤတၢ်အိၣ်ဖှိၣ်နွံခါတခါအံၤန့ၣ် အိၣ်ဒၣ်လၢတၢ်အိၣ်ဖှိၣ်တဖုဃီအပူၤလီၤ. အဝဲအံၤန့ၣ်နီၤ အဃိန့ၣ်အလီၢ်ဒိၣ်မးလၢကဘၣ်ပလီၢ်ပသးနီၤ ကဘၣ်ပလီၢ်ပသးဒိၣ်မးနီၤ. အဃိန့ၣ်လၢစိၤဆၢကတီၢ်ခဲအံၤန့ၣ်နီၤ ခရံာ်ဖိကဘၣ်ပီၢ်ယၢ်လီၤက့ၤအသးနီၤ ခီဖျိလၢတၢ်အီၣ်ကူအီပှဲၤ တၢ်ဘၣ်ဆိၣ်ဂ့ၤထူထူတီတီသ့ၣ်တဖၣ်အဃိဒီး ပစူၢ်ကမၣ်နာ်ကမၣ်ဘၣ်တၢ်သ့, ပထံၣ်ဆံးပှၤအဂၤသ့ၣ်တဖၣ်သ့နီၤ. မ့မ့ၢ်ခါဆူညါတၢ်ခွဲးယာ်န့ၣ် ပှၤလၢအမၤနၢၤတၢ်န့ၣ် ဆ့ၣ်နီၤဒီးယပၢ်လၢအလီၢ်ပစိာ်အဖီခိၣ်, ဆ့ၣ်နီၤဒီးပၢ်လၢလီၢ်ပစိာ်အဖီခိၣ်နီၤ. လီၢ်ပစိာ်အဝဲအံၤဒုး ကမ့ၢ်လီၢ်ပစိာ်ဒ်လဲၣ်ဒုး ပတဲတဘၣ်ဘၣ်နီၤ, ပနၢ်ပၢၢ်သ့လီၤ. ဟီၣ်ခိၣ်အလီၢ်ပစိာ်ဒၣ်လဲာ် ပမ့ၢ်ဆ့ၣ်နီၤဘၣ် ပတအဲၣ်ဒိးဟးထီၣ်ဘၣ်နီၤ. တဘၣ်တဲလၢလီၢ်ပစိာ်တဂ့ၤနီၤ, ထဲကါတနီၤနီၤန့ၣ် အဝဲအခိၣ်ဘၣ်ဒိးသ့ဒၣ်ခံဂၤဖိဒီးအခံန့ၣ် ဘၣ်ဒိးသ့အါကံဘၣ်ဆၣ်, ဒ်နဒိးဘၣ်လၢအခိၣ်န့ၣ် တအဲၣ်ဒိးစံၣ်လီၤစ့ၢ်ကီးဘၣ်. အန့ၣ်တမ့ၢ်တၢ်နီတမံၤဘၣ်, တမ့ၢ်တၢ်နီတမံၤဘၣ်, တမ့ၢ်တၢ်နီတမံၤဘၣ်. မ့ၢ်မူခိၣ်လီၤပစိာ်, မ့ၢ်မူခိၣ်လီၤပစိာ်ဝဲအံၤဒ်န့ၣ်နီၤ တၢ်တဲလီၤဒိၣ်ဘၣ်. ဘၣ်ဆၣ်ပှၤကွဲးဒၣ်ကစၢ်ယ့ၣ်ၡူးခရံာ်ပာ်ဖျါလီၤသးလၢ လီၣ်ဖျါအဆၢဒိၣ် 3 အဆၢဖိ 14 န့ၣ်, ဒီးကွဲးန့ၢ်တၢ်အိၣ်ဖှိၣ်လၢလီၢ်တက့အကလုာ်တၢ်အၤမ့ၣ်. ဖဲန့ၣ်လံာ်စီဆှံဆၢပာ်ဖျါဃာ်ဖဲအၤမ့ၣ်, အၤမ့ၣ်, ဒ်သိးပှၤကသ့ၣ်ညါအၤမ့ၣ်အီၤန့ၣ် နမၤသးခုကစီၣ်န့ၣ် နမၤလၢနသူၣ်ကံၢ်သးလဲပူၤတသ့ဘၣ်. နကဘၣ်မၤအီၤလ့ၤတုၤလ့ၤတီၤ, ဒ်သိးပှၤကနၢ်ပၢၢ်အၤမ့ၣ်ခီပညီဒီး ဒ်နစံးထီၣ်ပတြၢၤယွၤဒ်န့ၣ်အသိးဒီး ပှၤအဂၤစ့ၢ်ကီးစံးထီၣ်ပတြၢၤဝဲဒၣ်ကသ့အဂီၢ်, နမ့ၢ်မၤလီၤဒ်သိးပှၤတသ့ၣ်ညါဒုန့ၣ် ပှၤအဂၤစ့ၢ်ကီးတသ့ၣ်ညါဝဲဒၣ်တၢ်အၤမ့ၣ်ဝဲအံၤခီပညီစ့ၢ်ကီးဘၣ်နီၤ. ဒီးတနံၤညါအံၤ မ့မ့ၢ်တၢ်ကတိၤဆၢဂ့ၤ ဖဲလီၣ်ဖျါအဆၢဒိၣ် 3 အဆၢဖိ 15 န့ၣ် တဲဝဲဒၣ်, ယသ့ၣ်ညါနတၢ်ဖံးတၢ်မၤလၢခုၣ်ဒီးတခုၣ်, ကိၢ်ဒီးတကိၢ်ဘၣ်. နခုၣ်မ့ၢ်ဂ့ၤ နကိၢ်မ့ၢ်ဂ့ၤ, ယသးအိၣ်လၢကမ့ၢ်တမံၤမံၤလီၤ. မ့မ့ၢ်လၢ သမိုင်းရှုထောင့်ဒ်န့ၣ် ပှၤတဲဝဲဒၣ်, မ့မ့ၢ်လၢပထဝီရှုထောင့်ဒ်န့ၣ် အိၣ်ဝဲဒၣ်လၢ ထံကီၢ်တဘ့ၣ်လၢထံကျိယွၤလီၤလၢအကိၢ်, ဒီးထံကီၢ်တဘ့ၣ်လၢထံကျိယွၤလီၤလၢအခုၣ်ဆိၣ်လီၤအသးအလီၢ်အဃိန့ၣ်ဒီး မၤသးဒ်န့ၣ် ပှၤတင်စားဃာ်ဒ်န့ၣ်မ့ၢ်နီၤ. မၤသးမ့ၢ်ကစၢ်ယ့ၣ်ၡူးခရံာ်တဲဝဲဒၣ်လၢ ကိၢ်အီၤတကိၢ် ဒီးခုၣ်အီၤတခုၣ်အဃိန့ၣ် ယသးအိၣ်လၢနကမ့ၢ်တၢ်တမံၤမံၤလီၤ. တၢ်ဟ့ၣ်ပလီၢ်, တၢ်ဟ့ၣ်ပလီၢ်နီၤ. မ်နသုတမ့ၢ်ကိၢ်ဒီးတကိၢ်ကိၢ်, ခုၣ်ဒီးတခုၣ်ခုၣ်, မ်နကမ့ၢ်တၢ်တမံၤမံၤ, မ့ၢ်ကိၢ်ဒီးကိၢ်, မ့ၢ်ခုၣ်ဒီးခုၣ်နီၤ. အဃိန့ၣ် ဖဲလီၣ်ဖျါအဆၢဒိၣ် 3 အဆၢဖိ 17 န့ၣ် တဲဝဲဒၣ်, မ့ၢ်နစံးလီၤနသး, ယမ့ၢ်ပှၤအထူးအတီၤ, ဒီးယစုလီၢ်ခီၣ်ခိၣ်အိၣ်အါလံ, ဒီးယတန့ၢ်ဘၣ်ဒံးတၢ်တမံၤမံၤအလီၢ်တအိၣ်ဘၣ်. ဒီးနတသ့ၣ်ညါဘၣ်လၢနဘၣ်တၢ်နးတၢ်ဖှီၣ်, တၢ်ဖှီၣ်တၢ်ယာ်, ဒီးနတသ့ၣ်ညါဘၣ်လၢနဘၣ်တၢ်နးတၢ်ဖှီၣ်ဒီးတၢ်သးကညီၤနၤ. အဝဲအနီၢ်ကစၢ်ဒၣ်ဝဲဆိကမိၣ်လီၤသးလၢ သးလၢသးပှဲၤလၢဟီၣ်ခိၣ်လံ. ဘၣ်ဆၣ်ကစၢ်ယ့ၣ်ၡူးခရံာ်တဲအီၤ နတသ့ၣ်ညါလီၤနသးလၢ နမ့ၢ်ပှၤနးပှၤဖှီၣ်, နမ့ၢ်ပှၤဖှီၣ်ပှၤယာ်မးလဲၣ်. မ်တနံၤညါအံၤ ပသုတဆိကမိၣ်တၢ်ဒ်ပဆိကမိၣ်လီၤပသးအသိးတဂ့ၤဒီး, မ်ပကဆိကမိၣ်က့ၤပတၢ်အိၣ်မူထံထံဆးဆးဒ် ကစၢ်ယ့ၣ်ၡူးခရံာ်အဲၣ်ဒိးမၢပဆိကမိၣ်အသိးတက့ၢ်န့ၣ်, မ့ၢ်ဝဲဒၣ်တၢ်အိၣ်ဖှိၣ်နွံဖု ဖဲလီၣ်ဖျါအဆၢဒိၣ် 1, 2, 3 လၢတဟါညါအံၤ ပမၤလိသကိးနီၤ. တၢ်လၢတၢ်ပှဲၤဒုး ကတလၢတပှဲၤဘၣ်. ပဒီပုၢ်ဒီဝဲၢ်တနီၤနီၤလၢကမၤလိပှၤအါန့ၢ်အံၤလၢတၢ်ဂုၤဂၤဆူၣ်ဒီး အိၣ်ဝဲက့ၤ ယနီၢ်ကစၢ်ဒၣ် ဘၣ်ဃးတၢ်ဂ့ၤ ယဖးလံာ်အဘ့ၣ်လၢအဆံ, ယဖးလံာ်လၢ ကျိာ်ဖဲယနၢ်ပၢၢ်အီၤသ့ၣ်တဖၣ်, ဘၣ်ဆၣ်တနံၤညါအံၤ ပဃ့ဒၣ်တၢ်လၢကစၢ်ယွၤအအိၣ်ဒီး မ့ၢ်ဒၣ်တၢ်တခါလၢ တၢ်အိၣ်ဖှိၣ်နွံဖုဝဲအံၤန့ၣ် ဒိလီၤဝဲဒၣ်လၢ တနံၤညါအံၤ နတၢ်ဂံၢ်စၢ်ဘါစၢ်အိၣ်လၢဖဲလဲၣ်တခါလဲၣ်, ပီၢ်ယၢ်လီၤက့ၤနသး, တၢ်ဆၢကတီၢ်အိၣ်, ယအဲၣ်နၤ, ကစၢ်ခရံာ်အဲၣ်ဒိးတဲဒၣ်ဝဲ, ယအဲၣ်နၤအဃိ ခဲအံၤယဟ့ၣ်နၤတၢ်ခွဲးတၢ်ယာ်, သုတမ့ၢ်လၢ သရၣ်ဟ့ၣ်တၢ်ကစီၣ်လိၣ်လၢအံၤလိၣ်လၢနံၤ ကမၣ်လၢအံၤကမၣ်လၢနံၤဒီး ပသုတပာ်ဒ့ၣ်ပာ်ကမၣ်လီၤပသးတဂ့ၤ. မ့မ့ၢ်တခီ ပကဟံးန့ၢ်တၢ်တခါလၢ ကစၢ်ယ့ၣ်ၡူးခရံာ်အဲၣ်ပှၤအဃိ တနံၤညါအံၤဟ့ၣ်ပှၤတၢ်ဆၢကတီၢ်ဒ်သိးပကပီၢ်ယၢ်လီၤက့ၤပသးဒီး ပကမၤန့ၢ်တၢ်ခွဲးတၢ်ယာ်လၢကစၢ်ကတဲာ်ကတီၤန့ၢ်ပှၤတက့ၢ်န့ၣ် မ့ၢ်တၢ်အံၤခီဟ့ၣ်နီၤလီၣ်ဖျါတၢ်ထံၣ်တၢလၢတနံၤညါအံၤ ဒီးလၢ မုၢ်လွံၢ်နံၤဒီး ပကလဲၤဒီးတၢ်ထံၣ်အဂၤ ဒ်တၢ်ဆၢကတီၢ်ဘျ့ဝဲဒၣ်အသိးန့ၣ်မ့ၢ်နီၤ. အဃိန့ၣ် နၣ်ရံၣ်စံးဘျုးက့ၤ ယွၤပှၤဂီၢ်မုၢ်ကိးဂၤဒဲး ဒီးပက အးလီၤက့ၤပတၢ်အိၣ်မူ ဒီးပကကွၢ်တၢ်ဆူကစၢ်အအိၣ်လၢသးတဖျၢၣ်ဃီ မူဝဲလီၤထူလီၤယိာ်တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, တနံၤညါအံၤသးခုဒီးစံးဘျုးက့ၤဒိၣ်မး လၢနဒုးမူပှၤ နဟ့ၣ်ပှၤတၢ်ခွဲးတၢ်ယာ်အဃိဒီး ပမူပဝဲသ့လီၤပၢ်ဧၢ. တၢ်ခဲလၢာ်အံၤအိၣ်လၢနစုပူၤလီၤကစၢ်သးဘိ ပကဘၣ်သါထီၣ်တဘီအံၤအိၣ်လၢနစုပူၤလီၤ. နမ့ၢ်တဟ့ၣ်တၢ်ပျဲပသးတသ့ဘၣ်. စံးဘျုးက့ၤနၤဒိၣ်မးလီၤပၢ်ဧၢ. နၣ်ရံၣ်အံၤ ပမၤလိသကိးကစၢ်ယွၤကလုၢ်ကထါအပူၤအံၤ, တမ့ၢ်လၢယနီၢ်ကစၢ်ဒၣ်ယဲ ယသ့အဃိယဟ့ၣ်ခီဟ့ၣ်နီၤတၢ်ဘၣ်. မ့မ့ၢ်တခီကစၢ်သးဘိ မ့ၢ်ဒၣ်တၢ်ခွဲးတၢ်ယာ်တခါလၢပမၤလိသကိးကစၢ်ယွၤကလုၢ်ကထါလီၤ. ယွၤကလုၢ်ကထါလၢပနၢ်ဟူအီၤသ့ၣ်တဖၣ်အံၤ သုတမ့ၢ်လၢယကတိၤဃာ်တၢ်တဂ့ၤဒီး ကမ့ၢ်ဒၣ်ဝဲကစၢ် နသးစီဆှံဒၣ်နဲကကတိၤတၢ်လၢယွၤပှၤဂီၢ်မုၢ်လၢအနၢ်ဟူဝဲဒၣ်ကိးဂၤဒဲးဒီး ကဆိကမိၣ်က့ၤဝဲ ဒီးကက့ၤဖးက့ၤဝဲဒၣ်နီၢ်နီၢ်ဒီး နသးစီဆှံကအီၣ်ဂီၤကွံာ်တၢ်လၢအတနၢ်ပၢၢ်ဝဲသ့ၣ်တဖၣ်ဒီး ကနၢ်ပၢၢ်ဝဲဒ်နအဲၣ်ဒိးမၢအနၢ်ပၢၢ်ဝဲအသိး တဂၤလၢ်လၢ်ဝဲစုာ်စုာ်အဂီၢ်, ဆိၣ်ဂ့ၤဆိၣ်ဝါဘၣ်ယွၤပှၤဂီၢ်မုၢ်ကိးဂၤဒဲး, ဒီးဆိၣ်ဂ့ၤဆိၣ်ဝါဘၣ်တၢ်ပီးလီသ့ၣ်တဖၣ်လၢ ပှၤလၢအမၤစၢၤပှၤ, ဒီးဆိၣ်ဂ့ၤဆိၣ်ဝါဘၣ်ခရံာ်အတၢ်အိၣ်ဖှိၣ်တဖုအံၤ, ဒီးပှၤလၢအဘၣ်ထွဲကိးဂၤဒဲး, ဒီးဆိၣ်ဂ့ၤဘၣ်ထံကီၢ်တဘ့ၣ်ဘၣ်တဘ့ၣ်, ဒီးခရံာ်အတၢ်အိၣ်ဖှိၣ်ဖိတဂၤဘၣ်တဂၤ, ကမ့ၢ်ခရံာ်အတၢ်အိၣ်ဖှိၣ်ဖိဒ် အးလီၤအသးလၢကစၢ်စုပူၤ, ကဆိကမိၣ်ကစၢ်ယွၤကလုၢ်ကထါလၢမုၢ်ဆါဆဲးလၢမုၢ်နၤ, ကတူၢ်တၢ်လၢကစၢ်အဂီၢ်ဒီးကဘၣ်ဆိၣ်ဂ့ၤလၢယွၤအမဲာ်ညါ, ပလိၣ်ဘၣ်နတၢ်မၤစၢၤ, ဒီးပဒီပုၢ်ဒီဝဲၢ်လၢမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်မ့ၢ်အိၣ်ဒီးပၢ်ဧၢ, နကလုၢ်ကထါလၢလံာ်လီၣ်ဖျါအပူၤတဲဝဲ, ပှၤလၢအမၤလိလံာ်လီၣ်ဖျါဝဲအံၤဒီးတိၢ်န့ၢ်ဝဲသ့ၣ်တဖၣ်န့ၣ် ယကဆိၣ်ဂ့ၤအီၤအသိး, ယကဒုးပူၤအီၤလၢတၢ်ကီတၢ်ခဲသ့ၣ်တဖၣ်အသိးန့ၣ်, နၣ်ရံၣ်မ်တၢ်ဆိၣ်ဂ့ၤဆိၣ်ဝါတမံၤအံၤဒီးနတၢ်အၢၣ်လီၤအံၤကလီၤဘၣ်လၢ နဖိနလံၤလၢအဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်ကိးဂၤဒဲးအဂီၢ်, တၢ်ခဲလၢာ်ပလိၣ်ဘၣ်ပကွၢ်ထီၣ်တၢ်လီၤ. ဖိလံၤလၢအဘၣ်ဆူးဘၣ်ဆါသ့ၣ်တဖၣ်ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ်အီၤ, ဖိလံၤလၢ ဘၣ်ကွၢ်ဆၢၣ်မဲာ်ဒီးတၢ်ဖံးတၢ်မၤတအိၣ်သ့ၣ်တဖၣ်စ့ၢ်ကီး, ပၢ်ဧၢ, နမ့ၢ်ကစၢ်လၢအဟံးအီၣ်မူဒါန့ၣ် ကသ့ၣ်ညါဝဲလၢလၢပှဲၤပှဲၤဒီး အိးထီၣ်ပျးနသးလၢအဝဲသ့ၣ်အဂီၢ်, ယွၤလၢပဘါအီၤတဂၤအံၤမ့ၢ်ယွၤဒ်လဲၣ်, ဒ်နအိးထီၣ်ပျးနသးလၢနမ့ၢ်ကစၢ်ဒ်လဲၣ်လၢစီၤယိၤဟၣ်လၢမုၢ်ဟါနၣ်ရံၣ်အသိးန့ၣ်, ဖဲယွၤပှၤဂီၢ်မုၢ်တဂၤလၢ်လၢ်လၢအတၢ်နာ်အပူၤကထံၣ်နၤ, ပလိၣ်ဘၣ်နတၢ်မၤစၢၤ, ပဃ့တၢ်ပစံးဘျုးက့ၤနၤ, ပအးလီၤက့ၤပတၢ်အိၣ်မူအံၤခဲလၢာ်ဒီး ပအးလီၤတၢ်သိၣ်လိအံၤ, မ်နသးစီဆှံကမၤလိမၤဘၣ်က့ၤတၢ်ခဲလၢာ်လၢတၢ်နာ်အပူၤ ပမုၢ်လၢ်ဒီးစံးထီၣ်ပတြၢၤက့ၤနၤ, ခီဖျိနဖိယ့ၣ်ၡူးခရံာ်သးဘိတဂၤဃီအမံၤလီၤ. မူဝဲလီၤထူလီၤယိာ်တၢ်ဘၣ်တ့ခဲလၢာ်ကစၢ်ပၢ်လၢမူခိၣ်, အၤမ့ၣ်. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢဘျုးဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤဒီးဟ့ၣ်လီၤသုလၢတၢ်ဃူတၢ်ဖိးလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်ယွၤသၢဂၤတဂၤဃီ လၢအိၣ်ဝဲဒၣ်လၢတၢ်လီၢ်ကိးပူၤဒဲးဒီးကတိၤတၢ်ဒီးယွၤအပှၤဂီၢ်မုၢ်သ့ၣ်တဖၣ်, ဒီးတနံၤအံၤဘၣ်အသးလၢပဝဲသ့ၣ်တဖၣ် ပကမ့ၢ်ဖိသ့ၣ်တဖၣ်လၢသ့ၣ်နီၣ်ပီၢ်ယၢ်လီၤက့ၤအသးဒီးသ့ၣ်ညါက့ၤယွၤအတၢ်အဲၣ် လၢပတၢ်မၤလိက့ၤလံာ်တၢ်လီၣ်ဖျါ, ဆိၣ်ဂ့ၤဘၣ်ပဝဲကိးသရၣ် Diamond ဒ်လၢဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ, ပဝဲယွၤအပှၤမုၣ်ကိးဒံနီၢ်ဂၤဒဲးလၢဟံးန့ၢ်သကိးကစၢ်အကလုၢ်ကထါခဲလၢာ်ဒုး, ပဝဲသ့ၣ်တဖၣ်ပလုၢ်အီၣ်ဘၣ်သ့ၣ်သ့ၣ်တတုၤဘၣ်, တမ့ၢ်ကထီၣ်ဘးခဲလၢာ်ဘၣ်, ဘၣ်ဆၣ်သးမုၢ်စီဆှံ ကဒုးနၢ်ပၢၢ်က့ၤပဝဲသ့ၣ်တဖၣ်အါန့ၢ်ဒံးအလီၢ်, အဒိၣ်ကတၢၢ်ပဝဲသ့ၣ်တဖၣ် သုတမ့ၢ်ထဲပမၤလိတဂ့ၤ, ပကမ့ၢ်ပှၤသ့ၣ်တဖၣ်လၢမၤလိစ့ၢ်ကီး ပတၢ်အိၣ်မူလၢပအိၣ်မူအံၤလၢအဒိၣ်တုာ်ခိၣ်ပှဲၤလၢကစၢ်အိၣ်ထဲလဲၣ်လံလဲၣ်, ပကသုးဘူးသးအါထီၣ် တၢ်အိၣ်မူလၢအိၣ်သူၣ်လီၤသးလၢကစၢ်ယွၤအမဲာ်ညါအံၤ, တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ဘၣ်ဆၣ် သူၣ်လီၤသးကျၢၤ, သူၣ်လီၤသးဂၢၢ်ကျၢၤ, လၢမ့ၢ်ဝဲဒၣ် တၢ်အိၣ်မူလၢသူၣ်လီၤသး, တၢ်အိၣ်မူလၢလီၤဂာ်ဒ်ထံ လၢအိၣ်သူၣ်လီၤသးပၢၤပၢၤဒီးတကးဒံးဘၣ် ကစၢ်သးဘိယွၤမၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. မ်ယွၤဆိၣ်ဂ့ၤယွၤပှၤကိးဂၤဒဲးထူထူတီတီန့ၣ်တက့ၢ်. တၢ်ဘျုး.